ဟါနၤလၢအဂ့ၤ ဒီပုၢ်ဒီဝဲၢ်နီၤ ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လုၢ်တဖျၢၣ်လၢအသီတယုၢ်နီၤ. အဃိန့ၣ်ဒုးပတတဲထီလၢၤဘၣ် ပကလဲၤဝဲဒၣ်လၢတၢ်တဲတၢ်လုၢ်တဖျၢၣ်န့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢကစီၤပၤတဝ့ၢ်န့ၣ်, ဝ့ၢ်ဖးဒိၣ်ကစီၤပၤ ဝ့ၢ်ဖးဒိၣ်တဖျၢၣ်န့ၣ် အကပၤန့ၣ်တဲဝဲ, ဖဲန့ၣ်န့ၣ် မ့ၢ်ဘၣ်တဲန့ၣ် ဖိၣ်ဃဲအိၣ်တဂၤနီၤ. ဖိၣ်ဃဲတဂၤန့ၣ်ဒုး အဝဲန့ၣ်ဒုး မ့ၢ်ဘၣ်တဲန့ၣ်ဒုး လုၢ်အီၣ်သးသမူဒ်လဲၣ်န့ၣ်, အဝဲလုၢ်အီၣ်သးသမူန့ၣ် မျိုးမျိုးလီၤတဲဝဲ, ဘၣ်ဃးလၢဟးဒီၣ်န့ၢ်ပှၤသံမုၢ်ဃိဝါမ့ၢ်ဂ့ၤ, ဘၣ်ဃးလၢဟးဃုတၢ်ဒိးတၢ်လၢ် ဟးဃုသ့ၣ်ဂံၢ်ဝါကဲ ဟးဃုကသံၣ်ကသီ, ဟးဃုဘၣ်ဃးလၢဘ့ဒီကသံၣ်ကသီနာ်က့သ့ၣ်န့ၣ်နီၤ, အဝဲန့ၣ်ဟးဃုဝဲဒၣ်ခဲလၢာ်လီၤ. ဒီးတၢ်တဲဝဲဒၣ်လၢဖိၣ်ဃဲတဂၤအံၤန့ၣ်နီၤ, ပှၤဒူဖိသဝီဖိန့ၣ်ဒုး မုၢ်လၢ်ဆၢၣ်သၢဘၣ်အီၤန့ၣ် အိၣ်က့ၤတဲဝဲ, ဒီးတၢ်လီၢ်ဖဲကစီၤပၤတဝ့ၢ်န့ၣ် အကပိာ်ကပၤန့ၣ်, တၢ်ဖဲကစီၤပၤတဝ့ၢ်န့ၣ်ဒုး ပှၤဒိၣ်ကတၢၢ်လၢကစီၤပၤလီၤမး. ဒီးတၢ်တဲဝဲဒၣ်လၢသထ့သ့ၣ်တဖၣ်နာ်က့အိၣ်ဒီဒူၣ်ယဲလီၤနၤဧၢ, တၢ်တဲဝဲဒၣ်လၢကစီၤပၤတဝ့ၢ်န့ၣ်န့ၣ် အပူၤန့ၣ်, အဝ့ၢ်တဝ့ၢ်န့ၣ်အပူၤန့ၣ်နီၤ, သထ့သ့ၣ်တဖၣ်နာ်က့အိၣ်အါမးနီၤ. ဒီးသထ့သ့ၣ်တဖၣ်န့ၣ် ထီဘိန့ၣ် မၢဝဲဒၣ်ဖိၣ်ဃဲန့ၣ်, တဲဘၣ်ဝဲဒၣ်ဖိၣ်ဃဲနီၤ, ဖိၣ်ဃဲဧၢ, နဲဒၣ်န့ၣ်ဒုး လဲၤဒီၣ်န့ၢ်ပှၤသံမုၢ်ဃိဝါနီၤ, ဒ်သိးလၢနကန့ၢ်ဘၣ်ကျိၣ် နကန့ၢ်ဘၣ်စ့အဂီၢ်န့ၣ်ဒုး ပကမၤစၢၤနၤယ့ၢ်လီၤ, ဘုဘ့ၣ်ဟုသးညၣ်အုၣ်ညၣ်ခးမ့ၢ်ဂ့ၤနီၤ, ပကမၤစၢၤနၤ ဘၣ်ဃးလၢနမ့ၢ်လဲၤဒီၣ်န့ၢ်ပှၤသံမုၢ်ဃိဝါန့ၣ် ဖိၣ်ဃဲန့ၣ်ထီဘိလီၤတဲဝဲ, ပှၤမၢမၢအီၤလံန့ၣ်, အဝဲန့ၣ်တဝံခိၣ်ဒိၣ်ခံဃၢဘၣ် တၢ်အဝဲလုၢ်အီၣ်သးသမူကန့ၣ်လီၤနီၤ. အဝဲန့ၣ်လဲၤဒီးသံမုၢ်နီၤ, လဲၤဒီးသံမုၢ်ဟဲက့ၤဆါ ဟဲက့ၤဟ့ၣ်ဝဲဒၣ်သထ့သ့ၣ်တဖၣ်လီၤန့ၣ် သထ့ဟ့ၣ်အီၤလၢဟုသးမ့ၢ်ဂ့ၤ ဘုဘ့ၣ်မ့ၢ်ဂ့ၤ, ဒီးဟ့ၣ်အီၤကီးဒီးကျိၣ်ဒီးစ့ဒီးတစဲးတမှဲၤနီၤ. အဝဲန့ၣ်လုၢ်အီၣ်သးသမူတနံၤဘၣ်တနံၤ တသီဘၣ်တသီ တလါဘၣ်တလါ တနံၣ်ဘၣ်တနံၣ်ဒီးလုၢ်အီၣ်သးသမူယါန့ၣ်နီၤ. ဒီးဖဲန့ၣ်တယံာ်တမီၢ်န့ၣ် တၢ်တဲဝဲဒၣ်လၢဖိၣ်ဃဲန့ၣ်နီၤ, အဝဲလဲၤဃုသ့ၣ်မုၢ်ဃိဝါဖဲတၢ်လီၢ်တၢ်ကျဲဖဲနာ်က့ဒီး ပှၤလဲၤဃုအါဝဲနီၤ. ပှၤလဲၤဃုအါဘျီန့ၣ် တၢ်လီၢ်တၢ်ကျဲဖဲန့ၣ် တၢ်လီၤသံ တၢ်လ့ၤသံလ့ၤဂီၤ, ဒီးတၢ်လီၢ်တၢ်ကျဲဖဲန့ၣ်တကျါန့ၣ်နီၤ, မၤတဲသ့ၣ်မုၣ်န့ၣ်ဒုးတအိၣ်လၢၤဘၣ်နီၤ. တုၤမ့ၢ်လၢသ့ၣ်မုၣ်တအိၣ်လၢၤဘၣ်ဘျီန့ၣ် အဝဲန့ၣ်လဲၤဃုယံာ်ထီၣ် ယံာ်ထီၣ်, တကးဒံးဘၣ်န့ၣ် တဲဝဲဒၣ်ဘၣ်တနံၤနီၤ, အဝဲလဲၤဃုသ့ၣ်မုၣ်ဃိဝါန့ၣ်ဒုးပှၢ် လဲၤထံၣ်ဝဲဒၣ်ဘၣ်ဃးလၢကသံၣ်ကသီလၢသ့ၣ်ဂံၢ်ဝါကဲနၤဧၢ, တၢ်ဝဲလဲၤယံာ်လံနီၤ. အဝဲလဲၤတၢ်လီၢ်ထီၣ်န့ၣ် ပှၢ်ဖးယီၤဒီးပှၢ်ယံာ်ထီၣ်ဘျီန့ၣ် သ့ၣ်မုၣ်ဃိဝါဒီးအိၣ်တဲဝဲ, ဘၣ်ဃးလၢဘ့ဒီကသံၣ် ဘၣ်ဃးလၢသ့ၣ်ဂံၢ်ဝါကဲသ့ၣ်တဖၣ်နာ်က့န့ၣ် အိၣ်အါနၤဧၢ. တဘျီညါဒုး အဝဲန့ၣ်ဒုး ဟဲက့ၤကၠီဆါတ့ဆါမၤဆါဝဲဒၣ်ဒီး ကသံၣ်ကသီသ့ၣ်တဖၣ်န့ၣ် တၢ်လၢကသံၣ်ကသီသ့ၣ်တဖၣ်န့ၣ် မ့ၢ်ဝဲဒၣ်ဒ်သိးလၢပှၤလိၤကိၢ်ယီၢ်အူ, ပှၤဟုးဖၢလူ ပှၤဟုးဖၢလဲၤ ပှၤကိးပှၤဆဲနီၤ. ဘၣ်ဃးကသံၣ်ကသီန့ၣ်ဒုး ဖိၣ်ဃဲန့ၣ်သ့ၣ်ညါဝဲနီၤ. ဖိၣ်ဃဲန့ၣ် အဝဲန့ၣ်အိၣ်ဝဲဒၣ်ဒီးဖါတံၢ်သးပှၢ်တဂၤက့နီၤ. ဖါတံၢ်သးပှၢ်န့ၣ်ဒုးတဲအီၤနီၤ, ဘၣ်ဃးလၢကသံၣ်ကသီရၢဒုး နမ့ၢ်မၤန့ၣ်မး နမ့ၢ်ဟးဃုမ့ၢ်ဘၣ်န့ၣ်ဒုး ကဲဘျုးကဲဖှိၣ်ဝဲဒၣ်လၢ ပှၤဒူဖိသဝီဖိအဂီၢ်မ့ၢ်ဂ့ၤ, ကဲဘျုးကဲဖှိၣ်ဝဲလၢပှၤသူၣ်ပှၢ်သးပှၢ်အဂီၢ်မ့ၢ်ဂ့ၤ, ကဲဘျုးကဲဖှိၣ်ဝဲလၢပှၤဖိဒံဖိသၣ်အဂီၢ်လီၤ. အဃိန့ၣ်န့ၣ် ဖါတံၢ်တဲနဟးဃုသ့ၣ်ဂံၢ်ဝါကဲရၢမ့ၢ်ကဲဒုး နကျိၣ်နစ့ဒီးအိၣ်လီၤ. တၢ်ဖိၣ်ဃဲန့ၣ်နီၤ ပှၤမၤစၢၤအါန့ၣ်အိၣ်တဂၤအံၤနီၤ. အဃိန့ၣ် အဝဲန့ၣ်ဒုးဒီး ဟးဃုကသံၣ်ကသီဒီးပှၢ်တၢၢ်န့ၣ်နီၤ. တုၤမ့ၢ်လၢပှၤဖိလိၤကိၢ်ယီၢ်အူလီၤန့ၣ် ပှၤတဲဖိၣ်ဃဲဧၢ, ဖိဒိၣ်ဖိၣ်ဃဲဧၢ, နမၤနကသံၣ်ဒီးန့ၣ် လဲၤဃုန့ၢ်ပှၤမ့ၢ်ဘၣ်ဒုးန့ၣ် ပကဟ့ၣ်နၤကျိၣ်ပကဟ့ၣ်နၤစ့နီၤ, ပဖိလိၤကိၢ်ယီၢ်အူမ့ၢ်ဘျိးမ့ၢ်ဘျါက့ၤန့ၣ် တဘျီန့ၣ်ဒီး ဖိၣ်ဃဲန့ၣ် လဲၤဃုကသံၣ်ကသီဟဲက့ၤဒုးအီၣ် မၤန့ၢ်ပှၤဖိဒံဖိသၣ်လၢပှၤဆိးက့ဆါဘီန့ၣ်နီၤ, ပှၤဖိဒံဖိသၣ်အီၣ် ပှၤဖိဒံဖိသၣ်ဘျါနီၤ. ဖဲန့ၣ်ဘျီန့ၣ် တၢ်လၢသထ့သ့ၣ်တဖၣ်နာ်က့အိၣ်ဒီးအဖိအလံၤက့လီၤ တဲဝဲ. သထ့ရၢန့ၣ်ဒုးအဖိအလံၤန့ၣ်နီၤ အါနၤ တၢ်တဲဝဲဒၣ် ပှၤအဖိနာ်က့ဆိးက့ဆါဘီနၤ တဲဝဲသထ့အကျါအိၣ်တဂၤန့ၣ် အိၣ်စ့ၢ်ကီးဝဲဒၣ်ဒီးအဖိမုၣ်တဂၤ သထ့ဒၣ်န့ၣ် အဖိမုၣ်တဂၤဒုးဒိၣ်တၢ်ဂ့ၤတၢ်ဒုး တဲဝဲန့ၣ် တဲတသ့နတဲတဘၣ်လၢၤဘၣ်. ဒီးအမိၢ်ပၢ်ကဲပျါလၢသထ့နီၤ, ဒီးတၢ်အိၣ်တၢ်ယၢၤပျါလီၤန့ၣ် အဖိန့ၣ်ဒီး ဒီးကူဒီးကၤဝဲတၢ်ကူတၢ်ကၤလၢအသီအသီနီၤ. တ တကးဒံးဘၣ်န့ၣ် အိၣ်ဒီးအခ့အိၣ်ဒီးပှၤဧၢ တဲဝဲဒၣ်သထ့တဂၤန့ၣ် အဖိမုၣ်ဘၣ်တနံၤန့ၣ် ဟုးဖၢဆါညါ တဲဝဲဒၣ်, ဟုးဖၢဆါတခါန့ၣ်ဒုးပှၤနနီၤ, ဆါတၢ်တခါန့ၣ်ဒုးတဲတသ့တဲတဘၣ်လၢၤဘၣ်နၤ, ဆါတၢ်တခါန့ၣ်ဒုး ဟီၣ်ကိးပသူနီၤ သထ့ဖိမုၣ်တဂၤန့ၣ် ဖဲဘျီဒုးပှၤသထ့တဂၤန့ၣ်ဒုး ဃုသ့ၣ်ညါလံနၤ မတၤလၢ ဘၣ်ဃးလၢကသံၣ်ကသီပှၤလၢအမၤကသံၣ်ကသီဘၣ်ကသံၣ်ကသီဂ့ၤလၢဘၣ်ဃးလၢပှၤဟုးဖၢဆါမ့ၢ်ဂ့ၤ, ပှၤလိကိၢ်ယီၢ်အူပှၤလူၤဘှီးသ့ၣ်တဖၣ်န့ၣ်နီၤ, အါ ပှၤတဲယဘၣ်နၤ, အ့ သထ့ဧၢနီၤ, ဖိၣ်ဃဲအိၣ်တဂၤနီၤ, ဖိၣ်ဃဲတဂၤန့ၣ်ဒုးအဝဲဒၣ်န့ၣ်နီၤ ပှၤကသံၣ်ကသီဒုး ဘၣ်ဃးလၢဘ့ဒီတကပၤန့ၣ်ဒုး ဘၣ်ဃးလီၤလၢကသံၣ်ကသီဒ်သိးပှၤဟုးဖၢဆါန့ၣ်ဒုး မၤဝဲတၢ်ဂ့ၢ်ကီတအိၣ်ဘၣ်. အါ သထ့တဲဝဲဒၣ် လဲၤကိးန့ၢ်ယၤဝီ, လဲၤကိးန့ၢ်ယၤဒံး, လဲၤကိးန့ၢ်ယၤဖိဒိၣ်ဖိၣ်ဃဲန့ၣ်ဒံး တဲဝဲ. တုၤမ့ၢ်လၢဖိၣ်ဃဲတဂၤန့ၣ် အဝဲန့ၣ်ဟဲဝဲဒၣ်န့ၣ် ဟဲဝဲဒၣ်တုၤလၢ သထ့အတၢ်လီၢ်တၢ်ကျဲအဟံၣ်အဃီပူၤလီၤန့ၣ် အဝဲလဲၤထီၣ်လၢပှၤဃီတိခိၣ်န့ၣ် လဲၤထီၣ်ကီဘူၣ်ဘူၣ်တဘူၣ်ဘူၣ် ပြံးခိၣ်ပြံးခံနီၤတၢ်, အတၢ်ထဲကူညါဖြဲးဖိတဘ့ၣ် တၢ်ခီၣ်ဖံးခီၣ်ဖျီၣ်တပၣ်ဒီးတၢ်ဘၣ်အၢဘၣ်သီန့ၣ်, တၢ်မ့ၢ်ဘၣ်တဲန့ၣ်နီၤ ပြံးခိၣ်ပြံးခံလီၤ. ဖဲလီၤသထ့တဲအီၤ ဖိဒိၣ်ခွါ, ဖိၣ်ဃဲဟဲထီၣ် ဖါတံၢ်တဲဟဲထီၣ်လၢဟံၣ်ပူၤန့ၣ်, တၢ်ဘၣ်ကိၢ်ဘၣ်ဂီၤတဂ့ၤ ဖါတံၢ်နၢ်ဟူလၢ နမၤကသံၣ်ကသီဘၣ်အဃိန့ၣ် ဟဲထီၣ်ဘၣ် ကွၢ်ကွၢ် ဖါတံၢ်အဖိဒိၣ်, ဖါတံၢ်အဖိမုၣ်တဂၤအံၤထံနီၤ. ဖါတံၢ်အဖိမုၣ်တဂၤအံၤဒုး ပှၤဆိးက့ဖးနးနၤ ဟုးဖၢဆါတၢ်ဒုး ကိးပသူကိးပတီၤ ဟီၣ်ကိးပသူ ကိးဝဲ, ကိးဝဲတကဲကိးဝဲတကီလၢၤဘၣ်အဃိန့ၣ် ဖိဒိၣ်ခွါဧၢ, မၤမ့ၢ်သ့မၤမ့ၢ်ဘၣ်ဒီး မၤစၢၤကွၢ်ဖါတံၢ်တဘီနီၤ. ပှၤဖဲလဲၣ်ဖိၣ်ဃဲန့ၣ် တဲဘၣ်ဝဲဒၣ်ဖါတံၢ်သထ့န့ၣ် ဖါတံၢ်ဧၢနီၤ, ယကဖီၣ်ပလၢၢ်ကွၢ်ဝဲဒၣ်ဘၣ်ဃးလၢ နဖိမုၣ်န့ၣ် အဟုးဖၢတစဲးဖိန့ၣ်မ့ၢ် နကအဲၣ်ဧါနီၤ. သထ့တဲ အါ, နဖီၣ်ပလၢၢ်ဒုး ဖါတံၢ်တတူၢ်လိာ်ဘၣ်နီၤ. အဃိန့ၣ်ဒုး ဖီၣ်ပလၢၢ်တဂ့ၤ, ဘၣ်ဃးလၢဖါတံၢ်အဖိမုၣ်ဟုးဖၢဒုး ဖီၣ်ပလၢၢ်နီတစဲးတဂ့ၤ. ပှၤဖဲလီၤဖိၣ်ဃဲတဲအီၤဒီး ဖါတံၢ်ဧၢ, ဖီၣ်ပလၢၢ်နမ့ၢ်တအဲၣ်ဘၣ်ဒုးဒၣ်, ပယၤကဘၣ်မ့ၢ်ကလံၤကိၢ်ဧါကလံၤခုၣ်ဧါမ့ၢ်, နဟုးဖၢန့ၣ် နဖိမုၣ်န့ၣ် အဟုးဖၢမ့ၢ် အမးမ့ၢ်အကပုာ်လဲၣ်ဒီး ပတသ့ၣ်ညါယဲၢ်ဘၣ်အဃိန့ၣ်ဒီး, တဲယဒ်သိး နကစၢ်ဖီၣ်ဘၣ်န့ၣ် မ့ၢ်အမးမ့ၢ်အကပုာ်လဲၣ်. ပှၤသထ့န့ၣ် ဖီၣ်ဒီးတဲတၢ်တဘၣ်အံၤဘၣ်ဘျီဒီး တၢ်တဲ ဖိဒိၣ်အံၤ ဖိဒိၣ်ဖိၣ်ဃဲမ့ၢ်ကဲအံၤ, ဖါတံၢ်ကဒုးဖီၣ်နၤတီတီဖဲဖါတံၢ်စုလီၢ်ဖဲလီၤ, လၢအဖီခိၣ်ဖီလာ်ဖီၣ်စိးနီတစဲးတဂ့ၤအီၤ, နဖီၣ်လၢဖါတံၢ်လါနၢ်ကထံးလီၤအံၤဒီး, ဖိၣ်ဃဲတဲအၢ ဖါတံၢ်ဧၢ တဘၣ်ဆိကမိၣ်, ယတမ့ၢ်ပှၤကန့ၣ်သ့ၣ်တဖၣ်ဘၣ်, ယတဟးမၤနၢ်စံၣ်နၢ်ကၠိယသးဘၣ်နီၤ. ဒီးဖိၣ်ဃဲန့ၣ်ဖီၣ်လီၤဝဲဒၣ်သထ့န့ၣ် ဖိမုၣ်တထံၣ်ဃီန့ၣ်နီၤ, ဖိၣ်ဃဲန့ၣ်အစုလဲၤခုးနီၤ တဲဝဲဒၣ်, တၢ်လၢဖိၣ်ဃဲန့ၣ် အစုကပၢၤဒ်သိးစုဒ့ပှၤစုဒ့ခုၣ်ယါန့ၣ်နီၤ, ပလၢၢ်လီၤထံဃီန့ၣ် ပှၤတဲဘၣ်ဝဲဒၣ်သထ့န့ၣ်နီၤ, အါ တၢ်ဒိၣ်သထ့ဧၢ နဖိမုၣ်တဂၤဒုး ပှၤဟုးဖၢဒုးဖးမးယါနီၤ, အဃိန့ၣ်ဒုး ယကလဲၤဃုနၤသ့ၣ်ဂံၢ်ဝၣ်ကဲနီၤ, ဒီးသ့ၣ်လၢဝၣ်လၢဘၣ်ဃးလၢဘ့ဒီကသံၣ်ဒုး, ယကလဲၤဘၣ်သ့ၣ်တဟါညါဒုး ယဟဲက့ၤတတုၤဘၣ်နီၤ, မ့ၢ်ယကဟဲက့ၤတုၤလၢခဲမုၢ်ဆ့ၣ်ဧါဒုး ယတသ့ၣ်ညါဘၣ်, ဘၣ်ဆၣ်နာ်က့ဒီး ယကဟဲက့ၤလၢခဲမုၢ်ဆ့ၣ်နီၤ, တဟါညါယဟဲက့ၤမ့ၢ်တုၤအီၤန့ၣ် ယကဂုာ်ကျဲးစၢးဒံး ယဟဲက့ၤဒံးအတုၤလီၤ. သထ့တဲအီၤဒီး အၢ ဖိဒိၣ်ဖိၣ်ဃဲဧၢ, မၤဂုာ်ကျဲးစၢးမၤလၢအဂ့ၤကတၢၢ်နီၤ, တဘျီန့ၣ်ဖိၣ်ဃဲဖုလီၤကၠီ ဖျိးလံနီၤ, ဖျိးလၢပှၢ်ပူၤန့ၣ် လဲၤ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 ထီၣ်ကစၢၢ်လီၤကလိ, ပိာ်ထီၣ်တၢ်လူၢ်တၢ်တြီၤန့ၣ် ဟးဃုကသံၣ်ကသီ ဟးဃုအါ ထံၣ်ဝဲလံနီၤ, ထံၣ်ဘျီန့ၣ် ဟဲက့ၤဒဲးန့ၢ်ဝဲဒၣ် အဂုာ်ကျဲးစၢး ဟဲက့ၤလီၤတနၤဃီတနံၤဃီတနၤဃီန့ၣ် ဟဲက့ၤဒံးအတုၤနီၤ, ဟဲက့ၤန့ၢ်မုၢ်ဝါဆါတဝဲ ဟဲက့ၤတုၤကဒါလၢမုၢ်အသီတဘ့ၣ် မုၢ်ဝါသီတဘ့ၣ်န့ၣ် ဟဲက့ၤဘျီန့ၣ် လဲၤကျဲလီၤန့ၢ်ဝဲဒၣ် သထ့အဖိမုၣ်န့ၣ်နီၤ, သထ့အဖိမုၣ်အီလီၤဝဲတခွးဝံၤဒၣ်ရဲၣ်န့ၣ်နီၤ, အါ ဟုးဖၢဆါဘျါနီၤ, တဘျီန့ၣ်ဒုး သထ့န့ၣ် ဟ့ၣ်လီၤဝဲဒၣ်ဖိၣ်ဃဲစ့ 10, တဲဝဲဒၣ်အံၤ ဖိၣ်ဃဲဧၢနီၤ, သူအီၤပှ့ၤအီၣ်တၢ်န့ၣ်, ဖါတံၢ်ဟ့ၣ်နၤစ့ 10 လၢ နကအီၣ်နကအီအဂီၢ်န့ၣ်နီၤ သူအီၤနီၤ, ပှၤဖိၣ်ဃဲသးခုရၣ်တဲဝဲ တုၤမ့ၢ်လၢဖိၣ်ဃဲန့ၢ်ဘၣ်စ့ 10 ဘျီဒုး အဝဲန့ၣ်ဒုး မ့ၢ်ဘၣ်တဲသထ့အဖိမုၣ်တဂၤန့ၣ်နီၤ, လီၤဂာ်လၢသူၣ်အိၣ်သးအိၣ်ဘၣ်ဝဲဒၣ်ဖိၣ်ဃဲနၤဧၢ တဘျီညါန့ၣ်, လီၤဂာ်လၢသူၣ်အိၣ်သးအိၣ်ဘၣ်ဖိၣ်ဃဲဒ်လဲၣ်န့ၣ်နီၤ, တၢ်လၢဖိၣ်ဃဲတဂၤန့ၣ် မ့ၢ်ပှၤလၢအသူၣ်ဂ့ၤသးဝါနီၤ, တကးဒံးဘၣ်မ့ၢ်ပှၤလၢအဒိၣ်ပိာ်ခွါဂ့ၤကဒီးနၤဧၢ, တၢ်တဲဝဲဒၣ်, အဒိၣ်တၢ်ဂ့ၤတခါန့ၣ်ဒုး ဒိၣ်တၢ်ဂ့ၤ ဒုးတလိၣ်န့ၣ်တဲလီၤဘၣ်ဂ့ၤလီၤကၠိဂ့ၤလီၤကဲကျါ ဒီးဖဲန့ၣ်သထ့အဖိမုၣ်န့ၣ် တဲဘၣ်ပၢ်န့ၣ် ပၢ်ဧၢနီၤ, ဒီးနထဲကူလၢ ဒ်သိး အတဘၣ်နူ, ဒ်သိးထဲကူလၢနကူအီၤနတကူလၢၤဘၣ်, ဒ်သိးအဂ့ၤဒ်ကီတစဲးတစဲးန့ၣ်မ့ၢ်အိၣ်န့ၣ်နီၤ, ဟ့ၣ်လီၤယၤနီၤ, ယကလဲၤဟ့ၣ်ကူဝဲဒၣ်ဖိၣ်ဃဲဘၣ်, ဖိဒိၣ်ခွါဖိၣ်ဃဲန့ၣ်ဘၣ်. သထ့န့ၣ်တဲဘၣ်ဖိမုၣ်ဒီး ဖိမုၣ်ဒီး ထဲကူဒီးအသီကီးလီၤမးလဲၣ်နၤ, အဃိန့ၣ်လဲၤဟ့ၣ်ကီးလၢအသီတဘ့ၣ်ခံဘ့ၣ်, ဒီးထဲကူလီၢ်လံၤလၢအကူဝဲသ့ဒီးအိၣ်ဒီဒူၣ်န့ၣ်လီၤ ပၢ်တဲ. ဖဲလီၤန့ၣ် သထ့ဟ့ၣ်လီၤကီးဆ့ကၤပျိဖိ ထဲကူဖိနီၤ, ဟ့ၣ်လီၤဝဲဖိမုၣ်လီၤဒီး ဖိမုၣ်န့ၣ်လဲၤဝဲဒၣ်လၢဖိၣ်ဃဲအဟံၣ်နၤဧၢ. လဲၤဝဲတုၤလၢဖိၣ်ဃဲအဟံၣ်ဘျီဒီး တဲဘၣ်ဖိၣ်ဃဲန့ၣ်, ကၠီဖိၣ်ဃဲ, အၢ ကၠီဖိၣ်ဃဲ, အၢ ဘၣ်လီၤ, ဒ့မုၣ်ဘၣ်လဲၣ်. အါ ဒ့မုၣ်ယၤလီၤကွၢ် အါ ဘၣ်လၢသထ့ဖိမုၣ်အီၤဒီး, အါ ဘၣ်လီၤသထ့ဖိမုၣ်, အဝဲတဲ, အၢ ဒီးနမ့ၢ်တကိးလၢသထ့ဖိမုၣ်န့ၣ် နကိးလၢဒ့မုၣ်န့ၣ်မလီၤမးလဲၣ် သထ့ဖိမုၣ်တဲ. အါ ကိးကမၣ်လၢ ကိးကမၣ်မနုၤလၢဒ့မုၣ်ဝဲမကၢထံၣ် နမ့ၢ်က့ၤတဲနပၢ်ဒီး နပၢ်ကဟဲန့ၢ်နၢ်ကထံးဒီး, အါ ဝံသးစူၤနီၤဒ့မုၣ်နီၤ, အခွံတလါ, ဝံသးစူၤနီၤသထ့ဖိမုၣ်. ဖဲလီၤသထ့ဖိမုၣ်န့ၣ် ဟဲထီၣ်လၢဟံၣ်ပူၤက့ၤ နတဲဝဲဒၣ်, ဟဲထီၣ်ဆ့ၣ်နီၤလၢ ကၠီဖိၣ်ဃဲဟံၣ်ပူၤဘျီန့ၣ်, တဲဘၣ်ကၠီဖိၣ်ဃဲန့ၣ် အံၤဖိၣ်ဃဲဧၢ, ကၠီဖိၣ်ဃဲဧၢ, အံၤ ယဃ့နၤ ယပၢ်ထဲကူနၤ, ယဃ့နၤယပၢ်ထဲကူ ဒ်သိးလၢနကူကူဘၣ်ကီးနၤ, နလဲၤလၢယဟံၣ်တနံၤဒီး နဖျီၣ်ခံတဘ့ၣ်န့ၣ် နထဲကူတဘ့ၣ်န့ၣ်, ညါဘုၣ်ညါပြဲးဒီး နဆ့ၣ်နီၤဂီၤကံၣ် နဆ့ၣ်နီၤဖဲယကပၤနဂီၤကံၣ်လီၤဒီး, ပှၤ ယကွၢ်ဒီးတၢ်အံၤဒီးတသ့တဘၣ်လၢၤဘၣ်ဒီး, ယဖၢဆါဒီးယမၤတဘၣ်ဘၣ် ယအဲၣ်ဒိးနံၤဒီး ကိးမွဲတန့ၢ်က့ဘၣ်. အဃိန့ၣ်ဒီးနဆ့ၣ်နီၤန့ၣ်နီၤ နတၢ်န့ၣ် တဘၢဘၣ်နၤ, အဃိန့ၣ်ဒီး ယဟဲဒုးဟ့ၣ်ကူက့ၤနၤလၢယပၢ်ထဲကူနီၤ. အဃိန့ၣ် ထဲကူအသီအိၣ်သၢကိၢ်လၢနဂီၢ်န့ၣ်, ဒီးဆ့ကၤပျိနၤအိၣ်က့နီၤ. အဃိန့ၣ် ဘၣ်အံၤလၢဟ့ခါဒ်န့ၣ် ယပၢ်ထဲကူလၢ အကဲ အကူဝဲဝံၤလံ ဘၣ်ဆၣ်နာ်က့ဒီးအဂ့ၤလီၤမး, နကူသ့ဒံးလီၤ. အဃိန့ၣ် ယဟ့ၣ်ကူနၤနီၤ. ပှၢ်တဘျီန့ၣ် ဖိၣ်ဃဲမဲာ်ဆှးတၢ်ဒုး, ဖိၣ်ဃဲကွၢ်ထီၣ်ဝဲဒၣ် သထ့ဖိမုၣ်အမဲာ်တဲ ဒ့မုၣ်, ဒီးနမ့ၢ်ထံၣ်ဖုးဘၣ်ဂီၢ်တစဲးနမှဲးဒီး ဟးတဲယၤကီးနပၢ်တဂ့ၤအီၤ, နမ့ၢ်တဲယၤနပၢ်ဒုး, ခဲကနပၢ်န့ၣ် တၢ်ဆိကမိၣ်ဆိကမး ခဲကကဟဲတလိၤဘၣ် ခဲကန့ၣ်, တကးဒံးဘၣ်န့ၣ် နပၢ်န့ၣ်ကကူၣ်မၤသံဘၣ်ပယၤအီၤ, တဲယၤနပၢ်တဂ့ၤအီၤ ဒ့မုၣ်ဝံသးစူၤလီၤနီၤ. ပှၢ်သထ့ဖိမုၣ်နံၤဒီးမိၢ်လံ, မိၢ်လံတဲဝဲကၠီဘၣ်နီတမံၤဘၣ်, တၢ်ရဲၣ်န့ၣ်တၢ်ဂ့ၢ်ကီဒိၣ်ဘၣ်နီၤ. ဘၣ်တဲကယီကယီန့ၣ် သထ့ဖိမုၣ်တဂၤန့ၣ်ဒုး အဝဲသူၣ်အိၣ်သးအိၣ်ဘၣ်အဲၣ်ဘၣ်ဝဲဒၣ်ဖိၣ်ဃဲနၤဧၢနီၤ. ဖိၣ်ဃဲတုၤမ့ၢ်လၢတဲဝဲသထ့အဖိမုၣ်တဂၤန့ၣ် လဲၤဟ့ၣ်အီၤထဲကူဝံၤန့ၣ်, ဟးလီၤခီတဘျီန့ၣ်ဒုး ပှၢ်ဝဲလဲၤလုၢ်ထံနၤဧၢနီၤ. လဲၤလုၢ်ထံလုၢ်နိတဖၣ်ညါန့ၣ် ပှၢ်တဲဝဲဒၣ် ဘၣ်ဃးဝဲဒၣ်လၢထံကျိဖိ, ထံမူၤဘိ ထံမူၤကျိ, ထံမူၤဘိတဘိန့ၣ် ဖဲဒ်သိးပှၤလဲၤလုၢ်ထံလီၢ် ပှၤလဲၤဒၢၣ်အီထံထံဆၣ်ပူၤယါန့ၣ် အဝဲလဲၤလုၢ်ထံတထံၣ်ဃီန့ၣ် တဲဝဲဒၣ်နီၤ ကွၢ်ကွၢ်မး တဲဝဲဒၣ် ထံဖိကျိတဘိန့ၣ် သဒီၣ်ဖးညါန့ၣ် တပဲထီၣ်ခးထီၣ်ညၣ်ပၢၢ်ဘီသ့ၣ်တဖၣ်န့ၣ်ဒီး ကဒါကလါနၤ, ခီဖျိလၢဖိၣ်ဃဲန့ၣ် အဃံၣ်လီၤအါနၤဧၢ တဲဝဲ, ဆွဲၣ်တဖၣ်ညါန့ၣ် စံၣ်ထီၣ်ညီတဘ့ၣ်ဒီး တဘ့ၣ်ဒီး တဘ့ၣ်စံၣ်ထီၣ်ညီကိးငါကိးငါဃီဃာ်ဃီဃာ်, ကၠီဖိၣ်ဃဲကနၣ်ထံနၤ, ဘ့ၣ်ဒီးထံကျိဖိတဘိဒီး လၢတၢ်ခါလၢ်တကပၤ မတၤသီၣ်က့ၤ ဖြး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  ဃီဃီဃာ်ဃာ်ကျါလီၤ. ကၠီဖိၣ်ဃဲကွၢ်လီၤဒ် အဲၣ် ဆွဲၣ်တကျါဒီး ဖျိးထီၣ်ညါတဘ့ၣ်တဘ့ၣ်တဘ့ၣ် တညၣ်ပၢၢ်ဘီဖိ ညၣ်လံၣ်ဖိ ညၣ်ပၢၢ်ဘီကျါဒီး တပ့ၢ်ထံးဒိးဒါညီနၤ, အဟ့ ဖိၣ်ဃဲဒွးဒ်တဘၢဘၢဟီနၤ ဝးလီၤဖီၣ်ညီဆွဲၣ် ဝးလီၤဖီၣ်ညီတဒီ ဝးလီၤဖီၣ်ညၣ်ပၢၢ်ဘီတဘျီနၤ, ကၠီဖိၣ်ဃဲဝးကွၢ်တၢ်ကပၤအိၣ်ညီဒီး ယၢ်ဒုၣ်တကွံဒုၣ် လၢ်တဒ့ခံဒ့ အဝဲဘီးန့ၢ်တကွံဒုၣ်န့ၣ် ထၢထီၣ်ဝဲဒၣ် ဂီၤကံၣ်ထီၣ်ဝဲဘၣ်ဘၣ် ထၢထီၣ်ဝဲဒၣ်ဘၣ်ဃးလၢဆွဲၣ်တဒီၣ်န့ၣ်, ထၢထီၣ်ဒီးဆွဲၣ်တဒီၣ်ဒီး ညၣ်ပၢၢ်ဘီဖိ ညၣ်ပၢၢ်ဘီလိခးမ့ၢ်တ့ဖိ ဆွဲၣ်ဖိတဒီၣ်ဖိထၢထီၣ်န့ၢ်ဘၣ်ညီဒီးပိာ်ဒံးတဲဝဲဒၣ် ကၠီဝဲဘျဲကၠီန့ၣ် တဘျီန့ၣ် ကူထီၣ်ကၤထီၣ်က့ၤဘၣ်ဂီၢ်လၢန့ၣ် ဟဲက့ၤထီၣ်သွါ ဟဲက့ၤထီၣ်လၢသဝီပူၤထံဂီၢ်န့ၣ် ပှၢ်သထ့ဖိမုၣ်ဒုးကွၢ်ကၠူၣ်ဒၣ်ရဲၣ်ဒီး မတၤဂ့ၤတဂၤလီၤ. အ့ ကွၢ်ကၠူၣ်ဝဲလၢအဒၢးကပၤန့ၣ် တၢ်ဂၤဒုးကၠီဖိၣ်ဃဲလီၤမးလံ တဘျီန့ၣ်ဒီး ဒိၣ်ပိာ်ခွါစိဘၣ်လံ တဘျီန့ၣ်ဒုး သထ့ဖိမုၣ်န့ၣ်ဒုးဖုးလီၤကၠီ ဖုးလီၤစူၤန့ၣ် ဒီးခီၣ်ဖံးတချုးလၢၤဘၣ် တခွံဘၣ်ညါနၤ တူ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 လဲၤစံၣ်ဝဲဒၣ်လၢဖိၣ်ဃဲန့ၣ် တဲဖိ ကၠီဖိၣ်ဃဲ ကၠီဖိၣ်ဃဲ နကၠီမနုၤလီၤ. အၢဒီးကၠီဖိၣ်ဃဲဒီး ကၠီမီၤဆွဲဖိဒီဖိ ညၣ်လံၣ်ဖိ ဘၢမလိခးမတ့ဖိဒီး ညၣ်မုၣ်ညၣ်ပၢၢ်ဘီဖိမတၤဖိန့ၣ် အလါကၠီဒီး နဒုးအီၣ်ညီယၤယၤ မဒုးအီၣ်ညီယၤဒီး ယက့ၤဒုးအီၣ်ယပၢ်မး ယပၢ်အီၣ်ဝဲဝံၤတၢ်အံၤဒုး ကၠီဖိၣ်ဃဲဒီး အ့ ဒ့မုၣ်ဒ့မုၣ်အံၤ က့ၤဒုးအီၣ်နပၢ်န့ၣ် က့ၤဒုးအီၣ်နပၢ်န့ၣ် နပၢ်အီၣ်မ့ၢ်ဝံၤန့ၣ်အံၤ က့ၤဒုးအီၣ်နပၢ်တဘီ ပှၤတဘျီန့ၣ်ဒီး သထ့ဖိမုၣ်န့ၣ်ဒုး ကွၢ်ထီၣ်ကၠီဖိၣ်ဃဲမဲာ်တဘျီ တဲဝဲကၠီ ခဲကီယဟဲအိၣ်ကိးနၤအီၤ နအဲၣ်ဒိးအီၣ်သဘျုၣ်သဲးသၣ် ဒ့မုၣ်ကဟဲကၠီန့ၢ်နၤ တဘျီန့ၣ်မး ဖိၣ်ဃဲဒုး နံၤမိၢ်လံၤမိၢ်လံၤတဲဒ့မုၣ်ဒုး နမ့ၢ်ဟဲကၠီဒီးပှၤ မၤကၢ်န့ၣ်တဂ့ၤ ဒ့မုၣ်ခဲကီနပၢ်န့ၣ် ကဆိကမိၣ်ဆိကမး ဆိကမိၣ်ဆိကမးဘၣ်ဖုးလၢ ခဲကီလၢနၤဒီးယၤ ခဲကီနီၤ အဃိန့ၣ် ခဲကီနပၢ်န့ၣ် ကပှၢ်တဲအါဒၣ်ခဲကီကဟဲမၤသံဘၣ်ဖုးယၤအီၤ သထ့ဖိမုၣ်တဲ အဘၣ်နီတမံၤဝဲသ့ၣ် ကၠီဖိၣ်ဃဲဂၤတဒၣ် နဒုးအီၣ်ဆွဲတဒီး ညၣ်လံၣ်ဖိ ညၣ်ပၢၢ်ဘီဖိ တၢ်န့ၣ်တပူၤ နၢ်ဖီဝဲ နၢ်အီၣ်ဝဲ တၢ်နံၤမိၢ်လံၤမိၢ်လံၤ တဘျီဒီးအဝဲက့ၤ ကၠီဖိၣ်ဃဲက့ၤလၢအဟံၣ်မ့ၢ်လၢသထ့ဖိမုၣ်ဟဲက့ၤ ဟဲက့ၤလၢအဟံၣ်ဘျီတဲဘၣ်ပၢ်န့ၣ် ပၢ်ဧၢ ပှၤနၤ ကၠီဖိၣ်ဃဲဒုးအီၣ်နၤ ခီဖျိလၢနဟ့ၣ်အီၤထဲကူဖိဆ့ကၤကညီဖိအဃိန့ၣ် အဃိန့ၣ်န့ၣ်နီၤ ကၠီဖိၣ်ဃဲလဲၤကဝဲၢ်ဝဲဒၣ်နၤဧၢ တဲဝဲ မၢဟဲက့ၤကၠီဒုးအီၣ်နၤန့ၣ် တဘျီန့ၣ် ပှၤသထ့ကွၢ်လီၤဒီးအ့ဒီးတၢ် ဆွဲဖိတဒီဖိ ဘၢမလိခးမတ့ဖိကျါ တၢ်ညၣ်လံၣ်ဖိ ညၣ်ပၢၢ်ဘီဖိကျါ တၢ်နအီၣ်ဝံၣ်ဝဲသၢနၤ အလါ တဘျီန့ၣ်သထ့န့ၣ် တဲဘၣ်ဖိအလံၤအပျဲၢ်အဘီၣ်န့ၣ် ဖီထီၣ်န့ၢ်ယၤဘီတဲဝဲ တၢ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် အဖီထီၣ်န့ၢ်သထ့န့ၣ်ဒုး သထ့အီၣ်ကးကးနီၤဝဲန့ၣ် ဖဲလၢသထ့အီၣ်မ့ၤဆၢကတီၢ်န့ၣ် သထ့ဖိမုၣ်ဒီးဖုလီၤကၠိလဲၤစံၣ်လၢကၠီဖိၣ်ဃဲဟံၣ်န့ၣ် တဲဘၣ်ကၠီဖိၣ်ဃဲန့ၣ် ဖိၣ်ဃဲဧၢ ကၠီဖိၣ်ဃဲဧၢနီၤ ယဆိကမိၣ်သးဒုးတဘျီညါဒုး နမ့ၢ်တအဲၣ်ယၤဘၣ်ဒုး ယကမၤသံလီၤယသးလီၤ. ဝ့ၢ် ကၠီဖိၣ်ဃဲကနၣ်တၢ်တခါဒုးပ့ၢ်ဘၣ်နၤ တဲဘၣ်သထ့ဖိမုၣ်န့ၣ် သထ့ဖိမုၣ်ဧၢနီၤ နကဟဲအဲၣ်ယၤတဂီၢ်ဒုး ပှၤ နဟဲတဲလၢ ယမ့ၢ်တအဲၣ်နၤဘၣ် နကမၤသံလီၤသးခါဒုး ယၤဒုး ယအၢၣ်လီၤနၤတဘူၣ်ဘၣ်. ဘၣ်မနုၤဃိလဲၣ် နပၢ်န့ၣ်ဒုး အိၣ်ဒီးခ့ အိၣ်ဒီးပှၤ အိၣ်ဒီးပျဲၢ် အိၣ်ဒီးဘီၣ်တကးဒံးဘၣ် အသကိးသ့ၣ်တဖၣ်န့ၣ် လၢသထ့လဲၣ်လဲၣ် တကးဒံးဘၣ်န့ၣ် နပၢ်အသကိးန့ၣ် လၢကစီၤပၤပျါဒံး. တဘျီန့ၣ် သထ့ဖိမုၣ်တဲဘၣ် ကၠီဖိၣ်ဃဲန့ၣ် ကၠီဖိၣ်ဃဲဧၢ, နမ့ၢ်တအဲၣ်ယၤဘၣ်ဒီး ယကမၤသံလီၤယသးနီၢ်ကီၢ်လီၤ. ဖီဟုတံၢ်ဃီညါဖိၣ်ဃဲမၤလံကံၣ်န့ၣ်, တဘျီန့ၣ်ဖိၣ်ဃဲဒုး ပှၤသူၣ်ကနီၤသးကနီၤရၤနၤ, အလါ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 , အလါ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 , သထ့ဖိမုၣ်တဂၤအံၤဒုး ဟဲဖီဟုယၤ မၤယၤယဲလ့လ့ယ့ယ့ဒုး ယၤနာ်က့ဒုးညီဘၣ်ဒၣ်အံၤဒုး, ကၠီဖိၣ်ဃဲနၤတၢ်ဆိကမိၣ်ထီၣ်တမံၤဟ့ၣ်လီၤနၤ, နာ်က့ဒုးဒီးခီနၤလီၤ ကၠီဖိၣ်ဃဲတဲ ဒ့မုၣ် ကၠီအဲၣ်နၤတသ့ဒံးဘၣ်, ကၠီအဲၣ်နၤတဘူၣ်ဒံးဘၣ်လဲၣ်. ဘၣ်ဆၣ်နာ်က့ဒုး ကၠီမ့ၢ်အဲၣ်နၤနာ်က့န့ၣ်နီၤ, ကၠီကတဲနၤလၢကၠီကအဲၣ်နၤအဂီၢ်ဒီး ကၠီကတဲနၤလီၤလၢကၠီအဲၣ်နၤလီၤ. ဘၣ်ဆၣ်နာ်က့ ကၠီမၤဘူးနၤတဘူၣ်ဘၣ်ဟီ. ဖဲလီၤသထ့ဖိမုၣ်အတဲဝဲဘူးဝဲ, ဘၣ်နီတမံၤဘၣ်, ဒီးတၢ်ခူသူၣ်ခူလ့ၣ်ပူၤဒီး ပကဘၣ်မၤဘူးလီၤမး တဲဝဲ. ဒီးဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ, သထ့ဖိမုၣ်ဧါန့ၣ်ဒုး နၢမူဝဲညီကၠီဖိၣ်ဃဲတထံၣ်န့ၣ် ကွၢ်, တုၤမ့ၢ်လၢသထ့ဖိမုၣ်န့ၣ် နၢမူဝဲဒၣ်ကၠီဖိၣ်ဃဲဝံၤဘျီန့ၣ် တၢ်တဲဝဲဒၣ် ကၠီဖိၣ်ဃဲဧၢ, ယကက့ၤလီၤ, ခဲဒုးယဆိကမိၣ်ဒီးယပာ်အီၤမ့ၤဘိကဝံၤလံနီၤ, အဃိန့ၣ်ယကက့ၤလီၤ. ကၠီဖိၣ်ဃဲဒုးနံၤမိၢ်လံ, မိၢ်လံလၢသးပူၤန့ၣ်ဒုး အလါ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 , သထ့ဖိမုၣ်တဂၤဒုး တၢ်ဒိတၢ်ဂ့ၤဒိတၢ်ဝါတမီၢ်ယ့ၢ်ဒုး, ကဲနၤ, ဝဲဒုး, တလိၣ်ဘၣ်ဝဲဒုး. ဖဲဘျီဒီးအဝဲတဟါညါန့ၣ် ကၠီဖိၣ်ဃဲဆိကမိၣ်န့ၣ်ထံၣ်လီၤပှၤနၢမူအဝံၤန့ၣ် တူၢ်ဘၣ်ဝဲဒ်သိးလၢတသးဝံၤသးမ့ၢ်လၢၤဒီး, အဝဲတဟါညါန့ၣ်တဖီမ့ၤဘၣ် အိၣ်ဃဲ ကွၢ်တၢ်ဘၢဘၢ, ကွၢ်စူၣ်တၢ်ယီယီနၤ ကိးမးတဲန့ၣ်နီၤ မ့ၢ်တဲလၢဖုၣ်န့ၣ် ယံာ်ထီၣ်ယံာ်ထီၣ်ဘျီန့ၣ်, သထ့ဖိမုၣ်တဂၤန့ၣ် အဲၣ်ဘၣ်ကၠီဖိၣ်ဃဲတခါန့ၣ်ဒုး တမ့ၢ်အဲၣ်ဘၣ်ဝဲယိယိဖိလၢၤဘၣ်နီၤ, အဲၣ်ဘၣ်ဒၣ်လၢသးအီၣ်သူ အဲၣ်ဘၣ်ဒၣ်လၢသူၣ်လၢသးဒီဖျၢၣ်ယါမျိုးလီၤ. တဘျီအံၤန့ၣ်ဒုးန့ၣ် တဲဝဲဒၣ် သထ့ဖိမုၣ်တဂၤန့ၣ်အီၤ, ဘၣ်တနံၤန့ၣ် တဲဘၣ်ပၢ်န့ၣ် ပၢ်ဧၢ, ယကွၢ်ပှၤဒိၣ်တၢ်ဂ့ၤအိၣ်တဂၤ နဲတဃုန့ၢ်ကီးယတၢ်အဲၣ်တီနီတဘျီဒီး ဘၣ်ဆၣ်ဒုးယကွၢ်ပှၤပိာ်ခွါဒိၣ်တၢ်ဂ့ၤအိၣ်တဂၤ, ဒီးအပၢ်တဲအီၤဒီး ဖိမုၣ်ဒီး နကွၢ်ပှၤဒိၣ်တၢ်ဂ့ၤအိၣ်က့ၤမတၤလဲၣ်. အံၤ, မ့ၢ်တဲနၤဒီး နဘၣ်မၤသံအီၤတဂ့ၤအီၤ ပၢ်ဧၢနီၤ, နမ့ၢ်မၤသံအီၤဒီး ယဲနၤယကမၤသံလီၤယသးကီးလီၤ. သထ့ဧါန့ၣ်တဲအီၤဒီး ဖိမုၣ်ဒီး နတတဲပှၤဒံး ပကမၤသံပှၤညီယါလဲၣ်, ပှၤတမၤကမူၤမၤကမၣ်ပှၤတၢ်နီတမံၤဒီး, ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, အဖိမုၣ်န့ၣ်တဲက့ၤဝဲဒၣ်အပၢ်န့ၣ်, ဒီးပၢ်အံၤ, ကၠီဖိၣ်ဃဲန့ၣ်မး, ကၠီ ကၠီဖိဃဲအိၣ်ဖဲပသဝီဝဲ, ဟ့ၣ်အ့ၣ် တဘျီန့ၣ် အပၢ်ကွၢ်လီၤဖိမုၣ်မဲ အ့ၣ် ဖိမုၣ်, အလါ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 , နမၤလၢသံသူၣ်ဂဲၤခွါန့ၣ်ဒုး ဟ့ၣ်ဟ့ၣ်ဟ့ၣ် no no no, ဖိၣ်ဃဲဂၤန့ၣ်ဒုး မၤတဂ့ၤအီၤ ပၢ်တဲ, no no no, ဖိၣ်ဃဲဂၤန့ၣ်ဒုး မၤတဂ့ၤ တကျၢၤသံဘၣ်ပၢ်တဲ, ပှၤဒုးလုၢ်အီၣ်နသးသမူ လုၢ်အီၣ်နၤတမူဘၣ် ခဲက လုၢ်အီၣ်နၤတပှဲၤဘၣ်. ဘၣ်ဃးလၢပၢ်အံၤန့ၣ် ကဘၣ်မ့ၢ်လၢသထ့ဖိခွါတကိး သထ့ဖိခွါ, သထ့ဖိမုၣ်ဒီးသထ့ဖိခွါ, မ့တမ့ၢ်န့ၣ်လၢကစီၤပၤဖိခွါန့ၣ်လီၤ. တဘျီန့ၣ်ဒုး ပှၤ သထ့ဖိမုၣ်ဂၤန့ၣ်ဒုး တဲဘၣ်ပၢ်န့ၣ် ပၢ်ဧၢ, ဒီးတၢ်ပာ်သူၣ်ပာ်သးမူယါန့ၣ်ဒီးလိၣ်ဘၣ်, မ့ၢ်ကန့ၣ်ဒီးတဘၣ်နီတမံၤဘၣ်နီၤ. ဖဲန့ၣ်ဘျီဒုန့ၣ် ပှၤမ့ၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ်, သထ့ဖိမုၣ်န့ၣ်လၢမုၢ်နၤခိးကွၢ်လၢအပၢ်မံလံဧါ, အပၢ်မံလံ, ပၢ်မံမုာ်ဆၢကတီၢ်ဘျီန့ၣ် အဝဲန့ၣ်ဝၢ်လီၤသွါ, ဝၢ်လီၤလဲၤလၢကၠီဖိၣ်ဃဲအိၣ်န့ၣ်, လဲၤကိးဝဲဒၣ်ကၠီဖိၣ်ဃဲန့ၣ် ဝဲကၠီ ကၠီနၤ ဖိၣ်ဃဲဒုးမံန့ၢ်ယံၤဘၣ်နတၢ်, တဲဝဲဒၣ်သထ့ဖိမုၣ်န့ၣ် တဲဃာ်လၢတၢ်ကဟဲလၢအအိၣ်န့ၣ်မး. တဘျီန့ၣ်ဒုး အဝဲန့ၣ် ကၠီဖိၣ်ဃဲအိးထီၣ်တြဲၤဃဲနၤ, သထ့ဖိမုၣ်ဟဲမံအိၣ်ကိးနၤဧၢ တဘျီန့ၣ်, သထ့ဖိမုၣ်ဟဲမံအိၣ်ကိးပှၤ တဲဝဲသထ့ဖိမုၣ်န့ၣ်, ဟဲမံအိၣ်ကိးဒံးဃီဒီး တဘျီန့ၣ် ကၠီဖိၣ်ဃဲန့ၣ် ထ့သးတန့ၢ်လၢၤဘၣ်နၤ, တုၤလၢထ့သးတန့ၢ်လၢၤဘၣ်ဘျီဒီး နဒွးဘၣ်လီၤယၤ, ဝဲန့ၣ်ဒုးကဲထီၣ်လံနၤ, တဲဝဲဒၣ် တၢ်ဆံၣ်ဒီးအံသၣ်ဒီး နစံၣ်လီၤဒီး ဝဲန့ၣ်ဒုး ထံထီၣ်လီၤနီၤ, အဃိန့ၣ်ဒုးကဲထီၣ်လံတဲဝဲ. ဖဲလီၤဒီးကၠီဖိၣ်ဃဲဒီး တဲဝဲသထ့ဖိမုၣ်န့ၣ် ကဲလီၤကမူၤလီၤကမၣ်န့ၣ်, ဖဲန့ၣ်ဘျီဒီး မုၢ်ဘိးဝါလံဧါ, မုၢ်ဘိးဝါလံဧါ သထ့ဖိမုၣ်ဟဲက့ၤ ဟဲက့ၤဘျီန့ၣ်ဒီး တဲဝဲယံာ်ထီၣ်ယံာ်ထီၣ်ဘျီဒီး သထ့ဖိမုၣ်န့ၣ် ပလၢၢ်ဘၣ်လၢ အိၣ်ထီၣ်ဒီးဟုးဒီးသးလံ တဘျီညါ. တုၤမ့ၢ်လၢ သထ့ဖိမုၣ်အိၣ်ထီၣ်ဒီးဟုးဒီးသးဘျီန့ၣ် သထ့ဖိမုၣ်ဒီးကွၢ်ထီၣ်ပၢ်မဲာ်တဲပၢ်ဧၢ, နမ့ၢ်မၤသံယၤဒုးမၤသံကွံာ်, ဘၣ်ဆၣ်သနာ်က့ မ့မ့ၢ်လၢ ကၠီဖိၣ်ဃဲန့ၣ်ဒုး တဘၣ်မၤသံအီၤတဂ့ၤနီၤ, ယကတဲနၤတၢ်တမံၤ ပှၤအပၢ်တဲအီၤဒီး ဖိမုၣ်ဒီးတဲမး, နတၢ်တဲမိၣ်ဒီးတဲမး, ယအိၣ်ထီၣ်ဒီးဟုးဒီးသးလံ ပၢ်ဧၢ, ဘၣ်ဃးလၢယတဲနၤပှၤညီလၢညါကၢတဂၤန့ၣ် ဖိၣ်ဃဲန့ၣ်လီၤ. ဖိဒိၣ်ဖိၣ်ဃဲန့ၣ်လီၤ. ယအိၣ်ထီၣ်ဒီးဟုးဒီးသးန့ၣ်, အဝဲန့ၣ် ယလဲၤလီၤကမၣ်ဝဲဒၣ်ဒီးဖိၣ်ဃဲန့ၣ်လီၤ. အါလါလါလါ မ့ၢ်တဘျီညါန့ၣ်ဒုး အပၢ်သထ့န့ၣ်ဒီး ဃါထီၣ်ပာ်သ့ဒၣ်သူၣ်ဂဲၤထီၣ်ဖးခူထီၣ်ပှၢ်တၢၢ်န့ၣ် တဲဝဲဒၣ်ဒီးကပီၤဒီးကပၤန့ၣ် ထုးထီၣ်ဃဲန့ၣ် ကျီတဘျ့ကျီတဖိညါ တၢ်ဟၢဖီတၢ်ကပၤပျဲၢ်အဘီၣ်သ့ၣ်တဖၣ်န့ၣ် စံၣ်တမှံစံၣ်ကၠီၤကျီၤ မ့ၢ်မုၢ်မ့ၢ်တဲာ်လဲၤကသ့ၣ်ကဆီကျီမနုၤတဖၣ်ညါန့ၣ်ဒုး ဆဲးထီၣ်နၢ်တဒုတဒု ကဆီသ့ၣ်တဖၣ်န့ၣ်နီၤ, ကွၢ်တၢ်မဲာ်ချံကျိၣ်ဆဲးထီၣ်နၢ်န့ၣ် ဆၢထီၣ်ညီတဘ့ၣ်တဘ့ၣ်န့ၣ် သထ့ဒၣ်ဒီးပှံၤဒၣ်ပှၢ်တၢၢ်န့ၣ်ဒီး ဆိၣ်ဒၣ်ပှၢ်တၢၢ်န့ၣ် သံသူၣ်ဂဲၤဖိတဂၤဒုး ဟဲမၤလၢယဖိမုၣ်ထံဃီ ဒၢညီပူၤလူၤကူတခါဒုး နကသံတၢ်ဟီၣ်ဒီးယၤတၢ်ဟီၣ်အဝဲဒုး နကီၢ်တဖံးန့ၣ်ဒုး ယကဒီးသၢကဒါ တဘၢဘၢဟီဒၣ် သံသူၣ်ဂဲၤဖိ တဘျီန့ၣ်သထ့ဒၣ်ဒီးပှၢ် ကိးပသူကိးပတီၤဒီးထုးထီၣ်ဃဲတဘ့ၣ်ဖုလီၤကၠိ တမ့ၢ်လၢဖုလီၤကၠိလီၤ ကိးထီၣ်ခံအပှၤလီၤ. ကိးထီၣ်ခံအပှၤဘျီန့ၣ်ဒုး ခံအပှၤသ့ၣ်တဖၣ်န့ၣ်ဒုး တၢ်တသ့ၣ်ညါတၢ်ခိၣ်တၢ်မဲာ် ပိာ်ထီၣ်ဝဲသထ့ခံန့ၣ် လဲၤမၤသံကွံာ်ဖိၣ်ဃဲတဲဝဲ ဒီးပဝါလီၤပှီၤ အပျဲၢ်ဖိန့ၣ် ပိာ်ထီၣ်ခံပှီၤပှီၤ ကၠီဖိၣ်ဃဲဒုးအိၣ်လၢအဒၢးန့ၣ် ကနၣ်ကစုဒုနၤ သထ့ဒုးကတၢၢ်ထီၣ်လံနၤ သထ့ဒၣ်ဒုး သူၣ်ဂဲၤထီၣ်လံဒုး တညီလၢၤဘၣ် ဒွးဘၣ်လံ တဘျီညါဒုး မ့ၢ်မၤသံဒီးမၤသံဒၣ်ဝဲမး လိၣ်ဘၣ်တဘျီညါ ဖဲန့ၣ်ဘျီဒီးသထ့ဟဲတုၤလၢဖိၣ်ဃဲလီၤ တဲဘၣ်ဖိၣ်ဃဲန့ၣ် ဟဲလီၤ သံသူၣ်ဂဲၤဖိဟဲလီၤဟဲလီၤ အကျီသံနၤဒံးနၤ ယဖိမုၣ်တဂၤဒီး ယကွၢ်ထွဲအီၤဂ့ၤတဘၢဘၢအညါအံၤဒီး နလဲၤယါထံပူၤလူၤကူထံဃီဒုး အါလါနၤ ဟဲလီၤဟဲလီၤ ယကျီသံဝဲ ဖိၣ်ဃဲဒုး တဘျီန့ၣ်ကစုဒုဖိနီၤ ဝၢ်လီၤဃဲ ဝၢ်လီၤတုၤလၢ မ့ၢ်ဘၣ်တဲက့ၤ သထ့အအိၣ်န့ၣ် သထ့အအိၣ်ဘျီဒီး သထ့ထူတံၢ်ခံ သထ့ထူတံၢ်မၤဒၢးယီၢ်တံၢ်ယီၢ်ဒၢးဝဲနီၤ ဘျီဒီးပှၢ်ဖိၣ်ဃဲဒုးကိးကစုလီၤ ဖဲန့ၣ်ဘျီဒီးသထ့ဖိမုၣ်န့ၣ် ပှၢ်ဟဲစံၣ်လီၤလံနၤ ပူၤလူၤကူဝဲန့ၣ် ဟဲစံၣ်လီၤဃာ်ဘၣ်န့ၣ်ပၢ် တဘၣ်မၤကၠီဖိၣ်ဃဲန့ၣ်တဂ့ၤ နမ့ၢ်မၤန့ၣ် မၤလၢယၤလၢနဖိမုၣ်အံၤန့ၣ် နမ့ၢ်အဲၣ်ဒိးမၤသံန့ၣ် မၤသံလၢယၤအံၤနီၤ တဘျီန့ၣ်ဒုးသထ့ဒုးပှၢ် ကွၢ်လီၤဖိမုၣ်တဂၤဒီး ပှၢ်ဖိမုၣ်တဂၤအံၤနာ်က့ နဒၢပူၤလူၤပူၤခဲဒီးနဖိန့ၣ် ကဘၣ်ဒိဘၣ်ထံးဒၣ်အံၤ က့ၤထီၣ်ဝံၤ လၢဖိၣ်ဃဲတဂၤအံၤဟီ, လၢသံသူၣ်ဂဲၤဖိဒုအံၤဟီ, ယကမၤသံလၢဒုအံၤ လၢနၤန့ၣ် ယတမၤဘၣ်, က့ၤထီၣ်ဝံၤ, ပျဲၢ်ဖိပျဲၢ်လံၤ က့ၤဆှၢန့ၢ်ယဖိမုၣ်အက့ၤတဝံၤထီၣ်ဝံၤလၢဟံၣ်ပူၤန့ၣ်, အပျဲၢ်ဖိရၢန့ၣ်ဒုးက့ၤထီၣ်တဝံၤထီၣ်က့ၤဝဲဒၣ်အဖိမုၣ်လၢ သထ့ဖိမုၣ်ဒီးဟီၣ်ကိးပသူ, မၤသံတဂ့ၤပၢ် မၤသံတဂ့ၤပၢ်. တဘျီန့ၣ် သထ့န့ၣ်ကွၢ်ဒီးပျဲၢ်အဘီၣ်သ့ၣ်တဖၣ်တဲ ဃုန့ၢ်ယၤပျံၤဖးတဟီတဘိနၤတဲဝဲ, ကလဲၤကဲၣ်သံလီၤဖိၣ်ဃဲတဘီ. ဖဲန့ၣ်ဘျီဒီး သထ့န့ၣ်ဒီးကွဲးထီၣ်ဒီးအခ့အပှၤန့ၣ်ဒီး တဝံၤထီၣ်ဒီး ဖိၣ်ဃဲန့ၣ်လီၤ. လဲၤတဝံၤဝဲဒၣ်ကဲ ပှၤတွံၢ်ဆၣ်ဖိကီၢ်ဖိဘၣ်လီၤတဲဝဲ. တဘျီန့ၣ် သထ့ဒီးအပျဲၢ်သ့ၣ်တဖၣ်န့ၣ် တဝံၤထီၣ်ဖိၣ်ဃဲန့ၣ် ပှၤကဲတံၢ်ထီၣ်စုဒ့ခီၣ်ဒ့ဘၣ်ဂီၢ်လီၤ ပှၤကဲထီၣ်စုဒီးပှၤတဝံၤဖးထီန့ၣ် ပှၤတွံၢ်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 ဖိၣ်ဃဲဒၣ်ဒုးကိးအံၤလီၤနၤ ဘၣ်ဒိဘၣ်ထံးတၢ်, မၤလီၤကမူၤလီၤကမၣ်ဒီး အဖိမုၣ်ယါလီၤဒီး တၢ်ဝဲကဲပျၢ်ဖိၣ်ဃဲကွၢ်လၢပှၤကမၤဒီးဘၣ်ကီနီၤ, သီၣ်သဲဘူၣ်လၢၤဝဲ, တဘျီန့ၣ် သီၣ်သဲဘူၣ်ဘၣ်, သီၣ်သဲဒုးပှၤကသွဲၣ်နကီၢ်တဒါ အဝဲသ့ၣ်ညါလီၤဃသးလံနီၤ. ကစုဒုဖိန့ၣ်, ဝဲန့ၣ်တဘျီဒုး ပှၤလဲၤတွံၢ်လံ, ပှၤလဲၤလဲၤတွံၢ်တလၢလၢပှၢ်ပူၤလီၤ ပှၢ်ပှၤတွံၢ်ဒီးယၤလၢၤဘၣ်နၤ, ပှၤဃဲၣ်လီၤဝဲဒၣ်ပျံၤဒ်သိး ပှၤကဲတံၢ်အခီၣ်ထၢၣ်န့ၣ် ပှၤမၢဟးလီၤ. ပှၤမၢဟးပှၤထူတံၢ်, တဲဝဲသထ့ဒီးန့ၣ် ထူတံၢ်ယီၢ်တံၢ်ဘၣ်အီၤန့ၣ်, ထူတံၢ်ယီၢ်တံၢ်မၤဒၢၣ်အီၤဆူးဆူးဆါဆါလီၤနီၤ. တဘျီန့ၣ် ပှၤထီၣ်ကစၢၢ်လီၤကလိ ထီၣ်ကစၢၢ်လီၤကလိ ထီၣ်ကစၢၢ်လီၤကလိ ကျဲတဘိအကစၢၢ်လွံၢ်နွံလူၢ်နွံကွၢ်, အလူၢ် 70 အကွၢ် 70 တဲဝဲ. တဘိဧါ, တဘျီန့ၣ်ဒုး ကဲတံၢ်ဝဲဒၣ်ဖိၣ်ဃဲစုခီၣ်ဘၣ်ဂီၢ်ဘျီန့ၣ်နီၤ, လဲၤစၢးလီၤဝဲဒၣ်လၢ, လဲၤစၢးလီၤဝဲဒၣ်ဖိၣ်ဃဲလၢ တဲဝဲလ့ပူၤတပူၤန့ၣ်, နကွၢ်လီၤဒုးဖးယီၢ်န့ၣ် ဘျီဝဲစၢးလီၤတဲဝဲဒၣ်ဖိၣ်ဃဲဖဲန့ၣ်, သထ့န့ၣ်ဒုးဒွးဖိၣ်ဃဲတဂၤဒုးသံလံ, တဘျီညါဒုး သံဒၣ်ဝဲ, မ့ၢ်သံမးသူၣ်ခုသးခုဒံးနၤ ယဖိမုၣ်တဂၤဒုးဒီး ယပာ်လၢပှၤစီပှၤဆှံလီၤဒီး, မ့ၢ်ဟဲထီၣ်ခူသူၣ် ဟဲထီၣ်ညီလၢယဟံၣ်ပူၤ ညီလၢကျဲယၤလဲၣ်တဘိလဲၣ် ပှၤတဂၤအံၤဒုး, အဝဲန့ၣ်ဟဲက့ၤ, သူၣ်မံသးမံ သူၣ်မုာ်သးမံ တဲဝဲဒၣ် သထ့န့ၣ် ဟဲက့ၤဒီးအခ့အပှၤဒၣ်န့ၣ် ဖိၣ်ဃဲဒုးလီၤ ပှၤစၢၤလီၤတဲလီၤဒီး လီၤတဲလၢလ့ပူၤဖးထီ တၢ်ပူၤဖးထီတဖျၢၣ်န့ၣ်အပူၤန့ၣ်, လီၤတဲလီၤဒီးတၢ်တဲဝဲသ့သ့ဘၣ်ဘၣ်ယဲနၤ ဖိၣ်ဃဲတဂၤ, လီၤတဲဖုန့ၣ်တဲဝဲ, ဘၣ်တီတီလၢတပှီၢ်ဒ်သိး, နီၢ်ဖိမံဖိတဲဝဲတၢ်တဟူးတၢ်တဃၣ်သ့ၣ်လၣ်ဝၣ်အုၣ်လီၤတၢၢ် ဒ်သိးတီဒီးအၢထီၣ်သးဖးဒိၣ်တပူၤအဖီခိၣ်န့ၣ် ဖိၣ်ဃဲလီၤတဲဖဲန့ၣ်ဖုနီၤ. တုၤမ့ၢ်လၢဖိၣ်ဃဲတဂၤန့ၣ် လီၤတဲဖဲန့ၣ်ဖုကနးဘျီန့ၣ်အီၤ, တဘျီန့ၣ်မး, ကၠီဖိၣ်ဃဲန့ၣ် ကွၢ်တၢ်ချုးတဘျးခံဘျးလီၤတဲဝဲဒၣ်, ကွၢ်တၢ်ချုးလၢန့ၣ်တဘျး လၢန့ၣ်တဘျးလီၤဒီး, သးပနီၣ်ဘၣ်လိာ်အသးနီၤ. တုၤမ့ၢ်လၢကၠီဖိၣ်ဃဲသးပနီၣ်ဘၣ်သးတဘျီညါန့ၣ်န့ၣ်နီၤ, တၢ်တဲဝဲဒၣ်ဒုး, မ့မ့ၢ်လၢသထ့ဒီးအခ့အပှၤသ့ၣ်တဖၣ်န့ၣ် ဟဲက့ၤသူၣ်ခုသးခု ဟဲက့ၤတုၤလၢအဟံၣ်အဃီဘျီဒုး ပှၢ်ဖိမုၣ်တဂၤန့ၣ်ဒုး တဲဘၣ်ပၢ်န့ၣ် ပၢ်ဧၢ, မ့ၢ်နလဲၤမၤသံကၠီဖိၣ်ဃဲလံဧါနီၤ. နမ့ၢ်လဲၤမၤသံဒုး ဖိမုၣ်နာ်က့ဒုး တအဲၣ်ဒိးအိၣ်မူလၢၤဘၣ်. အလလ ပၢ်ဟဲက့ၤကွၢ်လီၤမဲာ်, အလလလလ သံသူၣ်ဂဲၤမုၣ်တဂၤအံၤဒုး, နတဘၣ်လၢဒဲညီဖိမုၣ်မဲာ်ပပဒုးထံၣ်န့ၣ်ဖး သီၣ်နီတစဲးလၢၤတဂ့ၤ, ကိးထီၣ်ဝဲဒၣ်လၢနကၠီဖိၣ်ဃဲတဂၤန့ၣ် အမံၤနီတစဲးတဂ့ၤ, တၢ်ဘၣ်အၢတဒုန့ၣ် ကိးထီၣ်နီတစဲးတဂ့ၤ. နမ့ၢ်ကိးလီၢ်ခံတဘျီဒုး နမဲာ်ဘၣ်ဒဲးသီတထံၣ်အီၤ. အဖိမုၣ်န့ၣ်အိၣ်ကၠုဒီးပှဲၤဒီးမဲာ်ထံမဲာ်နိဒီးတၢ်ဘၣ်ကိၢ်ဘၣ်ဂီၤ, ဘၣ်ယိၣ်လၢပှၤမၤလဲၤမၤသံဝဲဒၣ်ကၠီဖိၣ်ဃဲန့ၣ်. ဒီးဖဲန့ၣ်လီၤ မ့မ့ၢ်လၢဖိၣ်ဃဲဒုး သးတုၤမ့ၢ်လၢအသးပနီၣ်သးဘျီန့ၣ်နီၤ ဒီးတၢ်တဲဝဲဒၣ်ဖဲတၢ်လီၢ်တတီၤန့ၣ် ပှၤတလဲၤတုၤဘူးနီၢ်ခဲနီၢ်ခီၣ်ယံၤဘၣ်နၤဧၢ. ဒီးသထ့တဂၤန့ၣ် အဝဲလဲၤထံၣ်ဘၣ်တၢ်လီၢ်တၢ်ကျဲယါန့ၣ် ဆံးဆံးမီၢ်ဒီးတသ့ၣ်ညါယံၤဘၣ်နီၤ. ဒီးအဝဲလဲၤစၢၤလီၤဖိၣ်ဃဲဒီးတတီၤလ့ပူၤတပူၤန့ၣ် တၢ်ပူၤတပူၤန့ၣ်, တၢ်တဲဘၣ်ဒီးဝဲဒၣ်လၢဒီးတကးမုၣ်အပူၤနၤဧၢ တဲဝဲ. ဒီးဒီးတကးမုၣ်ဖဲန့ၣ်တဂၤဒီး တဘျီန့ၣ် နၢဘၣ်ဝဲဒၣ်လၢကၠီဖိၣ်ဃဲအကၠိနၤဧၢနီၤ. နၢဘၣ်ဝဲနၢမူနၢဆှီ တဲဝဲဒၣ်, တၢ်နၢမူနၢဆှီ တၢ်နၢဝံၣ်နၢသိ, တၢ်နၢဆၢနၢဃ့ၣ်နၤ တဲဝဲဒၣ်. အလလလ တနံၤညါဒုး ကအီၣ်ဘၣ်ကသူဝံၣ်ကသူဆၢ ကအီၣ်ဘၣ်တၢ်ဝံၣ်တၢ်ဆၢ, တၢ်နၢမူနၢဆှီတခါဒုး တမ့ၢ်နၢလီၤဂာ်လၢဆၣ်ဖိကီၢ်ဖိအကၠိဘၣ် တဲဝဲ. တၢ်နၢမူတခါနၢဘၣ်ဃးနၢလီၤဂာ်လၢ ပှၤကူပှၤကညီအကၠိခီလဲၣ်နၤ, တၢ်ဒုးမ့ၢ်အီၣ်ဒုးကဝံၣ်ကဆၢမးလီၤနီၤ. ဖဲဘျီဒုးဒီးတကးမုၣ်တဂၤန့ၣ်ဒုး ပှၤဟဲထီၣ်သွါနီၤ. ဟဲထီၣ်သွါဘျီထံၣ်ဝဲဒၣ်လၢဖိၣ်ဃဲန့ၣ်, ထံၣ်ထီၣ်ဖိၣ်ဃဲလီၤ ကၠီထီၣ်ဝဲဖိၣ်ဃဲန့ၣ်နီၤ, ပလၢၢ်ကွၢ်ဝဲဃဲးဃဲးဃဲး အါ ပှၤဂၤတသံဒံးမး, ကသါဒံးမး ပတိၢ်ပတိၢ်နၤဒုး, ဖဲမ့ၢ်န့ၣ် ဒီးတကးမုၣ်က့ၤကၠီဝဲဒၣ်ဖိၣ်ဃဲလၢအလီၢ်န့ၣ် တုၤမ့ၢ်လၢက့ၤတုၤလၢ အလ့ပူၤတၢ်ပူၤလၢပူၤလ့ပူၤဖဲန့ၣ်အပူၤဘျီန့ၣ်, ပှၤကတဲာ်ကတီၤဝဲဒၣ်နၤဧၢ, မၤကဆှဲမၤကဆှီထီၣ်ဝဲဒၣ်ဖိၣ်ဃဲတဂၤ, ဒီးကွၢ်ဒၣ်ဖိၣ်ဃဲတဂၤဒီး ဒီးဒိၣ်ပိာ်ခွါညါဝါကျိ ကနၣ်ကဆှဲကဆှီဒိၣ်ပိာ်ခွါဒီး ဖးဒိၣ်ဖးထီဒိၣ်ဒၣ်လီၤအဲၣ်လီၤကွံပၠး ဒီးတကးမုၣ်တဂၤဒုး ဆိကမိၣ်ဝဲနၤဧၢ, တၢ်အံၤဒုး ပှၤတဂၤဒုး ယအီၣ်ဒုး ယသးတလီၤဘၣ်, ယကဒုးကဲထီၣ်လၢယဝၤတထံၣ်နၤဧၢနီၤ. ဖဲမ့ၢ်ဒီးတကးမုၣ်ပှၤဖးဒိၣ်တဂၤန့ၣ်ဒုး ထိၣ်ကဲထီၣ်က့ၤသးလၢ ပှၤမုၣ်ကနီၤဖိတဂၤနီၤ. ထိၣ်ကဲထီၣ်က့ၤသးလၢပှၤမုၣ်ကနီၤဖိတဂၤဘျီန့ၣ်နီၤ, တဘျီန့ၣ်ဒုး တုၤမ့ၢ်လၢဖိၣ်ဃဲနီၣ်ထီၣ်သးဘျီန့ၣ် ပှၤတဲဝဲဒီးတကးမုၣ်ဖိတဂၤန့ၣ် တဲဘၣ်ဖိၣ်ဃဲန့ၣ်နီၤ အလါ ခွါဧၢနီၤ, နဟဲတုၤလၢယတၢ်လီၢ်တၢ်ကျဲဒုး နကဆိကမိၣ်ဒ်လဲၣ်နီၤ. နအဲၣ်ယၤကကဲဧါနီၤ, နအဲၣ်ယၤမ့ၢ်တကဲဘၣ်ဒုး ယကအီၣ်ဝံၤနၤလီၤ. ယၤန့ၣ် ယကဲဒီးတကးမုၣ်ပှၢ်လီၤနီၤ, ယကဲဒီးတကးနီၤ. နအဲၣ်ယၤမ့ၢ်ကဲဟီန့ၣ်နီၤ, ယကပာ်ကဲနၤလၢယဝၤလီၤ, ဒီးယတအီၣ်နၤဘၣ်. ဒီးကၠီဖိၣ်ဃဲဒၣ် တဘျီန့ၣ် ခီၣ်ထံးခါထံၣ်ဝဲဒၣ်ဒိၣ်ပိာ်မုၣ် မ့ၢ်တဲဂ့ၤဒံးတကဲးဒီး ဒ်သိးလီၤဂာ်ပှၤကူပှၤကညီဒီး တုၤလၢသးကဲဒီးတကးဒ်ကဲထီၣ်က့ၤဒီးတကးနီၢ်ကီၢ်ဒ်နီၢ်ကွၢ်ညီအ့ စုလီၤကဲ ခီလီၤ မဲလီၤကဲ ခီလီၤကဲ အ့ၣ်တၢ်တဂၤဒုးတမ့ၢ်တၢ်ယိယိဖိလၢၤဘၣ်နၤ. တဘျီန့ၣ်ဖိၣ်ဃဲဒၣ်ဒုးဖုးလီၤလံနၤ. အလါလါလါ တၢ်တဘျီညါဒုးသံ, ဖိၣ်ဃဲဆိကမိၣ်လၢသးပူၤဒုးသံ, မ့ၢ်တသံဒိၣ်ဘၣ်ဒုးသံဆံးတၢ်ဟီ မ့ၢ်တဘျီညါအံၤဒုး. ဖဲလီၤဒီးဖိၣ်ဃဲန့ၣ် ကွၢ်ထီၣ်ဒီးသ့ၣ်ညါဝဲလဲၣ်ဒီး ယမ့ၢ်ဘၣ်အဲၣ်နၤဒီး ယကအဲၣ်နၤဝဲန့ၣ် ဖိၣ်ဃဲတဲအီၤ. တဘျီညါန့ၣ်ဒုးဒီး ဒီးတကးမုၣ်ပှၢ်န့ၣ်ဒုး သူၣ်ခုသးခုထီၣ်လီၤဒီး ထိၣ်ကဲထီၣ်ကဒီးအသးလၢပှၤကညီမုၣ်ဖိတဂၤဒီး ထိၣ်ကဲထီၣ်က့ၤသးလၢပှၤကညီမုၣ်ဖိလီၤဒီး ကိးမုၢ်နံၤကိးမုၢ်နံၤန့ၣ် ကွၢ်ဝဲဒၣ်ဖိၣ်ဃဲန့ၣ်, ဒီးလုၢ်ဝဲဒၣ်ဖိၣ်ဃဲထံ ဒီးလုၢ်ဝဲဒၣ်ဖိၣ်ဃဲနိ ဒီးအီၣ်ဒီးအီဝဲတၢ်အီၣ်တၢ်အီတၢ်အီတၢ်အီဝံၣ်အီၣ်ဆၢလီၤနၤ. ဘၣ်ဆၣ်သနာ်က့ ဖိၣ်ဃဲဒုးပှၢ် ကွၢ်ဝဲတဂၤဒုးလီၤဆီနၤ, မ့ၢ်အီၣ်တၢ်န့ၣ် အီၣ်တၢ်လၢတၢ်ညၣ်သံသိလီၤနၤ, တၢ်ညၣ်မံဒ်သိးလၢယအီၣ်န့ၣ် တအီၣ်ဝဲဘၣ်. ဘၣ်ဘျီဘျီန့ၣ် ကွၢ်ဝဲဒၣ်နၤ, တၢ်မုၣ်ပှၢ်တဂၤန့ၣ်ဒုး အီၣ်တၢ်န့ၣ်လီၤ. ထးခိၣ်ကဲဒၣ်သွံၣ် ထးခိၣ်မဲာ်သၣ် ဟုးဖၢလိာ်ယီၢ်မိၢ်ပှၢ်န့ၣ် ကဲတၢ်သွံၣ်ဒီဂၤနၤ. ဘၣ်နံၤဘျီန့ၣ် ဖိၣ်ဃဲတဲအီၤ ဒီးတမ့ၢ်ဘၣ်, နတဲလၢယအဲၣ်နၤလံဘျၢ, ယအဲၣ်နၤလီၤမၢ်, အဃိန့ၣ်ဒုးဒီး တမ့ၢ်ဘၣ်နၤ, နမ့ၢ်ဟးဃုအီၣ်ဃုအီတၢ်ဒီး ကွဲဝဲယၤက့ၤနီၤ, ယကဟးပိာ်ပျၢ်နခံ. အ့ၣ်ဒီးတကးမုၣ်ပှၢ်တဲအီၤ, ဟးပိာ်ယခံနီတစဲးတဂ့ၤ, နဟးတသ့ဘၣ်နီၤ, နဲဒၣ်န့ၣ်ဒုး နမ့ၢ်ပိာ်ယခံန့ၣ် တညီဘၣ်, ဘၣ်မနုၤဃိလဲၣ် ယဲဒၣ်အံၤန့ၣ်နီၤ, ယနီၢ်ဒိၣ်ယနီၢ်ထီ, ယနီၢ်ဒိၣ်ယနီၢ်သွါနီၤ, ယခါတထံၣ်န့ၣ် ယကစၢၢ်နုာ်လူယခါတခါလီၤနီၤ. အဃိန့ၣ်န့ၣ် နဲဒၣ်န့ၣ် အိၣ်လၢဟံၣ်နီၤ, ခီဖျိလၢနဲန့ၣ်နီၤ, ယပာ်နၤဒ်သိးလၢယဝၤနီၤ, အဃိန့ၣ်န့ၣ် နကဘၣ်အိၣ်လၢဟံၣ်အိၣ်လၢဃီလီၤနီၤ. ယကအဲၣ်နၤဒၣ်ဝဲ, ယကကွၢ်ထွဲနၤဂ့ၤဂ့ၤဝါဝါဒၣ်ဝဲ. ကၠီဖိၣ်ဃဲဒုးမၤတဘၣ်လၢၤဘၣ်အိၣ်ဖဲန့ၣ်နီၤ. တဲဝဲဒၣ်လၢဒီးတကးမုၣ်ပှၢ်မၤဟးထီၣ်န့ၣ်နီၤ, ပ့းတံၢ်ယၤခံန့ၣ် လၢဘ့ၣ်ပှၢ်ဖးလဲၢ်ဒီဘ့ၣ်န့ၣ် ပ့းတံၢ်အသးပြးပြး မၤဟးထီၣ်န့ၣ် ဟဲက့ၤအိးထီၣ်သး, မ့ၢ်ဟးထီၣ်မ့ၢ်ဟဲက့ၤဒီးပ့းအသးနီၤ. အါလၢ ကၠီဖိၣ်ဃဲကွၢ်နၤတြဲၤဖးဒိၣ်လၢလၢၢ်ကပီၤလ့ကပၤတဘ့ၣ်ဒုး, တမ့ၢ်လၢၢ်ကပီၤလၢၢ်ကပၤလ့ကပၤယိယိဖိဘၣ်နီၤ. လ့ကပၤဖးလဲၢ်တဘ့ၣ်ဒုး, အါလၢလၢလၢ တၢ်တခါဒုး ဝဲဒုးညီဖဲလဲၣ်နၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ကၠီဖိၣ်ဃဲန့ၣ်န့ၣ် ဆိကမိၣ်တၢ်တၢ်ဟဲဆိကမိၣ်လၢအသးပူၤဒုး ပှၤ ဒီးတကးမုၣ်ပှၢ်ဒုး ယအိၣ်ဒီးယအိၣ်တကဲလၢၤဘၣ်န့ၣ်, တၢ်အံၤဒုး ဘၣ်ထွ့ဒီးခိၣ်နူာ်တကွဲးလီၤနီၤ. ဖဲန့ၣ်ဘျီဒီး ဘၣ်တဲဒီးတကးမုၣ်ပှၢ်န့ၣ်နီၤ, တုၤမ့ၢ်လၢ အဲၣ်ဘၣ်ဖိၣ်ဃဲဖးဒိၣ် အဲၣ်ဘၣ်ဝဲလၢသးအီၣ်သူလီၤနီၤ, တၢ်လၢဒီးတကးမုၣ်ပှၢ်န့ၣ် အဲၣ်ဘၣ်ဖိၣ်ဃဲန့ၣ် ဘၣ်တဲခံဂၤန့ၣ်နီၤ လီၤကမူးလီၤကမၣ် မံဃုလိာ်သးယံာ်ယံာ်ဘျီဒီး ဒီးတကးမုၣ်ပှၢ်န့ၣ် ဒၢထီၣ်ယံာ်လီၤ တဲဝဲ. ဒီးတကးမုၣ်ပှၢ်ဒၢထီၣ်ဘျီန့ၣ်နီၤ, ဒီးတကးမုၣ်ပှၢ်န့ၣ် တဲဘၣ်ဖိၣ်ဃဲန့ၣ်, ကၠီဧၢ, တကိးဝဲဒၣ်လၢကၠီနီၤတဘျီညါ, ကၠီဧၢ, တဘျီညါဒုး ယဒၢထီၣ်လံနီၤ တဲဝဲ, ယအိၣ်ထီၣ်နဖိလံ. အဃိန့ၣ်န့ၣ် တၢ်လၢယဟံၣ်ပူၤဃီပူၤနီၤ, တၢ်လၢနမိၢ်န့ၢ်ဘၣ်သးလီနဲၣ်ဒီးထံၣ်မတၤလဲၣ်မတၤလဲၣ်န့ၣ် ယကပျးနၤခဲလၢာ်နီၤ. တၢ်တဲဝဲဒၣ်လၢဒီးတကးမုၣ်ပှၢ်တဂၤန့ၣ် မ့ၢ်ဝဲဒၣ်တၢ်သူတၢ်ပှီၤလီၤနီၤ. ဘၣ်ဃးလၢ အဝဲန့ၣ် ဟံၣ်ပူၤဃီပူၤလၢပူၤလ့ပူၤဖဲန့ၣ် အိၣ်န့ၣ်ထံၣ်တၢ်ထိးတၢ်တီၤတၢ်ဂ့ၤတၢ်ဝါလဲၣ်လဲၣ်လီၤနီၤ. ဒီးဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် ဒီးတကးမုၣ်ပှၢ်တဂၤန့ၣ် ပျးဝဲဒၣ်ဖိၣ်ဃဲန့ၣ် တဲဝဲ, အံၤ တၢ်တတီၤန့ၣ် ကျိၣ်စ့တၢ်ထိးတၢ်တီၤအံၤ လၢတတီၤန့ၣ် လၢလါလၢဂီၤလၢဘီလၢ လၢလုၢ်ဒိၣ်ပှ့ၤဒိၣ်အံၤ, လၢတီၤန့ၣ် ထူစ့တၢ်ထိးတၢ်တီၤန့ၣ် နကွၢ်ဖးညါန့ၣ် ကတြ့တလီၤညါသး တကတြ့ တကတြ့ တကတြ့န့ၣ်, ထူဖးညါန့ၣ် အိၣ်ညါတကျီၢ်တကျီၢ်တကျီၢ်နီၤ. ဖဲန့ၣ်ဒုးဖိၣ်ဃဲကွၢ်ဃဲ တဲဝဲ, ဖိၣ်ဃဲကွၢ်ဃုဃဲ ဃဲဒၣ်ဒီးတကးမုၣ်ပှၢ်ပၢ်လၢအဝၤဒၣ်ဒီးတကးမုၣ်ပှၢ်အဲၣ်အီၤဒိၣ်တလၢအဃိန့ၣ်ဒီး ဒီးတကးမုၣ်ပှၢ်ပျးအီၤလံ. ကိးနံၤကိးနံၤန့ၣ် ဘၣ်အိးထီၣ်တြဲၤယါလဲၣ် ဘၣ်ပ့ၤတြဲၤယါလဲၣ်, တဘျီညါန့ၣ်နီၤ, ဒီးတကးမုၣ်ပှၢ်န့ၣ် ပျးယဖိၣ်ဃဲခဲလၢာ်. ဖဲဘျီန့ၣ် ယံာ်ထီၣ် ယံာ်ထီၣ်လၢဖိၣ်ဃဲနာ်က့ဒုးပှၢ်နၤ, အိၣ်ဘၣ်ဝဲအိၣ်ဒီးဒီးတကးမုၣ်ပှၢ်တဘျီဘျီ ဒီးတကးမုၣ်ပှၢ်နၢအုၣ်နၤ, ဟဲက့ၤကၠီတၢ်ဃံတၢ်ကွဲ တၢ်ဃီၤခိၣ်သၣ်ဃံ ပနၢ်ခိၣ်သၣ်ဃံ ကဆီခိၣ်သၣ်ဃံ ကဆီမံၤခိၣ်သၣ်ဃံယၤမ့ၢ် တၢ်နၢအုၣ်နၢဖုးနၤ ဖိၣ်ဃဲအိၣ်ဖဲန့ၣ်ယံာ်လီၤဒုး ဖိၣ်ဃဲတူၢ်တပှဲၤလၢၤယံာ်ဘၣ်နၤဧၢ. တၢ်တဲဖိၣ်ဃဲနာ်က့ တၢ်အမါန့ၣ် အီၣ်ဒၣ်ဒီးတကးမုၣ်ပှၢ်န့ၣ် အီၣ်ဒၣ်န့ၣ် တဒ်သိးဘၣ်နၤဧၢနီၤ. အဝဲအီၣ်တၢ်သံအုၣ်သ့ၣ် အီၣ်တၢ်ဖံးတၢ်ညၣ် ဒ်သိးသံသိသ့ၣ်နီၤ. မ့ၢ်ဖိၣ်ဃဲဒၣ်ဘၣ်အီၣ်တၢ်သူတၢ်သၣ်တၢ်ဒိးတၢ်လၣ်ယါန့ၣ်န့ၣ်, အဝဲအီၣ်ဒၣ်နာ်က့ ပှၢ်နၤ အမါယံာ်လီၤ အမါဟးဃုအီၣ်တကဲလၢၤယံာ်ဘၣ်နၤဧၢ. တဘျီန့ၣ်ဖိၣ်ဃဲဒုး ထွံၣ်ထီၣ်တၢ်ကူၣ်လံ, တဲဘၣ်မါန့ၣ်, မါဧၢ, ဒီးခဲမုၢ်ဆ့ၣ်ဂီၢ်တနံၤမ့ၢ် နကလဲၤဃုအီၣ်ဃါအီၣ်က့ၤတၢ်ဖျဲၣ်တကပၤလဲၣ်. တဘျီန့ၣ် အမါတဲအီၤဒီး ဖုပှၢ်ဒီး ကၠီဒီးမ့ၢ်ဘၣ်, တလိၣ်ဘၣ်နၤ, ဘၣ်ဃးလၢတၢ်ဃုအီၣ်ဃါအီၣ်ဒီး တၢ်ဃုအီၣ်ဃါအီၣ်ဒီး အဂ့ၤတဒိၣ်ဘၣ်, ဝၢ်လီၤခဲဒီးတိၢ်ကီၢ်လီၤနီၤ, အီၣ်ဘၣ်လီၤ. ဖဲလီၤဒီးမ့ၢ်ဘၣ်တဲန့ၣ်ဒုး မုၢ်ဆ့ၣ်ထီၣ်လံဧါ, မုၢ်ဆ့ၣ်ထီၣ်လံဧါ. ဒီးတကးမုၣ်ပှၢ်န့ၣ် အိးထီၣ်တြဲၤဃဲ, ဝၢ်လီၤလီၤမၢ်ပ့ၤ. ဖဲန့ၣ်ဒုး မ့မ့ၢ်လၢကၠီဖိၣ်ဃဲန့ၣ်အီၤ, တဘျီန့ၣ်ဒီး ပှၢ်ဒီးထဲကူတဘ့ၣ်န့ၣ်ဒုး ထွံန့ၢ်လၢလၢ လၢလါလၢဂီၤ ထူဖးညါန့ၣ် ဒီဟီကျီဒီဟီကျီန့ၣ် ထွံန့ၢ်ညါပှဲၤပှဲၤထဲကူကတၢၢ်န့ၣ် ဝံထီၣ်ဝဲဘျီန့ၣ်နီၤ, ဆီလီၤအိးထီၣ်တြဲၤဃဲ, တၢ်လၢတြဲၤလၢဘ့ၣ်ဘၣ်တဘ့ၣ်န့ၣ်ဟီန့ၣ်နီၤ, ဒ်သိးဒီးတကးမုၣ်ပှၢ်န့ၣ် ပျးကၠီဝဲဒၣ်ကၠီဖိၣ်ဃဲလၢကၠီလံနီၤ, အဃိန့ၣ် အဝဲအိးထီၣ်ဝဲဘၣ်လံ. တုၤလၢအိးထီၣ်ဝံၤလီၤန့ၣ် ပ့ၤတံၢ်ဝဲတြဲၤဝံၤန့ၣ် ကၠီဖိၣ်ဃဲတဘျီညါန့ၣ်နီၤ, ကၢထီၣ်အခံန့ၣ် တခွ့ဖးညါန့ၣ်မးတဲဝဲ, တၢ်မးတၢ်, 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 က့ၤမးက့ၤ က့ၤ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  ထီၣ်ကစၢၢ်လီၤကလိလွဲဖးညါန့ၣ်, တဘူးကံၢ်ဘူးကီၢ်ဘၣ်တခံနၤသၢနၤ လွဲဘီလံဘၣ်. ဘျီန့ၣ် ကၠီဖိၣ်ဃဲန့ၣ်ဒုး လီၤပဲလီၤပာ်လံနီၤ, အိၣ်ဘှံးအိၣ်သါ လီၤဘှံးလီၤတီၤလံနီၤ, လၢကျီလၢကျါမံဘၣ်သးနီၤ. မ့မ့ၢ်လၢကၠီဖိၣ်ဃဲအမါလၢဒီးတကးမုၣ်ပှၢ်န့ၣ်ဒုး ဟဲက့ၤလံအီၤတဘျီန့ၣ်, ဟဲက့ၤလံတဘျီန့ၣ်, ဟဲက့ၤတုၤဝဲဒၣ်လၢပူၤလ့ပူၤဘျီန့ၣ် ဟဲက့ၤကွၢ်ဒီးအဝၤတဂၤဒီး တထံၣ်အဝၤလၢၤဘၣ်နၤ, ကိးဝဲနီၤ, ကၠီ, တၢ်ဖုပှၢ်, တၢ်တသီၣ်တသဲလၢၤဘၣ်. ဘျီန့ၣ် ပှၢ်တဘျီန့ၣ် ဒီးတကးမုၣ်ပှၢ်န့ၣ်ဒုး ဟးနၢဒၣ်စွံစွါစွံစွါစွံ အါလၢပှၤတဂၤဒုး လဲၤဖျိဖဲလဲၣ်နၤ တကၠိဖိလီၤန့ၣ် နၢကွၢ်ဝဲဃဲဃဲ အါပှၤတဂၤဖျိဖျိဖးယံာ်လံဧါသု တၢ်အံၤဒုး, ဘျီန့ၣ်လီၤ, ဒီးတကးမုၣ်ပှၢ်န့ၣ် လူၤဝဲဒၣ်ကၠီဖိၣ်ဃဲလံ လူၤက့ၤအဝၤလံ ဘျီညါ, တၢ်တဲဝဲဒၣ်န့ၣ်နီၤ သ့သ့ဘၣ်ဘၣ်လၢကၠီဖိၣ်ဃဲန့ၣ်နီၤ အဝဲန့ၣ် ဟဲက့ၤတုၤဝဲဒၣ်လၢမ့ၢ်ဘၣ်တဲပှၢ်ဆၢနီၤ, ပှၢ်ဖးဒိၣ်ဒီတဘ့ၣ်န့ၣ်အိၣ် ပှၢ်ဖးဒိၣ်န့ၣ်အိၣ်ဝဲဒၣ်ဒီးအဆၢသ့ၣ်တဖၣ်န့ၣ်နီၤ, တၢ်လၢဒီးတကးမုၣ်ပှၢ်တဂၤနာ်က့န့ၣ် အဝဲသ့ၣ်အိၣ်တၢ်လီၢ်န့ၣ် အိၣ်ဝဲဒၣ်ဒီး အကစၢ် area အကစၢ်တၢ်လီၢ်တၢ်ကျဲယဲလီၤနီၤ, အိၣ်ဝဲဒၣ်ဒီးအတၢ်လီၢ်တၢ်ကျဲယဲလီၤ. အကလဲၤခီလၢပှၢ်အဂၤ ကလဲၤခီလၢတၢ်လီၢ်လၢအဂၤန့ၣ်နီၤ, လဲၤခီဝဲတန့ၢ်ဘၣ်တဲဝဲ. ဒီးတကးမုၣ်ပှၢ်န့ၣ် ကလဲၤခီဃီၤဆူပှၤကညီအိၣ်တၢ်လီၢ်တၢ်ကျဲအပှၢ်သ့ၣ်တဖၣ်န့ၣ် လဲၤခီဝဲတန့ၢ်ဘၣ်. မ့မ့ၢ်လၢပှၤကညီသ့ၣ်တဖၣ်န့ၣ် မ့ၢ်အဲၣ်ဒိးဟဲခီဆူ အပှၢ်လၢဒီးတကးမုၣ်ပှၢ်အပှၢ်န့ၣ် ဟဲခီဝဲန့ၣ်လီၤနီၤ. နာ်က့န့ၣ် တၢ်လၢဒီးတကးမုၣ်ပှၢ်န့ၣ် အိၣ်ဝဲဒၣ်ဒီးတၢ်သိၣ်တၢ်သီနီၤ, လၢကလဲၤဃီၤဆူ ဒ်သိးတၢ်လီၢ်လၢအဂုၤအဂၤန့ၣ် လဲၤဝဲတန့ၢ်ဘၣ်. အအိၣ်ဝဲန့ၢ်ဝဲဒၣ်ဖဲအကစၢ်ပှၢ်တၢ်လီၢ်လၢကစၢၢ် တ တၢ်လီၢ်တၢ်ကျဲနွံလူၢ်နွံကွၢ် အလူၢ် 70 အကွၢ် 70 တၢ်လီၢ်ဖဲန့ၣ်လီၤ တဲဝဲ. မ့ၢ်တၢ်နံၤန့ၣ် ကၠီဖီၣ်ဃဲန့ၣ် ဟဲက့ၤန့ၣ်နီၤ, မံန့ၣ်ပီၢ်တလၢဝဲဒၣ်လၢ အဝဲဒီးတကးမုၣ်ပှၢ်န့ၣ် အကီၢ်ဆၢန့ၣ်လီၤ. ဒီးတကးမုၣ်ပှၢ်တဘျီန့ၣ်ဒုး ကွၢ်ထွဲဝဲဒၣ်ဖိၣ်ဃဲန့ၣ်နီၤ, ဒီးတကးမုၣ်ပှၢ်န့ၣ် မဲာ်ထံလီၤနီၤ. ဒီးတကးမုၣ်ပှၢ်န့ၣ် ကိးပသူထီၣ်လၢအကလုၢ်ဖးဒိၣ်န့ၣ် ကိးထီၣ်ဝဲနီၤ, ဒီးနဖိအံၤမ့ၢ် နကမၤက့ၤကၢ်လီၤ တဲဝဲ. ဒီးတကးမုၣ်ပှၢ်န့ၣ် အဲၣ်ဘၣ်ဖိၣ်ဃဲလၢသးလီၤ. အဲၣ်ဘၣ်ဖိၣ်ဃဲလၢသးအီၣ်သူလီၤနီၤ. ဖဲန့ၣ်ဘျီန့ၣ် တဲဘၣ်ဖိၣ်ဃဲန့ၣ် နဖိတဂၤအံၤ နကမၤက့ၤကၢ်လဲၣ်နီၤ. ဖဲန့ၣ်ဖိၣ်ဃဲဒုးဆိကမိၣ်ဒီးက့ၤနၤ, ဖိတဂၤအံၤဒီးကမၤက့ၤကၢ်လဲၣ်. ဒီးလၢသဝီနာ်က့ သထ့ဖုပှၢ်န့ၣ် အဖိမုၣ်တဂၤနာ်အံၤ ယမါလံန့ၣ် တဂၤနာ်က့ဒီးကမၤက့ၤကၢ်လဲၣ်ဒၣ်အံၤ, ဖိခံဂၤနီၤ. မၤတဘၣ်လၢၤဘၣ်တဘျီညါန့ၣ်, ကၠီဖီၣ်ဃဲဒုးတဘျီညါဒုးဒွးဒုးလိၣ်ဘၣ်, ကက့ၤဆဲးကွၢ်သး ကက့ၤဆဲးကွၢ်က့ၤသးတဘဲနီၤ. လၢကၠီဖီၣ်ဃဲတဲဝဲဒၣ်နီၤ, ကွၢ်ဝဲဒီးတကးမုၣ်ပှၢ်မ့ၢ်တဲဝဲဒၣ်, ယမ့ၢ်တသံဒံးဘၣ်န့ၣ်နီၤ, ယကဟဲက့ၤကဒါဆူနအိၣ်နီၤ. ဒီးတကးမုၣ်ပှၢ်န့ၣ် မဲာ်ထံလီၤဘျီန့ၣ် ဒီးတကးမုၣ်ပှၢ်ဟဲက့ၤက့ၤဆူအတၢ်လီၢ်တၢ်ကျဲလီၤနီၤ. ဒီးပှၢ်ပူၤလူၤကူတဘျီန့ၣ်, မ့မ့ၢ်လၢဖိၣ်ဃဲဒ်န့ၣ် ဝံထီၣ်က့ၤဒီးထူဝံထီၣ်က့ၤဒၣ်ဒီးက့န့ၣ် ဟဲက့ၤလံနီၤ. ဟဲက့ၤ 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 ဟဲက့ၤတုၤလၢအတၢ်လီၢ်တၢ်ကျဲန့ၣ်, ဟဲက့ၤကၠီဖီၣ်ဃဲက့ၤကွၢ်ဒၢးလီၢ်ထီၣ်န့ၣ် ပှၤဃိလီၤပှၤဒွဲၣ်အူထီၣ်လၢာ်နီၤ. မ့ၢ်ကၠီဖီၣ်ဃဲလၢအမါလၢ သထ့အဖိမုၣ်တဂၤန့ၣ်ဒုး တဲဝဲဒၣ်, သထ့ဖုပှၢ်န့ၣ် ဒုးအဲၣ်ဝဲဒၣ်ဒီး သထ့တဂၤအံၤ, ဒုးအဲၣ်ဝဲဒီးသထ့တဂၤ, သထ့အန့ၣ်ဒုးအညါပှၢ်ထီၣ်တစဲးလံနီၤ. နာ်က့ဒုးသထ့ဖးဒိၣ်တဂၤလီၤ. သထ့တကိးသထ့န့ၣ်နီၤ, တဘျီန့ၣ် တၢ်မ့ၢ်ဘၣ်တဲကၠီဖီၣ်ဃဲအမါတဂၤန့ၣ် အဲၣ်ဘၣ်က့ၤဒီးသထ့သးပှၢ်တဂၤ, အပၢ်ဒုးအဲၣ်န့ၢ်ဆူၣ်က့ၤအီၤန့ၣ်နီၤ. ဒီးသထ့လ့တဂၤအဲၣ်ဝဲန့ၣ် ဟဲအဲၣ်ဝဲဒၣ်ဒီးကၠီဖီၣ်ဃဲအမါန့ၣ် လၢသထ့ဖိမုၣ်တဂၤန့ၣ်အီၤ. ဖဲန့ၣ်ဘျီကၠီဖီၣ်ဃဲဟဲက့ၤတုၤဖဲသဝီပူၤနီၤ. ဟဲက့ၤတုၤဘျီန့ၣ် ကၠီဖီၣ်ဃဲန့ၣ်ဒုး တဘျီန့ၣ် အလၢလဲၤဆါထူလဲၤဆါစ့လၢကစီၤပၤအိၣ်နၤဧၢ, တလဲၤဆါလၢသထ့အိၣ်လၢၤဘၣ်, အဝဲလဲၤဆါလၢကစီၤပၤအိၣ်ဒၣ်ရဲၣ်လီၤ. လဲၤဆါလၢလါလၢဂီၤလၢတၢ်မျၢ်လၢပနၤဒုးလဲၤလၢဂ့ၤလၢဝါန့ၣ်, လဲၤဆါန့ၣ်ကစီၤပၤနၤအ့, ကစီၤပၤထံၣ်ထီၣ်တံၤဃီဒီး ကစီၤပၤတဲဝဲအ့အ့ဒီး ဖိၣ်ဃဲဧၢ, နလဲၤန့ၢ်ဘၣ်တၢ်ထိးတၢ်တီၤလၢဂ့ၤလၢဝါ ထူဒီကျီၢ်ထူဒီကျီၢ်ကျါ နလဲၤန့ၢ်ဘၣ်ဖဲလဲၣ်နၤ. တဘျီန့ၣ်ဖိၣ်ဃဲန့ၣ်လီၤ သထ့အကစီၤပၤဒီးပှ့ၤဒၣ်ပှီၤပှီၤန့ၣ်, လီၤဆီညီတၢ်လၢကစီၤပၤတဂၤလီၤနီၤ. ကစီၤပၤဒီးပှၤတဲဘၣ်ဖိၣ်ဃဲန့ၣ် နလၢဂီၤလၢလါ တၢ်ဂ့ၤတၢ်ဝါနထူနလွဲထီၣ်အံၤဒုး, ယမ့ၢ်ဘၣ်ပှ့ၤဒီးယပှ့ၤတန့ၢ်လၢၤဘၣ် ဖိၣ်ဃဲဧၢ, အဃိန့ၣ်ဒုး နအဲၣ်ဒိးလိၣ်ဘၣ်သးမတၤလဲၣ်တဲနီၤ. တဘျီန့ၣ်ဖိၣ်ဃဲတဲဘၣ်ကစီၤပၤန့ၣ်, တ့ထီၣ်န့ၢ်ယၤဟံၣ်ဖးဒိၣ်လၢအလီၤဆီတဖျၢၣ်နၤ, ဒီးယလိၣ်ဘၣ်ဒီးယခ့ယပှၤအံၤလီၤ. ယခ့ယပှၤဒီးယလိၣ်ဘၣ်တဂၤခံဂၤဘၣ်, ယလိၣ်ဘၣ်စှၤကတၢၢ်န့ၣ် ပှၤဂၤ 1000 နၤ. ဝ့ၢ်, တဘျီညါန့ၣ်ဒုး ကစီၤပၤန့ၣ်ဒုး တဲဝဲနၤတလိၣ်ဘၣ်, လိၣ်ဘၣ်ဖိၣ်ဃဲ, နမ့ၢ်ယၤတၢ်ထိးတၢ်တီၤရဲၣ်ခဲလၢာ်န့ၣ် တလိၣ်ဘၣ် ယတဲနၤ, နပှၤ 1000 တလိၣ်ဘၣ်, ယကတ့နၤန့ၣ်ဟံၣ်နိဃီလၢ ကယဲၢ်မ့ၢ်သထ့တၢ်လီၢ် သထ့အဟံၣ်ဃီကျါန့ၣ် လူၤဝဲဒၣ်န့ၣ်ဟံၣ်တန့ၢ်နီတဖျၢၣ်ဘၣ်. တဘျီန့ၣ်သထ့န့ၣ်တဲဘၣ်ခ့အပှၤ, သထ့မ့ၢ်ယၤ, တဘျီန့ၣ်သထ့မၢလီၤခ့အပှၤဒီခိၣ်ဒီဝ့ၢ်န့ၣ် တဲဝဲတ့ထီၣ်န့ၢ်ဖိၣ်ဃဲဟံၣ်ဖးဒိၣ်တဖျၢၣ်ဘၣ်တဲဝဲ, လၢဒိၣ်န့ၢ်ဒံးယခိၣ်ယဝ့ၢ်, ဒိၣ်န့ၢ်ဒံးယနူၢ်ပူၤစီၤပူၤန့ၣ်အံၤ. တဘျီန့ၣ်ဒုးသထ့ ကစီၤပၤပျဲၢ်ရၢန့ၣ် ဝးလီၤတ့ဖးညါန့ၣ်တဲဝဲဒၣ်, တ့မးတ့ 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 ပှၤတဲဒီးပှၤသံကွၢ်လံနၤ, ပှၤတဲပှၤတ့န့ၢ်မတၤဟံၣ်လဲၣ်, ပှၤတဲဟံၣ်တဖျၢၣ် ဒီးတၢ်လီၢ်တၢ်ကျဲရၢၢ်ဒိၣ်တၢ်လီၤ. ပှၤတဲအ့ ပှၤတ့န့ၢ်သထ့ဖးဒိၣ်တဂၤအဟံၣ်နၤဧၢ, သထ့ဖးဒိၣ်တဂၤအံၤဒုး ကစီၤပၤဒၣ်လဲာ်န့ၣ် ကစီၤပၤဒၣ်လဲာ်နီၤ ထိၣ်သတြီၤဒီးတန့ၢ်ဘၣ်. အဃိန့ၣ် ပှၤတ့န့ၢ်သထ့ဖးဒိၣ်တဂၤဟံၣ်လီၤ. ခဲခဲန့ၣ် သထ့ဖးဒိၣ်တဂၤန့ၣ် အိၣ်လၢကစီၤပၤနူၢ်ပူၤစီၤပူၤန့ၣ်, တဘျီန့ၣ်ဒုး ပှၤဒူဖိသဝီဖိသ့ၣ်ညါန့ၣ်ဒီး အဲ ပှၤတဲ ပှၤအဲၣ်ဒိးထံၣ်ဘၣ်သးမးလၢသထ့တဂၤထံၣ်နၤဧၢ ပှၤတဲ, ဒီးတဘျီညါန့ၣ်ဒီး ပှၤတဲလၢပှၤအဲၣ်ဒိးထံၣ်ဘၣ်သးသထ့တဂၤဘျီဒီး မ့ၢ်ဘၣ်တဲန့ၣ်ဒီး မၤဘၣ်နီၤ. ကၠီဖီၣ်ဃဲန့ၣ်ဒုး ပှၤတဲ သထ့ဒီဒူၣ်ဒီထၢန့ၣ် ပှၤအဲၣ်ဒိးထံၣ်ဘၣ် ဟဲဆူကစီၤပၤအိၣ်န့ၣ်, တဲဝဲဒၣ်နၤ, ကစီၤပၤပအဲၣ်ဒိးထံၣ်ဘၣ်သးလၢသထ့အိၣ်ဖဲနနိၢ်ပူၤစီၤပူၤတဂၤ ပှၢ်သထ့ ကစီၤပၤတဲဝဲဒီး, သထ့တအိၣ်မးနီတဂၤမး, ယပျးသုတသ့ဒံးဘၣ်ခဲခဲန့ၣ် ဘၣ်ဃးလၢသထ့ဒီးန့ၣ်, အဝဲန့ၣ် အကစၢ်တဲဝဲဒၣ်လၢ ပှၤမ့ၢ်ဟဲသံကွၢ်လၢသးန့ၣ်, ယတဘၣ်ပျးအီၤဒံးဘၣ်အဃိန့ၣ်, အဝဲန့ၣ် ယပျးသုတသ့ဘၣ်, ယကဲကစီၤပၤဒၣ်လဲာ်နီၤ, ယမ့ၢ်ဘၣ်ထံၣ်အီၤန့ၣ် ယအဲၣ်ဒိးထံၣ်အီၤနာ်က့ ယဘၣ်ထံၣ်အီၤလၢအလီၢ်လီၤအဃိန့ၣ်, အဝဲန့ၣ်ဒုးထိးတီဒိၣ်ကတၢၢ်လီၤ. တဘျီန့ၣ်မး, ပှၤတ့ထီၣ်န့ၢ်ဖိၣ်ဃဲဟံၣ်နၤ, ဖးဒိၣ်ဖးသံ ပှၤတ့န့ၢ်ဒီးအပျဲၢ်ဖိပျဲၢ်လံၤခိးဒၣ်အလီၢ်န့ၣ်, အပျဲၢ်ဖိန့ၣ် ပှၤတ့န့ၢ်ဝဲဒၣ်ဖိၣ်ဃဲ အပျဲၢ်ထီၣ်န့ၣ်, ဒၢးဖိတဖျၢၣ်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  အိၣ်ဝးဂီၤကျီၤ ကၠီဖိၣ်ဃဲန့ၣ်, ပှၢ်တဘျီန့ၣ်ဒုး ကစီၤပၤန့ၣ် ဟ့ၣ်လီၤဝဲဒၣ် ကၠီဖိၣ်ဃဲအပျဲၢ်န့ၣ် အဂၤတကထိတဝဲ ဟ့ၣ်လီၤဝဲလၢပှၤဖျဲးသ့ၣ်တဖၣ်လီၤ. ပှၤထိဖျဲး ပှၤကျီဖျဲး ပှၤလၢအကျၢအခီလဲၤလဲၤလီၤ. တဘျီန့ၣ် ဟ့ၣ်လီၤဝဲဒၣ်ဖိၣ်ဃဲစ့ဖးညါန့ၣ် တဲဝဲဒၣ်စ့ဖးညါန့ၣ် နဝံလၢတဲဝါန့ၣ် နဝံဂၤ 100 200 နဘၣ်ဝံလၢကးကးန့ၣ်, ဖဲန့ၣ်ဘျီဒုးဖိၣ်ဃဲန့ၣ်ဒုးဒၣ် ကစီၤပၤလီၤဆှၢပျၢ်လၢအကစၢ်တဲဝဲ, ကစီၤပၤဆှၢလီၤလၢအဟံၣ်ထီၣ်အဟံၣ်သီဖးဒိၣ်တဖျၢၣ်န့ၣ်အပူၤန့ၣ် တဘျီန့ၣ် ဖိၣ်ဃဲဝါ စံးဘျုးစံးဖှိၣ်ဝဲဒၣ် ကစီၤပၤနၤဧၢနီၤ. ဖဲန့ၣ်ဝံၤဘျီဒုး ကစီၤပၤန့ၣ် တဲဘၣ်ဝဲဒၣ်ဖိၣ်ဃဲန့ၣ်, မ့ၢ်ဘၣ်ဖိၣ်ဃဲ, လၢနထိးထီၣ်တီၤထီၣ်လၢနလဲၤဟံးတၢ်ထိးတၢ်တီၤ နလဲၤဟံးတၢ်လုၢ်ဒိၣ်ပှ့ၤဒိၣ်တကျါအံၤန့ၣ် မ့ၢ်နလဲၤဟံးဖဲလဲၣ်နၤ, မ့ၢ်နလဲၤဟံးကီးတၢ်လီၢ်တၢ်ကျဲဖဲလဲၣ်, မ့ၢ်နတဲယၤကသ့ဧါနၤ. တဘျီန့ၣ်ဒုး ကၠီဖိၣ်ဃဲတဲယၤသထ့န့ၣ် သထ့ဧၢ, ယလဲၤဟံးတၢ်လီၢ်တၢ်ကျဲဒုးအိၣ်လီၤ. ဘၣ်ဆၣ်သနာ်က့န့ၣ် နတဘၣ်လဲၤတဂ့ၤမး, ယသူၣ်ကညီၤသးကညီၤ နဖိနမါဒိၣ်မး, ခဲကနမ့ၢ်လဲၤဒုးနလီၤမၢ်လီၤ. သထ့တဲဝဲဒၣ်အါလါ, ကၠီဖိၣ်ဃဲတဂၤ အဲၣ်ဒိးထိးထီၣ်တီၤထီၣ် ယအဲၣ်ဒိးကဲဒိၣ်ကဲထီ, ယအဲၣ်ဒိးန့ၢ်ဘၣ်သးတၢ်ဂ့ၤတၢ်ဝါဒ်သိးနၤက့နၤ. အလါ ကၠီဖိၣ်ဃဲတဲအီၤဒီး ယဟ့ၣ်လီၤနၤဝံၤလံမးလဲၣ်, ယဆါနၤဝံၤလံမးလဲၣ်. အလါ လီၤကီအါထီၣ်ဒ်နၤဖိၣ်ဃဲ, မ့ၢ်သ့မညီဒီး ယလီၤကီအါထီၣ်ဒ်နၤ. စးထီၣ်ဖဲန့ၣ်ဝံၤလီၤ ဖိၣ်ကယဲၢ်မ့ၢ်သထ့နၤဧၢတဲဝဲ, ဖဲဝ့ၢ်ခိၣ်ဝ့ၢ်ကစီၤပၤတဝ့ၢ်န့ၣ် ပသထ့တဒူၣ်န့ၣ်ဒုး ပှၤတဲလၢဖိၣ်ဃဲ, ဖိၣ်ဃဲ, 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 ပှၤကိးဖိၣ်ဃဲ, ဖိၣ်ဃဲ, တၢ်ဟူထီၣ်သါလီၤနၤဧၢနီၤ. တူၢ်သဝီလၢဖိၣ်ဃဲအသဝီန့ၣ်န့ၣ် တၢ်ဟူထီၣ်သါလီၤလံ. တဘျီန့ၣ် ပှၤတဲလၢဖိၣ်ဃဲတဂၤအံၤလီၤ. ကဲထီၣ်က့ၤသထ့ဖးဒိၣ်ဒိၣ်ကတၢၢ်နၤ, ကဲဒိၣ်ကဲထီဒိၣ်န့ၢ်ကစီၤပၤဒံး ပှၤတဲအိၣ်ဒီးအခ့ဒီးပှၤပျဲၢ်ဖးညါန့ၣ် အိၣ်လၢအကထိ ရဲၣ်လီၤသးလၢအဟံၣ်ခီၣ်ထံးန့ၣ် ပှၤတဲဖိၣ်ဃဲန့ၣ် ဒုးတဘျီန့ၣ် အိၣ်ဒီးခ့ဒီးပှၤအိၣ်ဒီးပျဲၢ်အိၣ်ဒီးဘီၣ်ဒီဒူၣ်လံ. ပှၤမၤပိာ်တဂၤမးတဘူၣ်လၢၤဘၣ်. ပှၤဖုးဘၣ်သးပှီၤပှီၤန့ၣ်, တဘျီန့ၣ် ဖိၣ်ဃဲအမါလၢသထ့ဖိမုၣ်တဂၤန့ၣ်နီၤ, နၢ်ဟူထီၣ်ဘၣ်ဝဲဒၣ်လၢအဝၤဖိၣ်ဃဲအိၣ်မူဒ်န့ၣ်နီၤ. တဘျီန့ၣ်ဒီးအဝဲဒုးသူၣ်တမုာ်သးတမုာ်ဘၣ်နီၤ. ဒီးတၢ်တဲဝဲဒၣ်လၢ သထ့တဂၤန့ၣ် အဖိမုၣ်လၢကၠီဖိၣ်ဃဲအမါတဂၤန့ၣ်နီၤ, လၢကၠီဖိၣ်ဃဲအမါတဂၤန့ၣ်အဖိန့ၣ်နီၤ, အိၣ်ဝဲဒၣ်လၢပိာ်ခွါနီၤ. အိၣ်ဝဲဒၣ်လၢပိာ်ခွါဘျီန့ၣ် တဲဝဲဒၣ်, အိၣ်ဝဲဒၣ်ဖိခွါဖိတဂၤန့ၣ် ဒုးဒိၣ်တၢ်ပိာ်ခွါဂ့ၤ ဒိၣ်တၢ်ပိာ်ခွါဝါနီၤ, ဒိၣ်တၢ်လီၤအဲၣ်ဒိၣ်တၢ်လီၤကွံတၢ်ဒုးန့ၣ်, ဒီးမ့ၢ်ဘၣ်တဲန့ၣ် တုၤမ့ၢ်လၢ သထ့ဖိမုၣ်တဂၤနီၤ, နၢ်ဟူဒၣ်လၢအဝၤဖိၣ်ဃဲအိၣ်မူဒံးဘျီန့ၣ် အဝဲန့ၣ် တသီၣ်တသဲလၢၤဘၣ်, ဘၣ်တနံၤန့ၣ် ကူထီၣ်ကးထီၣ်လုၢ်ထီၣ်ထံလုၢ်ထီၣ်နိမၤထီၣ်သးကဆှဲကဆှီနီၤ. ဝဲန့ၣ်ဘျီန့ၣ်ဒုး အဝဲန့ၣ်လဲၤဝဲဒၣ်လၢကၠီဖိၣ်ဃဲအဟံၣ်နီၤ, လဲၤဆူကၠီဖိၣ်ဃဲအဟံၣ်ခီၣ်ထံးလၢအပျဲၢ်ဖိသ့ၣ်တဖၣ်အကျါန့ၣ် တဲဝဲဒၣ် သထ့အပျဲၢ်ဧၢနီၤ, ယအဲၣ်ဒိးထံၣ်ဘၣ်သးလၢ နသထ့တဘျီနီၤ. ယတဲဒၣ်ဒီးမုၢ်ချုးသၢထံၣ်န့ၣ် ယမ့ၢ်ဘၣ်မၤသံလီၤယသးန့ၣ် ယမၤသံလီၤယသး, ယမၤသံလီၤယသးကဲလီၤနီၤ. တဘျီအံၤန့ၣ်ဒုးပှၢ်နၤနီၤ, တုၤမ့ၢ်လၢကၠီဖိၣ်ဃဲအပျဲၢ်တကျါဟဲတဲယၤန့ၣ်ဝံၤလၢအဝဲနီၣ်ထီၣ်ဝဲနၤ, တၢ်မုၣ်တဂၤန့ၣ် မ့ၢ်နၢ်ကါလၢ သထ့ဖိမုၣ်ဂၤန့ၣ်ဟီဧါ, တၢ်အံၤမ့ၢ်နၢ်ကါယမါဒီး ကၠီဖိၣ်ဃဲန့ၣ် ကရီကဒါကူထီၣ်ကးထီၣ်လၢသထ့ထီၣ်ကူထီၣ်ကးလီၤ. ဖျီဒီးခိၣ်ဖျီၣ်ထူခိၣ်ဖျီၣ်စ့နၤ, ကၠီနးဖးထီတဘ့ၣ်, မၢယုၢ်, ဆဲးလီၤသးမၢယုၢ်လီၤတဘျီန့ၣ်, ဟဲလီၤထံဂီၤန့ၣ်လၢအကပၤန့ၣ် အပျဲၢ်ဖိပိာ်ထီၣ်ခံဘၣ်ညီပှၤဂၤ 10 20 န့ၣ်, ဟဲလီၤတုၤလၢ တဲဝဲဒၣ်သထ့ဖိမုၣ်တဂၤန့ၣ်အိၣ်တဘျီန့ၣ် သထ့ဖိမုၣ်န့ၣ်တဲအီၤ သထ့ဖိမုၣ်ကိးကၠီဖိၣ်ဃဲ, ကၠီ, နနီၣ်ဘၣ်ယၤဒံးဧါ. ကၠီဖိၣ်ဃဲတဲ နီၣ်ဘၣ်နၤ ဟဲဟဲနုၢ် ဟဲနုၢ် တ့မုၣ် ဟဲနုၢ် ဟဲနုၢ်. ဘျီဒီးမၢတဲ အဝဲလဲၤနုာ်ဝဲန့ၣ် သထ့ဖိမုၣ်လဲၤနုာ်ဝဲဒၣ်နီၤ. လဲၤနုာ်ဘျီအီၣ်မ့ၤအီထံဒီးကၠီဖိၣ်ဃဲပိၢ်သကိးတဲသကိးတၢ်နီၤ. ဘျီန့ၣ်ကၠီဖိၣ်ဃဲတဲ စၢၤဝဲဒၣ်ဘၣ်ဃးလၢ သထ့ဖိမုၣ်တဂၤန့ၣ် တၢ်ဂ့ၢ်တၢ်ကျိၤနီၤ. နပၢ်န့ၣ်လဲၤမၤသံယၤကန့ၣ်ကန့ၣ်ကန့ၣ်ဘျီဒီး ယဲနာ်က့န့ၣ် ယလဲၤအိၣ်ဖဲန့ၣ်ကန့ၣ်ကန့ၣ်ကန့ၣ်နီၤ. တဲစၢၤဝဲတဆီတဆီဘျီဒီး ယမါန့ၣ်လၢဒီးတကးမုၢ်ပှၢ်အိၣ်တဂၤယဲကန့ၣ်, ဒီးယမ့ၢ်တပာ်လၢယမါဘၣ်န့ၣ်နီၤ အဝဲန့ၣ်ကအီၣ်ယၤလီၤ. အဃိန့ၣ်ဒီးယပျံၤအီၤယဲနီၤ. ဒီးကၠီဖိၣ်ဃဲန့ၣ်တဲစၢၤဝဲဒၣ်အမါလၢသထ့ဖိမုၣ်ဂၤန့ၣ် တၢ်ဂ့ၢ်တၢ်ကျိၤတဆီတဆီနီၤ. တုၤမ့ၢ်လၢတဲစၢၤဝဲယၤန့ၣ်ဘျီဒီး သထ့ဖိမုၣ်ဂၤန့ၣ် အမဲာ်ထံလီၤနီၤ. မဲာ်ထံလီၤဘျီန့ၣ် သထ့ဖိမုၣ်တဲအီၤနီၤ, ကၠီဧၢနီၤ, ဖဲလၢနနဲနာ်က့နီၤ ယပၢ်မူနၤဝံၤလီၢ်ခံ ယပၢ်တဲလၢသးလဲၤမၤသံနၤဝံၤဘျီဒီး ယဲနာ်က့န့ၣ် ယအိၣ်ဂ့ၤဒီး ယဟုးယသးနီၤ. ဖဲန့ၣ်ယပၢ်န့ၣ် ဖျီန့ၢ်ဆူၣ်ယၤဒီးသထ့ဖုပှၢ်တဂၤနီၤ. အဃိန့ၣ်ဒုး သထ့ဖုပှၢ်န့ၣ်ဒုးအဖိတမ့ၢ်ဘၣ်, ပှၤဖိန့ၣ်မ့ၢ်ဒၣ်နဖိလီၤ. နဖိန့ၣ်ဒုးအပိာ်ခွါနီၤ. နဖိန့ၣ်ဒုးအပိာ်ခွါ, ကၠီဧၢ, နဖိန့ၣ်အပိာ်ခွါလီၤ. ဘျီန့ၣ်တဲဝဲဒၣ်သထ့ဖိမုၣ်ဂၤန့ၣ် မဲာ်ထံလီၤနီၤ. ဖဲန့ၣ်တကၠီဖိၣ်ဃဲကိးဒံးနၤ, ဒ့မုၣ်က့ၤဒံးတဂ့ၤ, ထဲတစဲးကးတီၢ်ပူၤန့ၣ် ယကသံကွၢ်နၤတၢ်တမံၤ. ဘျီသထ့ဖိမုၣ်ဂၤန့ၣ် အမဲာ်ထံလီၤ ဟီၣ်သံယၢၤသံဘျီန့ၣ် သထ့ လၢကၠီဖိၣ်ဃဲန့ၣ်နီၤ သံကွၢ် တဲဝဲဒ့မုၣ်ဧၢနီၤ, နဖိခွါန့ၣ် နယုၢ်န့ၢ်အမံၤဒ်လဲၣ်နီၤ. ဒီးဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲန့ၣ်ဒုးဒီး အဝဲန့ၣ်ဒုး ကွၢ်ဃီၤဝဲဒၣ်ကၠီဖိၣ်ဃဲမဲာ်န့ၣ် တဲဝဲဒၣ်နီၤ, နဖိခွါဖိန့ၣ်နီၤ, ဖဲလၢနလဲၤ ယပၢ်လဲၤတၢၤဝဲနၤ ယပၢ်လဲၤမၤသံနၤဆၢကတီၢ်န့ၣ် ယသးသယုၢ်ဘၣ်နၤဒီး ယသ့ၣ်နီၣ်ဘၣ်နၤညါ, ယမဲာ်ထံလီၤ. ယဆိကမိၣ် နဖိခွါတဂၤမံၤန့ၣ် ယဆိကမိၣ်ညါ, ယဆိကမိၣ်ဆိကမိၣ်, ယဆိကမိၣ်တဘၣ်လၢၤဘၣ်ဘျီန့ၣ် ယယုၢ်န့ၢ်ဝဲဒၣ်နဖိခွါတဂၤမံၤလၢသးသယုၢ်န့ၣ်လီၤ. တဘျီန့ၣ် ကၠီဖိၣ်ဃဲန့ၣ်ဒုး တုၤမ့ၢ်လၢတဲဝဲဒၣ် အမါလၢ သထ့ဖိမုၣ်တဂၤန့ၣ် တဲအီၤလၢ နဖိခွါန့ၣ်အမံၤလၢသးသယုၢ်န့ၣ်ဘျီန့ၣ်နီၤ, အဝဲန့ၣ်ဒုးကၢထီၣ်ခံန့ၣ်က့ၤစံၣ်ညါ တဲဝဲသထ့ဖိမုၣ်တဂၤန့ၣ် ဟီၣ်သံယၢၤသံက့ၤစံၣ်နီၤ, တူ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 က့ၤစံၣ်နီၤ, က့ၤစံၣ်လၢအဟံၣ်အဃီက့ၤတုၤလၢအဟံၣ်ဘျီန့ၣ်နီၤ. တပိၢ်အါတတဲအါတတဲတၢ်နီတမံၤလၢၤဘၣ်နီၤ, တဘျီန့ၣ် ဟီၣ်သံယၢၤသံလီၤနၤ. တုၤမ့ၢ်လၢအဝဲက့ၤဟီၣ်ဘျီန့ၣ်နီၤ တဲဝဲဒၣ်အဝၤလၢ သထ့သးပှၢ်န့ၣ်ဒုး ထံၣ်ဒီးအမါဟီၣ်ဒၣ်န့ၣ်နီၤ အဝဲပှံၤထီၣ်ဒၣ်လီၤ. ဟဲဃီၤဆူအမါအိၣ်န့ၣ် တဲဝဲဒၣ် နဟီၣ်ဘၣ်မနုၤလဲၣ်တဲဝဲ, ဘၣ်မနုၤဃိလၢနဟးဒီးနဟဲက့ၤနဟီၣ်လဲၣ်နီၤ. မ့ၢ်နလဲၤထံၣ်က့ၤနတၢ်နဝၤလီၢ်လံၤဟီဧါ နဝၤဖိသၣ်နလဲၤမၤန့ၢ်နဝၤအသီဧါ. ဝ့ၢ်သူၣ်ဝဲဖးခူနၤဧၢ, သထ့ဖုပှၢ်သးပှၢ်တၢ် သူၣ်ဝဲဖးခူလီၤ ဟဲဃီၤထူတံၢ်ယီၢ်တံၢ်ဝဲနၤ. ဟဲဃီၤထူတံၢ်ယီၢ်တံၢ်ဝဲဘျီန့ၣ်နီၤ တဘျီန့ၣ်ဒုး တဲဝဲဒၣ်လၢသထ့ဖိမုၣ်တဂၤန့ၣ်နီၤ, အဝဲတူၢ်ဝဲဒၣ်ဒုးဖးဆါယါနီၤ, တဘျီန့ၣ်ဒုး သူၣ်တမုာ်သးတမုာ်လၢၤဘၣ်ဘျီန့ၣ် ကွၢ်ထီၣ်ဝဲဒၣ်အဝၤလၢ သထ့သးပှၢ်တဂၤမဲာ်တဲဝဲဒၣ်, နမ့ၢ်အဲၣ်ဒိးထံၣ်ဘၣ်လၢယကစၢ်ဝၤတံၢ်နီၢ်လၢ ယစဲးအီၤလၢယအဲၣ်အီၤဒိၣ်ကတၢၢ်န့ၣ်, နကွၢ်ဖဲ ကစီၤပၤဝ့ၢ်ကပၤန့ၣ် ဟံၣ်ဖးဒိၣ်လၢအဒိၣ်ကတၢၢ်တဖျၢၣ်န့ၣ်န့ၣ် ပှၤတ့ထီၣ်ဝဲသီသီတဖျၢၣ်န့ၣ် မ့ၢ်ဒၣ်ယဝၤလၢ ယဖိခွါသးသယုၢ်အပၢ်န့ၣ် မ့ၢ်ဒၣ်ပှၤတဂၤန့ၣ်လီၤ. မ့မ့ၢ်နၤန့ၣ် ယတအဲၣ်နၤဘၣ် ယတစဲးနၤဘၣ် ယပၢ်ဖျီန့ၢ်ဆူၣ်ယၤဒီးနၤလီၤ. အဃိန့ၣ်န့ၣ် တမ့ၢ်လၢယကစဲးနၤဘၣ် တမ့ၢ်လၢယကအဲၣ်နၤဘၣ်. တယံာ်ဘၣ်နာ်က့ တမ့ၢ်လၢနကထံၣ်ဘၣ်ယၤလၢၤဘၣ်. ယပၢ်န့ၣ် ယဟံၣ်ဖိဃီဖိန့ၣ် တထံၣ်ဘၣ်ယၤလၢၤဘၣ်. အဝဲန့ၣ်တဲဒၣ်ယဲန့ၣ်ဝံၤဘျီန့ၣ် အဝၤတဲအီၤ အဝၤသးပှၢ်တဂၤနာ်က့ အဝၤလၢ သထ့ဖုပှၢ်န့ၣ် ထူတံၢ်ယီၢ်တံၢ်ထူဖျိးလီၤလၢဒၢးခီၣ်ထံးန့ၣ်တဲဝဲ. ဖဲန့ၣ်တကၠိဖိန့ၣ် အဝၤလၢသထ့သးပှၢ်န့ၣ် သူၣ်ပှ့ၤထီၣ်သးပှ့ၤတၢ် သူၣ်ဆါသးဆါတၢ်ဖးဆါယါနၤတဘျီန့ၣ် တူၢ်ဘၣ်ဝဲတမုာ်နီၤ ကဲဘၣ်လၢအမါတဂၤန့ၣ်အဖီခိၣ်န့ၣ်. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ သထ့သးပှၢ်တဂၤန့ၣ်ဒုး တုၤမ့ၢ်လၢအဝဲမၤဒၢၣ်အမါန့ၣ်ဘျီန့ၣ် အမါန့ၣ်ဟီၣ်ကိးပသူနီၤ. ဟီၣ်ကိးပသူလီၤဒုး မ့မ့ၢ်လၢ သထ့ဖိမုၣ်ရ သထ့မုၣ်ဖိတဂၤန့ၣ် အပၢ်န့ၣ်နီၤ အမိၢ်အပၢ်ကျါန့ၣ်ဒုး အဖိမုၣ်ဟီၣ်န့ၣ်သ့ၣ် တကနၣ်ဃုာ်ဝဲတဲဝဲ ဒွးလၢဟုတဒါ န့ၢ်ဘၣ်နဝၤလၢသထ့လံဒီး မ့ၢ်ကွၢ်လၢနဟီၣ်ပ့ၢ်ဧါတဒါ နန့ၢ်ဘၣ်နဝၤလၢသထ့ဒီး နအီၣ်ဘၣ်အီဘၣ်တၢ်လၢနအဲၣ်ဒိးအီၣ်နအဲၣ်ဒိးမၤ နန့ၢ်ဘၣ်နအီၣ်ဘၣ်ခဲလၢာ်လီၤဒီး နဘၣ်ဟီၣ်ဘၣ်ယၢၤဒံးဧါ. အမိၢ်အပၢ်န့ၣ် မၤနၢၤအီၣ်ဖးဆါနီၤ. ဖဲန့ၣ်ဝံၤဘျီဒုး အဝဲန့ၣ်သထ့ဖိမုၣ်ဂၤအံၤနီၤ တမ့ၢ်လၢအဝၤမၤဘျီဒီး ဟါလီၤခီဘျီန့ၣ် အဝဲန့ၣ်ဃုန့ၢ်ပျံၤတဘိနီၤ, ဃုန့ၢ်စၢၤပျံၤတဘိတဲဝဲ, ဃုန့ၢ်စၢၤပျံၤတဘိလီၤန့ၣ် အဝဲန့ၣ်ကွၢ်လီၤဖိခွါလၢ သးသယုၢ်မဲာ်န့ၣ် တဲဝဲဖိခွါသးသယုၢ်ဧၢ, မိၢ်မိၢ်ဒုးအိၣ်မူတမုာ်လၢၤဘၣ်, ကမၤသံလိာ်သးလီၤ. နမ့ၢ်ဒိၣ်ထီၣ်န့ၣ် လဲၤအိၣ်က့ၤဒီးနပၢ်န့ၣ်, နမ့ၢ်ဒိၣ်ထီၣ်န့ၣ် လဲၤအိၣ်က့ၤဒီးနပၢ်န့ၣ်, နပၢ်န့ၣ်မ့ၢ်ဖိၣ်ဃဲလီၤ. ဒီးဟံၣ်ဖးဒိၣ်တဖျၢၣ်န့ၣ်န့ၣ် လဲၤအိၣ်က့ၤဒီးနပၢ်. စးထီၣ်ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ်နီၤ အဝဲန့ၣ်ကဲသံလီၤဝဲအသးလီၤနီၤ. တုၤမ့ၢ်လဲၤတဲဘၣ်ဖိခွါသးသယုၢ်န့ၣ်ဘျီဒီး အဝဲကဲသံလီၤအသး, ကဲသံလီၤအသးဘျီလၢလီၢ်ခံဘျီဒီး ပှၢ်မိၢ်အပၢ်တုၤမ့ၢ်လၢ အဖိမုၣ်ကဲသံလီၤသးဘျီဒီး အမိၢ်အပၢ်န့ၣ်ဟဲဟီၣ်ယံာ်လီၤနၤဧၢ တဘျီန့ၣ်, ဟဲဟီၣ်ညါ ဟဲဟီၣ် ဟဲဟီၣ် ဟဲဟီၣ်နၤ, ဟဲဟီၣ်နာ်က့ မၤတဘၣ်လၢၤဘၣ် တဘျီန့ၣ်သံလံဒီး, ဒီးအမါလၢသထ့သးပှၢ်တဂၤန့ၣ်နာ်က့ တဟီၣ်မ့ၢ်န့ၣ်ဂၤဒုး, ကွၢ်လၢမံၤပှၢ်ကျါန့ၣ် မ့ၢ်တဲဝဲဒၣ်ဒီး နဘၣ်ဟီၣ်ဘၣ်လီၤ နဖိမုၣ်တဒၣ်အိၣ်ဒီးယၤန့ၣ် တကျၢၤသံတကျၢၤခီတဖံးတမၤတၢ်နီတမံၤ, ကသံကျူသံ, တၢ်တသံဝံၤဒၣ်ဝဲမး. ပှၢ်ဖဲန့ၣ်ဘျီဒီး သထ့ဖုပှၢ်န့ၣ်ဒုး သ့ၣ်ညါလီၤသးလံနၤဧၢ, မ့ၢ်သ့ၣ်ညါခီၣ်ထံးန့ၣ် ယအဲၣ်န့ၢ်အီၤဒီးဖိၣ်ဃဲန့ၣ်ဝံၤလီၤ. ပှၢ်လၢလီၢ်ခံန့ၣ်နီၤ, သထ့ဖုပှၢ်န့ၣ် ကိးဝဲဒၣ်လံၤခွါသးသယုၢ်လၢအအိၣ်နၤတဲဝဲ, က့ၤကိးဝဲဘျီန့ၣ်နီၤ မ့ၢ်ဘၣ်တဲသးသယုၢ်ဒီးဒိၣ်ထီၣ်ကယီကယီနၤ, ဖဲလၢကၠီဖိၣ်ဃဲဒုးဃုသ့ၣ်ညါဝဲလီၤနၤ, မ့ၢ်ယဖိခွါသးသယုၢ်မ့ၢ် ဒိၣ်ပိာ်ခွါမၤကီသးဒ်လဲၣ်, ဒီးအမိၢ်န့ၣ်မ့ၢ်အိၣ်မၤကီသးဒ်လဲၣ် အိၣ်ဆူၣ်အိၣ်ချ့ကီဧါ. ဖဲန့ၣ်မးန့ၣ် ကၠီဖိၣ်ဃဲဒၣ် သထ့ဖးဒိၣ်ဝဲ တဲဝဲဒၣ်, ကစီၤပၤမးဒၣ် ကစီၤပၤကၠီဒံး တဲဝဲဒၣ် ဘၣ်မနုၤဃိလဲၣ်, ကစီၤပၤဘၣ်ဟ့ၣ်လီၤဒီးခ့ဒီးပှၤဟ့ၣ်လီၤဒီးဟံၣ်ဒီးဃီ တ့ထီၣ်န့ၢ်ဒီးဟံၣ်ဒီးဃီဖးဒိၣ်ဖးသံလံ တဘျီညါ, ဖဲလၢကၠီဖိၣ်ဃဲန့ၣ် ဖျဲလီၤပှၤလံနၤ, လဲၤဃုသ့ၣ်ညါန့ၢ်ယၤဘၣ်ဃးလၢသးသယုၢ်မိၢ်ဒီးသးသယုၢ်ဘီတဲဝဲ, အိၣ်မၤကီသးဒ်လဲၣ် အိၣ်ဆူၣ်အိၣ်ချ့ကီဧါ တဲဝဲ. တုၤမ့ၢ်ကၠီဖိၣ်ဃဲမၢလီၤပျဲၢ်လီၤဒီးအပျဲၢ်ဖိကျါန့ၣ်ဒုး ယူးယီၣ်ပာ်ကဲအီၤထံဆးလီၤနၤ, မ့ၢ်သထ့ဖးဒိၣ်တဲဝဲလဲၣ်, အပျဲၢ်န့ၣ်ဝၢ်လီၤလံ, ယဲၢ်ဂၤဃုဂၤဂၤတဆံ, လဲၤဃုသ့ၣ်ညါဃဲဃဲဘျီန့ၣ် အၢနၤ, လဲၤဃုသ့ၣ်ညါဘျီဒီး အၢ ပှၤတဲဒီးသးသယုၢ်ဒုးအိၣ်မး, မ့မ့ၢ်လၢအမိၢ်ဂၤန့ၣ်ဒုး ကဲသံလီၤဝဲအသးလံနၤ. အီ, ကန့ၣ်ဟီ, ပှၤတဲဒီးသးသယုၢ်ဒုးအိၣ်မး အိၣ်ဒီးအဖုဒီးအဖံဒီးအဖုန့ၣ်, အဖံအဖုန့ၣ်ညါပှၢ်ထီၣ်ကီးလံနၤ, အိၣ်က့ၤမးဒီးအသ့ၣ်ဖိကဆီဖိတဒုခံဒုဒီးအကျီပနၢ်တဒုခံဒု, ဒီးပှၤကွၢ်န့ၢ်အီၤတအိၣ်လၢၤ အပျဲၢ်အဘီၣ်ဒီးတအိၣ်လၢၤ, ဒီးအမၤသးပှၢ်လၢသထ့ဒီးနာ်က့ၤတၢ် တၢ်တကနၣ်ဃုတၢ်တကနၣ်ဂီၢ်လၢၤ အိၣ်ဒီးအခ့အပှၤန့ၣ် အပျဲၢ်ဖိပျဲၢ်လံၤတဂၤန့ၣ် တၢ်တကနၣ်ဃုအီၤလၢၤဘၣ်. မ့မ့ၢ်ကီးလၢအလံၤခွါသးသယုၢ်တဂၤန့ၣ်ဒီး မ့ၢ်မတၤကကွၢ်က့ၤအီၤလၢအဖံကွၢ်မးဝဲတဘျီတဘျီဒီး ဘၣ်တဘျီဘျီဟီၣ်ကိးပသူမ့ၢ် အဖံအဖုမၤကလဲၣ်ကလဲၣ်သ့ၣ်ညါ နာ်က့ဒီး အိၣ်ဆူၣ်အိၣ်ချ့လီၤမး. ကနၣ်ဖဲလီၤဒီး မ့ၢ်တဲကၠီဖိၣ်ဃဲတဂၤန့ၣ်ဒုး အပျဲၢ်ဖိဟဲက့ၤတဲ, တုၤမ့ၢ်လၢအပျဲၢ်ဖိဟဲက့ၤတဲယီၤက့ၤကန့ၣ်ဘျီဒီး ကၠီဖိၣ်ဃဲဒုးကနၣ်နၤ အလါ ပှၤဂၤန့ၣ်ဒုးယဖိခွါလီၤ. ပှၤဂုၤပှၤဂၤဖိတမ့ၢ်ဘၣ် ယဖိခွါလီၤ သးသယုၢ်န့ၣ်ဒုး ဒ်လဲၣ်ဒ်လဲၣ်ဒီး ယကဘၣ်လူၤဃုဟံးက့ၤလီၤ. ယကဘၣ်လဲၤဟံးက့ၤ, မုၢ်တနံၤဒုး ယကဘၣ်လဲၤဟံးက့ၤယဖိခွါသးသယုၢ်လီၤ. ကၠီဖိၣ်ဃဲဒုးတဘျီန့ၣ်ဒုး ဝၢ်လီၤသွါနၤဒီးအဘၣ်တနံၤန့ၣ် အဝဲလဲၤဝၢ်လီၤဒၣ်ဒီးအပျဲၢ်ပီၢ်သ့ၣ်အခံဒီကထိ ဒီကယၤဒံး, ဝၢ်လီၤလၢသထ့တၢ်လီၢ်တၢ်ကျဲန့ၣ် သထ့တၢ်န့ၣ် ယူးယီၣ်ပာ်ကဲအီၤကိးဂၤဒဲးတဲဝဲ. သထ့တရၢၢ်န့ၣ် ပျံၤဘၣ်ကၠီဖိၣ်ဃဲကိးဒံနီၢ်ဂၤဒဲး, တုၤမ့ၢ်လၢကၠီဖိၣ်ဃဲလဲၤသံကွၢ်နၤသးသယုၢ်တဲဝဲ, အဲၣ်ဒိးထံၣ်ဘၣ်သးသယုၢ်ဘျီလဲၤတုၤလၢသးသယုၢ်အအိၣ်နၤ ကွၢ်လီၤက့ၤဒီး တဲဝဲဒၣ် လၢညါကသထ့လၢ ကၠီဖိၣ်ဃဲမံၤပှၢ်သထ့ လီၢ်လံၤသထ့ဂၤန့ၣ်, ဟံၣ်ဃီအိၣ်က့ၤဃးပြဲးဒီးအပျဲၢ်အဘီၣ်ကျါနာ်က့ၤဒီးတၢ် သံလၢာ်, သံလၢာ်ဝဲလဲၣ်, တၢ်လီၤမၢ်လၢာ်, တၢ်ဟ့ၣ်ဝဲအပျဲၢ်အဘီၣ်ကျိၣ်စ့တန့ၢ်လၢၤဘၣ်လီၤ, အပျဲၢ်အဘီၣ်နာ်က့ၤလူၤဝဲလၢသထ့လၢအဒိၣ်အဒိၣ်လီၤဒီး ပှၤတကနၣ်ဃုနီတဂၤလၢ ဖဲဘျီန့ၣ် သးသယုၢ်ဂၤန့ၣ် ဆ့ၣ်နီၤလၢဃီတိာ်ခိၣ်ကွၢ်လီၤဝဲဒၣ်ကၠီဖိၣ်ဃဲန့ၣ်, ပှၤတဲကၠီဖိၣ်ဃဲအပျဲၢ်ဖိတဂၤန့ၣ် ကွၢ်ထီၣ်ဝဲဒၣ်ကၠီဖိၣ်ဃဲအမဲာ်တဲဝဲဒၣ်, သထ့ဖးဒိၣ်, ယကတဲနၤတၢ်တမံၤနီၤတဲဝဲ, နဘၣ်မၤသံကီးယၤတဂ့ၤအီၤ ယကတဲနၤ, ဒီးတဘၣ်နီၣ်ဟးထီၣ်ယၤလၢ နပျဲၢ်ဖိအကျါကီးတဂ့ၤအီၤ. တဲကၠီဖိၣ်ဃဲဒီးတဲအီၤဒီးတဲမး ပျဲၢ်ဖိ, နအဲၣ်ဒိးတဲမနုၤလဲၣ်. အံၤ နတဲတၢ်ဖိသၣ်မံၤလၢသးသယုၢ်ဂၤန့ၣ်, အမဲာ်သၣ်န့ၣ် လီၤဂာ်ညီနၤတဘ့ၣ်ဃီ, အထးခိၣ်န့ၣ် နကွၢ်နၤဒ့ခံ အမဲာ်သၣ်ချံအနၢ်န့ၣ်, နကွၢ်မးလီၤဂၤညီနၤ နးဒ့ခံတဘိန့ၣ် ဒ်သိးညီနၤ မိၢ်လိၣ်ကိၣ်ဖိအနၢ်ဖိန့ၣ် နကွၢ်န့ၣ် အမဲာ်သၣ်ချံကရံၣ်ဒံၣ်ဒ်သိးနၤလီၤ. ကၠီဖီၣ်ဃဲတဲ, အ့ ပျဲၢ်ဖိ, နတဲတၢ်ခါအံၤ ခဲမဟါကၢန့ၣ် နအဲၣ်ဒိးအီၣ်မနုၤလဲၣ်, ယကကွံနၤထံ, နအဲၣ်ဒိးအီၣ်မနုၤလဲၣ်, တၢ်လၢနအဲၣ်ဒိးအီၣ်န့ၣ် ယကကွံနၤခဲလၢာ်, လၢကနီၣ်စံၣ်နီၣ်ဟးထီၣ်လၢ ယဒၢးပူၤယလီၢ်ပူၤ အိၣ်ဝဲသ့ဧါ, မ့ၢ်ယၤဒ်တနီၣ်ဟးထီၣ်ယပျဲၢ်ဘီၣ်ဘၣ်, ယလိၣ်ဘၣ်တၢ်ဟီလၢယပျဲၢ်ယဘီၣ်ကအါထီၣ်တၢ်ဟီနၤ နအဲၣ်ဒိးအီၣ်မနုၤလဲၣ်တဲ, တၢ်လၢနအဲၣ်ဒိးအီၣ်န့ၣ် ယကမၤနၤခဲလၢာ်နၤ လိၣ်နကိၢ်ဘၣ်. ပှၢ်အပျဲၢ်ဖိန့ၣ်သးခုနၤဧၢ, ဒီးပျဲၢ်ဖိန့ၣ်တဲကဒါဒီး, မ့ၢ်နဖိခွါဘၣ်တဂၤ, လီၤဃီညီနၤကဲဒီး အဝဲကၠီဖီၣ်ဃဲကွၢ်လၢ အပျဲၢ်ဖိန့ၣ် မ့ၢ်နံၤမိၢ်လံၤမိၢ်လံၤတဲ, တဲပှဲၤန့ၣ်ဘၣ်လံ, တဲထီၣ်လၢလၢတဂ့ၤ တဲပှဲၤန့ၣ်ဘၣ်လံအီၤ, အပျဲၢ်န့ၣ် အိၣ်ဃိဒိတဘျီန့ၣ် ကၠီဖီၣ်ဃဲလဲၤထီၣ်လၢဟံၣ်ပူၤန့ၣ် တဘျီန့ၣ်လၢ အဝဲ သးသယုၢ်ဖံသးသယုၢ်ဖုအဟံၣ်န့ၣ် ကၠီဖီၣ်ဃဲလဲၤထီၣ်ဘျီဒီး ကၠီဖီၣ်ဃဲကိး, အါ ဒိၣ်မုၢ်ပှၢ်ဒိၣ်ဖုပှၢ် ဝ့ၢ်မုၢ်အဖးတအံၤ ဝ့ၢ်ဖိၣ်ဃဲလဲၤထီၣ်ဒၣ်ရဲၣ်ဒ်ဒီး ပျဲၢ်ဒီးဘီၣ်ဒီးခီၣ်ထံးခ့ပှၤပှဲၤပှဲၤဒ် ပှၢ်သထ့ဖုပှၢ်န့ၣ် တုၤမ့ၢ်လၢထံၣ်ထီၣ်ဖိၣ်ဃဲဒ်ဃီ ရ့းလီၤထၢနၤ, ရ့းလီၤထၢဒ်ဃီအမါတဲအီၤဒီး, ဒီးတၢ်ဖုပှၢ်ဒီး နတသံလိာ်ညီဧါ, နရ့းနထံၣ်ထီၣ်ပှၤညီလၢနရ့းလီၤဆ့ၣ်နီၤထံးခံအီၤယါလီၤ. ဖဲန့ၣ်ဝံၤဘျီန့ၣ်နီၤ တၢ်တဲဝဲဒၣ်လၢ သထ့ဖုပှၢ်န့ၣ်ဒုး ကနီၤကရဲၣ်ပျံၤတၢ်ဖိဒၣ်နၤဧၢ, ကွၢ်ဒ်အီၤဖိၣ်ဃဲဒုးဒၣ် တဘျီညါဖိၣ်ဃဲဂၤအံၤဒုး တမ့ၢ်ဖိၣ်ဃဲယိယိဖိဧါ, ဒီးပျဲၢ်အဘီၣ်ဒီးကပီၤဒီးကပၤပျဲၢ်ပှဲၤပှဲၤ, ခိၣ်သၣ်ဃံလိာ်နၤ ခိၣ်ကျီၤထူတဘိ, ဖဲထူဖဲစ့န့ၣ်ဒီး ဖးညါနၤ ကိာ်ဘိလိၤဒီးလ့ဖးညါန့ၣ်, တဲဝဲဒၣ်နကွၢ်ဘူၣ်ဝဲလဲၣ် ဘီဟုဘီဟံၣ်န့ၣ် ဖဲန့ၣ်ဘျီဒုး ပှၢ်နၤ သထ့ဖုပှၢ်ဒုးဖုးဘၣ်သးကၠီ အမါန့ၣ်ဒုးကွၢ်ထီၣ်အ့ၣ်ဒီး မ့ၢ်ဒီးဖိၣ်ဃဲမးလၢ တဘျီန့ၣ်ဒုး ပှၢ်သထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ်ဒုး သံကွၢ်ဝဲဒၣ်ဖိၣ်ဃဲနၤ တဲဝဲဒၣ် ဖိၣ်ဃဲဝံသးစူၤမၤသံကီးပှၤတဂ့ၤအီၤ, နမ့ၢ်မၤသံပှၤဒုးဝဲဒုး ပကသံလီၤနၤ, ဒီးယလဲၤကူၣ်သံနၤလၢညါဘျီဒီး ဆိကမိၣ်သးလၢနသံလံအီၤဒီး နတသံဒံးမး, မ့ၢ်နကဲက့ၤပျုၤနကဲက့ၤကၠိၤအီၤဒၣ်အံၤ ဒီးမၤသံကီးပှၤတဂ့ၤအီၤ. ဖိၣ်ဃဲတဲအီၤ မၤသံနၤဒုး မၤသံနၤသးလီၤဘၣ်, နအိၣ်ဒံးကီးဒီးနလံၤသးသယုၢ်တဂၤ, အဝဲယဖိခွါမး တၢ်အံၤယသ့ၣ်နီၣ်ဘၣ်အီၤဒီး ယဟဲဟးအိၣ်ကိးအီၤလီၤ တၢ်အံၤဒုး. သထ့ဖုပှၢ်န့ၣ်ဒီးတဲဝဲဒၣ် တမ့ၢ်ဘၣ်ဖိၣ်ဃဲ, ယအဲၣ်ဒိးသံကွၢ်ဝဲနၤတၢ်တမံၤနၤ, မ့ၢ်နထိးထီၣ်တီၤထီၣ်ညီလၢကျဲလၢကလဲၣ်တဘိလဲၣ်, မ့ၢ်လဲၤစၢၤလီၤနၤအလီၢ်ဖဲန့ၣ် လဲၤစၢၤလီၤကၣ်ကယၤဖဲန့ၣ်ဘီ ယအဲၣ်ဒိးထိးထီၣ်တီၤထီၣ်ဘီနၤ, လဲၤစၢၤလီၤကီၢ်ယၤဖဲန့ၣ်ထံၣ်ဧါ. ဒီးဖိၣ်ဃဲတဲအီၤ မ့ၢ်လဲၤစၢၤလီၤနသံဝဲသု, ဖဲဘျီဒီး မ့ၢ်ဘၣ်တဲန့ၣ်နီၤ, တၢ်ဖုပှၢ်န့ၣ် သထ့ဖုပှၢ်န့ၣ် သံကွၢ်ဖိၣ်ဃဲတဲ ဒီးမ့ၢ်နလဲၤမၤန့ၢ်ကီး တၢ်ထူးတၢ်တီၤကလဲၣ်ဒီး နလဲၤကဲဒိၣ်ကဲထီထီၣ်ကလဲၣ် တဲယိၤကီၢ်ပှၤမး ပအဲၣ်ဒိးမၤကီးပီၢ်ကီးနခံက့နၤ. ဒီးဖိၣ်ဃဲတဲအီၤဒီး နလဲၤကွၢ်ဖဲန့ၣ်မး နလဲၤဖဲန့ၣ်ဒုး တၢ်လီၢ်ဖဲန့ၣ်အိၣ်ဒီးဒီးတကးတဂၤမး, ဒီးတကးမုၣ်ပှၢ်တဂၤ, နမ့ၢ်လဲၤတုၤဖဲတၢ်လီၢ်တၢ်ကျဲဖဲန့ၣ် လဲၤစၢၤလီၤယၤလီၢ်ဖဲန့ၣ်ဒုး နအိၣ်မူမ့ၢ်ဘၣ်အိၣ်မူမ့ၢ်သ့ဒုး နကန့ၢ်ဘၣ်တၢ်ထူးတၢ်တီၤလီၤနီၤ. ဘၣ်ဆၣ်နာ်က့ဒုး ယတဲနၤတဘၣ်ခဲလၢာ်ဘၣ်, ယတဲနၤတသ့ခဲလၢာ်ဘၣ်နီၤ. တဘျီန့ၣ်ဒုး သထ့ဖုပှၢ်န့ၣ် ပှၢ်ဆဲးဒီးသးဘၣ်ဂီၢ် ခွံဒီးခိၣ်ခွံဒီးနၢ် တ့ဒီးခိၣ်တ့ဒီးနၢ် ကူဒီးထဲကူကဆီဒီး ပှၢ် ကၢထီၣ်ခံန့ၣ်လီၤန့ၣ် တဲဝဲဒၣ်, အံၤ ဟံးက့ၤနဖိခွါန့ၣ် တဲဝဲ, သးလံၤခွါသးတလီၤကီလၢၤဘၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ တၢ်ဟ့ၣ်လီၤက့ၤဝဲဒၣ်အလံၤခွါလၢသးသယုၢ်န့ၣ် ဟ့ၣ်လီၤဝဲဒၣ်ဆူအပၢ်ဖိၣ်ဃဲန့ၣ်. ဖဲန့ၣ်ဘျီဒီးလၢအမုၣ်ပှၢ်နာ်က့ သထ့မုၣ်ပှၢ်နာ်က့ ပိာ်ထီၣ်အဝၤခံလီၤ ကူထီၣ်ကီးဒီးနံၣ်ဖိ ဆ့မိၢ်သူဖိ ကွၢ်ညီကနၤ လဲၤသွါတဲဝဲ, အဲၣ်ဒိးလဲၤမၤန့ၢ်ကီးတၢ်ထူးတၢ်တီၤဒ်သိးကၠီဖိၣ်ဃဲယ့ၢ်နၤဧၢ တဲဝဲ. လဲၤတဲဝဲဒၣ်တၢ်လဲၤတုၤလၢတၢ်လီၢ်တၢ်ကျဲဝဲလီၤမၢ်ကွံာ်, သထ့မုၣ်ပှၢ် သထ့မုၣ်ပှၢ် သထ့ဖုပှၢ်သးပှၢ်ခံဂၤလီၤမၢ်ဖးထီ, လီၤမၢ်လၢကျဲယါလဲၣ် တဲလဲၤထံၣ်ဒီးတကးအီၣ်ဝံၤ ဒီးတကးမုၣ်ပှၢ်န့ၣ်အီၣ်ဝံၤအီၤ စးထီၣ်ဘျီဒီး ပှၤနၤ ပှၤဒီဒူၣ်ဒီထၢနၤဧၢ တဲဝဲ, ပှၤဒံအဂၤဒီးမၢလီၤတဲသကိးပိၢ်သကိးတဲသကိးဒၣ်လံနၤ ပှၤတဲ, အ့ ပှၤအဲၣ်ဒိးထိးထီၣ်တီၤထီၣ်ဒ်သိးဖိၣ်ဃဲယ့ၢ်, အဃိန့ၣ်ဒုး ပှၤလၢအဖိ ဖိသၣ်ခွါ ပှၤလၢအဖိ ပှၤပိာ်ခွါနၤဧၢ, ပှၤပိာ်ခွါလၢဒိၣ်တၢ်ဂ့ၤဒိၣ်တၢ်ဝါဒီးန့ၣ်ဒုး အဲၣ်ဒိးလဲၤကိးဂၤဒဲး, တကးဒံးဘၣ်ကစီၤပၤနာ်က့လဲၤလီၤ တဘျီန့ၣ် ပှၤဒံအဂၤလဲၤနၤဧၢ, လဲၤဒီးလီၤမၢ်, လဲၤဒီးလီၤမၢ်, လဲၤဒီးတကးမုၣ်ပှၢ်အီၣ်လၢာ်တဘျီညါ, ဒီးတကးမုၣ်ပှၢ်န့ၣ် တနာ်အီၣ်ပှၤကူပှၤကညီနီတဂၤလၢၤဘၣ်. တကွၢ်ပှၤပိာ်ခွါမုၢ်ကယၤအီၤ ကွၢ်အီၣ်မ့ၢ်ဝံၣ်န့ၣ် ယါဝဲလၢကၠီၣ်တံၢ်လီၤသးဒီဝဲကၠီၣ်တဲဝဲ. တဘျီန့ၣ်ဒုး ကၠီဖိၣ်ဃဲကနၣ်ဃဲဃဲ, တမ့ၢ်ဘၣ်, သုလဲၤဒုး သုတမ့ၢ်တကူၣ်ဘၣ်ကူၣ်သ့ဒ်သိးယၤဘၣ်ဒုး, သုဘျါသုဒိၣ်အံၤဒုး. ဖဲန့ၣ်ကၠီဖိၣ်ဃဲန့ၣ်ဒုး တၢ်တဲဝဲဒၣ်ကစီၤပၤလဲၤနၤ ကစီၤပၤလီၤမၢ်လီၤနီၤ, ကစီၤပၤသံဝဲဒၣ်န့ၣ် ဒီးတကးမုၣ်ပှၢ်အီၣ်လၢာ်. ဖဲလီၤပှၢ်ပှၤတဲနၤ ပှၤအဲၣ်ပှၤလၢကဘၣ်ကဲထီၣ်စီၤပၤဒီး ကဘၣ်မ့ၢ်က့ၤဖိၣ်ဃဲလီၤပှၤတဲ, ကစၢ်စီၤပၤလဲၤဒီးတကးမုၣ်အီၣ်လၢာ်လံ. ဒီးတကးမုၣ်, ဒီးတကးအီၣ်ဒံးဃီဒၣ် ကစီၤပၤလဲၤဒီးခံဂၤ ပှၤဂၤ 100 200 န့ၣ် ဒီးတကးမုၣ်ဂၤန့ၣ် အီၣ်လၢာ်ကၠီနီၤ. တဘျီန့ၣ်ပှၤတဲအၢ ပှၤဘၣ်ဒုးကဲထီၣ်က့ၤဖိၣ်ဃဲလၢကစီၤပၤလီၤ တဘျီညါအံၤ. ဖဲလီၤဒီးဖိၣ်ဃဲန့ၣ်ကဲထီၣ်က့ၤကစီၤပၤန့ၣ်, ကၠီဖိၣ်ဃဲဒုးမ့ၢ်ကဘၣ်ဃုက့ၤအမါဖဲလဲၣ်နၤ, ဆိကမိၣ်ထီၣ်ဝဲလံ ဃဲဃဲဒၣ်အံၤဒုး, ဘၣ်ဃုမါဒုးဘၣ်ဃုတဂၤ, နာ်က့ဒုးလၢယဖိခွါသးသယုၢ်တဂၤယၤဖီခိၣ်ဒုး, ယနီၣ်ဘၣ်က့ၤဒၣ်ဟီလၢ သးသယုၢ်မိၢ်ဒၣ်ဟီနၤ, အဝဲဆိကမိၣ်ဝဲနီၤ. ကၠီဖိၣ်ဃဲန့ၣ် ဆိကမိၣ်ဒၣ်သးသယုၢ်မိၢ်န့ၣ် ဃဲဆိကမိၣ်ဝဲဒၣ်လၢ ဒီးမၤတဘၣ်ဘၣ်ခီဖျိလၢအပၢ်ဒီးအမိၢ်အပၢ်အဃိလီၤနၤဧၢ, တၢ်အံၤ မ့တမ့ၢ်လၢအမိၢ်အပၢ်ဘၣ်ဒုးန့ၣ် ယအဲၣ်ဘၣ်ဒၣ်ဟီ. အဝဲဆိကမိၣ်ဒၣ်ဒုး အလါ ဘၣ်ဃုမါတဂၤ ပိာ်ခွါဒီးတၢ် ဒိၣ်ပိာ်ခွါဒီးတစိၤယဲဒီး ဘၣ်ဃုမါတဂၤဒ်အဲၣ်နၤတၢ်အံၤဒုး. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်နီၤ ဆိကမိၣ်လၢကဘၣ်ဃုမါတဂၤလီၤ ကၠီဖိၣ်ဃဲန့ၣ်, အဝဲဒၣ်တၢ်သထ့တဘျီညါ, သထ့မးတကးကဲလၢကစီၤပၤ, ပှၤဒုးထီၣ်လၢကစီၤပၤလီၤဒၣ်, မ့ၢ်ဘၣ်တဲန့ၣ်နီၤ ကစီၤပၤန့ၣ်အိၣ်ဒီးအဖိမုၣ်တဂၤက့ၤ ဒိၣ်တၢ်ဂ့ၤဒိၣ်မးတဲဝဲ. ဖဲလီၤန့ၣ် ကစီၤပၤဖိမုၣ်တဂၤန့ၣ် အဝဲဟဲဃ့ဖျီသးဒီးကၠီဖိၣ်ဃဲနၤဧၢ. တုၤမ့ၢ်လၢကစီၤပၤဖိမုၣ်တဂၤဟဲဃ့ဖျီသးဒီးကၠီဖိၣ်ဃဲလီၤဒီး ကၠီဖိၣ်ဃဲကွၢ်ဒီး ကစီၤပၤဖိမုၣ်တဂၤန့ၣ်တစိၤယဲဘၣ်နၤ, ခီဖျိလၢကစီၤပၤတဂၤအဃိဒီး ပှ့ၤတၢ်ထိးတၢ်တီၤ, ပှ့ၤထူယစ့ ပှ့ၤယလၢၢ်ယလ့, ယတၢ်မျၢ်ပလဲလၢၢ်ဂီၤလၢၢ်လါထီၣ်အဃိန့ၣ်ဒီး ယထိးတီၤထီၣ်အဃိလၢအဃိအံၤလီၤနၤ. အဃိန့ၣ် အဖိမုၣ်တဂၤမ့ၢ်ဟဲဃ့ဖျီသးဒီးယၤဒီး ယကဖျီသးဒီးထံၣ်နၤ. ကၠီဖိၣ်ဃဲဖျီသးဒီး အဝဲကစီၤပၤန့ၣ်ဖိမုၣ်န့ၣ် တဲဝဲ. ဖဲန့ၣ်ဖျီသးဝံၤဘျီန့ၣ်နီၤ ကၠီဖိၣ်ဃဲန့ၣ်ဒုးကွၢ်ဖိခွါလီၤ တဲဝဲ. ကိးမုၢ်နံၤ, ကိးမုၢ်နံၤအဖိခွါသးသယုၢ်န့ၣ်နီၤ ကၠီဖိၣ်ဃဲအဲၣ်အီၤဒိၣ်မး တၢ်ဖိခွါဒီး ကၠီဖိၣ်ဃဲန့ၣ်ဒုး ဟးတီလၢကသ့ၣ်ခိၣ် ဟးတီလၢ ဒီးအခ့အပှၤ ပှၤအဲၣ်ဝဲဒၣ်သးသယုၢ်တဂၤန့ၣ်ဒိၣ်မးနၤ. ဒီးတၢ်တဲဝဲဒၣ်န့ၣ်နီၤ လၢကၠီဖိၣ်ဃဲအမါလၢဒီးတကးမုၣ်ပှၢ်တဂၤန့ၣ်နီၤ အဖိအိၣ်တဂၤက့နၤ, အဖိန့ၣ်န့ၣ်လၢအပိာ်မုၣ်ကဒီးနီၤ အပိာ်မုၣ်နၤ. မ့ၢ်ဘၣ်တဲဖဲန့ၣ်ဘျီဒီး တၢ်တဲလၢဒီးတကးမုၣ်ပှၢ်န့ၣ် အဝဲန့ၣ်နီၤ တုၤမ့ၢ်လၢအဝဲ အဖိမုၣ်တဂၤန့ၣ် အိၣ်ဖျဲၣ်လီၤဝံၤလီၢ်ခံဘျီန့ၣ် အဝဲန့ၣ်တဲဘၣ်ဝဲဒၣ်အဖိမုၣ်န့ၣ်နီၤ ဖိမုၣ်ဧၢနီၤ ကယဲၢ်မ့ၢ်တၢ်ထိးတၢ်တီၤ, ကယဲၢ်မ့ၢ်တၢ်ဂ့ၤတၢ်ဝါ, ကယဲၢ်မ့ၢ်တၢ်လၢအအိၣ်ဒီးယၤခဲလၢာ်န့ၣ် ယကဟ့ၣ်လီၤဆူနၤလီၤ ဖိမုၣ်ဧၢနီၤ. မိၢ်မိၢ်နာ်က့သးပှၢ်ထီၣ်လံနီၤ, အဃိန့ၣ် မိၢ်နာ်က့ဒုး ဆိကမိၣ်သးဒုး မိၢ်နာ်က့ဒုးနီၤ, တယံာ်လၢၤဘၣ်ဒီး မိၢ်နာ်က့အိၣ်မူအနံၣ် 700 လံဒီး တယံာ်ဘၣ်ဒီး မိၢ်နာ်က့ဒုး ကမၤဘီၣ်လီၤက့ၤ မၤကၢ်လီၤက့ၤသးတဘျီဒုး မၤတကဲလၢၤဘၣ် အဃိန့ၣ်ဒုး အဲၣ်ဒိးအိၣ်မူအနံၣ်ပှဲၤယ့ၢ်လီၤ အဃိန့ၣ် အံၤ ဖိမုၣ်ဧၢနီၤ, မိၢ်မိၢ်ကဘီးနၤလၢမိၢ်မဲတဘ့ၣ်နီၤ, မိၢ်မိၢ်ကဘီးနၤလၢမိၢ်မိၢ်အမဲတဘ့ၣ်. မုၢ်တနံၤလၢနမ့ၢ်ထံၣ်ဘၣ်က့ၤနပၢ်န့ၣ်နီၤ, မုၢ်တနံၤလၢနထံၣ်ဘၣ်က့ၤ နမ့ၢ်ထံၣ်ဘၣ်က့ၤနပၢ်န့ၣ်နီၤ, ဟ့ၣ်ပၠးနပၢ်န့ၣ်, ဟ့ၣ်ပၠးနပၢ်လၢမိၢ်မိၢ်အမဲတဘ့ၣ်န့ၣ်လီၤန့ၣ်, နၤန့ၣ် နပၢ်သ့ၣ်ညါနၤလၢအမ့ၢ်ဝဲဒၣ်အဖိမုၣ်လၢနၤန့ၣ်လီၤ. တယံာ်တမီၢ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဒီးဒီးတကးမုၣ်ပှၢ်န့ၣ်န့ၣ် ပၠးက့ၤဝဲဒၣ်အဖိမုၣ်လၢတၢ်လီၢ်တၢ်ကျဲ တၢ်အိၣ်တၢ်ဆိးလီၢ် ထူစ့ယါလဲၣ် တၢ်လီၢ်တၢ်ကျဲ လၢၢ်ဂ့ၤလၢၢ်ဝါအိၣ်ဖဲလဲၣ်, လၢၢ်တဖျၢၣ်န့ၣ် နကဘၣ်သုးအီၤကလဲၣ်နီၤ, လၢၢ်ဂ့ၤလၢၢ်ဝါအိၣ်ဖဲလဲၣ်. အဝဲန့ၣ်ပၠးအဖိမုၣ်တၢ်ခဲလၢာ်ခဲဆ့ဝံၤဘျီန့ၣ် အဝဲန့ၣ်သံနီၤ. ဒီးတကးမုၣ်ပှၢ်န့ၣ်သံ, သံဘျီန့ၣ်နီၤ အိၣ်ကဝဲဒၣ်ဒီးအဖိမုၣ်တဂၤနီၤ. အိၣ်ဒီးအဖိမုၣ်တဂၤဘျီဒီး အဖိမုၣ်တဂၤန့ၣ်ဒုးထီဘိန့ၣ်နီၤ, အိၣ်လၢလၢၢ်ပူၤတကဲဘၣ်နၤ, အဝဲဟးထီၣ်ဂဲၤကလံၣ်လၢတၢ်ကပီၤတၢ်ကပၤ ဟးစံၣ်ဂဲၤလိာ်ခိၣ်လိာ်ကွဲနၤ, ပှၢ်တၢ်ဘၣ်မုာ်မးနီၤ. မ့မ့ၢ်လၢဖိၣ်ဃဲအဖိခွါလၢသးသယုၢ်တဂၤန့ၣ်က့ၤဒိၣ်ထီၣ်လံ တဲဝဲတဘျီညါ, ဒိၣ်ထီၣ်လံဧါ, ဒိၣ်ထီၣ်တမ့ၢ်ဒိၣ်ထီၣ်ယိယိဖိလၢၤဘၣ်, ဒိၣ်ထီၣ်ဖိသၣ်ခွါထီၣ်လံနီၤ. တဘျီန့ၣ် ဟးဆှၣ်ထံဆှၣ်ကီၢ် ဟးဆှၣ်ခိဆှၣ်ဝ့ၢ် တကးဒံးဘၣ်န့ၣ် အဝဲန့ၣ် ဝါသနာအီၤဒ်သိးလၢတၢ်ဃုခးအီၣ်တၢ်နၤဧၢ. ဟးဃုခးအီၣ်ဆၣ်ဖိကီၢ်ဖိနာ်က့ ဝါသနာအိၣ်မးနၤ တဲဝဲ, ကၠီဖီၣ်ဃဲဖိခွါသးသယုၢ်တဂၤအံၤန့ၣ် ဖဲမ့ၢ်န့ၣ် သးသယုၢ်န့ၣ် တဲဘၣ်ပၢ်န့ၣ် ပၢ်ဧၢနီၤ, ယကဟးလီၤ ဟးလၢပှၢ်ဖးယံၤနီၤ အဃိန့ၣ်ဒုး ဟ့ၣ်ယၤဒီးနခ့နီၤပှၤတနီၤနီၤ. အလါ အပၢ်ဖိၣ်ဃဲတဲအီၤဒီး ဖိခွါတၢ်တၢ်လီၢ်ကီ နခ့နီၤပှၤပှဲၤကထိပှဲၤကယၤလဲၣ်, နပၢ်ကီၢ်နပၢ်တၢ်လီၢ်ဒၣ်ဝဲ, ကွၢ်လၢနအဲၣ်ဒိးဘၣ်သးလီၢ်ကီမနုၤလဲၣ် ကွဲထီၣ်လဲၤဟီ, ဘၣ်စးတဂ့ၤ. ဖဲန့ၣ်သးသယုၢ်န့ၣ်ဒုး ပှၢ်ဒိၣ်ဘီၣ်ခွါဒုး ပျးဒ်သိးအပၢ်ဖိၣ်ဃဲလီၤတဲဝဲ, မ့ၢ်သးသယုၢ်တဂၤဒုး အမိၢ်ဒီးဒိၣ်တၢ်ဂ့ၤ အပၢ်ဒီးဒိၣ်တၢ်ဂ့ၤဘျီတၢ်တၢ် အ့ နလိၣ်နတဲလၢၤဝဲလဲၣ် လီၤလၢအဖိခွါသးသယုၢ်တဂၤဒၣ်, မုၣ်ကနီၤထံၣ်ဒီထံၣ်ဃီ မုၣ်ကနီၤကဝံၣ်ဒီပအီခံဒီရီတဲဝဲ. တဘျီန့ၣ်သးသယုၢ်ဒုးဟးလၢပှၢ်ပူၤနၤ, ဟးဃုခးအီၣ်ဆၣ်ဖိကီၢ်ဖိ လွဲၤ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 လီၤနၤ လွဲၤတဘိးဝဲ, ဟးတနံၤယံာ်ထီၣ်တကဲး, တနံၤယံာ်ထီၣ်တကဲးနီၤ. လဲၤမးလဲၤ, ဟးဟးဟးမ့ၢ်တဲလၢအဖုၣ်န့ၣ်, ဘၣ်တနံၤနၤဧၢ, သးသယုၢ်န့ၣ် လဲၤထံၣ်ဝဲဒၣ်လၢတၢ်ပိာ်မုၣ်ဖိတဂၤအိၣ်လၢပှၢ်ဖးယီၤပူၤန့ၣ်, စံၣ်ဂဲၤလိာ်ကွဲယူၤဒီးပျံၤမုၢ်ဆှီၣ်ဘိ ဟးစံၣ်ဂဲၤလိာ်ကွဲ ဒီးကၠီမုၣ်ကၠီကပ့ၤဖိနီၤ, ဟးဂဲၤလိာ်ကွဲနၤ, အလါ, သးသယုၢ်ကွၢ်တၢ်တခါဒုး ဒိၣ်တၢ်ဂ့ၤ, တၢ်ပိာ်မုၣ်ဖိတဂၤလီၤအဲၣ်လီၤကွံတၢ်တခါဒုးဒီး, ဂ့ၤဂ့ၤတၢ်ခါဒုး ဂ့ၤဂ့ၤကၢ်လီၤနၤ. ပှၤပိာ်မုၣ်ဒီးအိၣ်ပှဲၤ ယပၢ်ခူဝ့ၢ်ပူၤဒီး ပှၤပိာ်မုၣ်လၢအဒိၣ်တၢ်ဂ့ၤ အဒိၣ်တၢ်ဝါ လီၤအဲၣ်လီၤကွံ, လၢကထုးန့ၢ်သူၣ်ကထုးန့ၢ်ယသးယါန့ၣ် တအိၣ်ဘၣ်နီတဂၤဘၣ်နၤ. ပှၤတဘျီညါန့ၣ်ဒုး သးသယုၢ်န့ၣ်ဒုးနီၤ, ဆိကမိၣ်ထီၣ်လံ, တၢ်တဘျီညါဒုး ပှၤက့ၤကလၢပၢ်ခူဝ့ၢ်တမုာ်, အဲၣ်ဒိးအိၣ်မူဘၣ်သးလၢပှၢ်တဘ့ၣ်အပူၤဃီလဲၣ်. တုၤမ့ၢ်လၢအဝဲလဲၤတုၤဝဲပှၢ်တဘ့ၣ်န့ၣ်အပူၤဘျီဒုးန့ၣ်နီၤ ပှၤမၤတဘၣ်လၢၤဘၣ်နၤ, တဲဘၣ်ဝဲဒၣ်ခ့အပှၤန့ၣ်, ခ့ဖိပှၤဖိဧၢ, သုမ့ၢ်က့ၤက့ၤဘၣ်စၢၤ ယက့ၤတမုာ်ဒံးဘၣ်နီၤ ယကဃုခးအီၣ်ဒံးဒၣ်နၤ, အပျဲၢ်တဲအီၤဧၢ, ဒီးကစီၤပၤဖိခွါဒီးဒၣ် မ့ၢ်က့ၤဒီးက့ၤဒ်သိး မ့ၢ်လဲၤလဲၤဒ်သိးသု တၢ်ဘၣ်မနုၤဃိလဲၣ်န့ၣ်, ပကက့ၤဒီး ပကစၢ်ကျီဒီး ပကစီၤပၤကမၤသံဘၣ်ပှၤခဲကၢ, ပဟးပာ်တ့ၢ်နၤယါပတမၤဘၣ်. ဖဲန့ၣ်ဘျီသးသယုၢ်မၤတဘၣ်နၤ သးသယုၢ်န့ၣ် ဟဲက့ၤ ဟဲက့ၤဟံၣ်လီၤမံတန့ၢ်လၢၤဘၣ်နၤ ဒီတနၤန့ၣ် ဆိကမိၣ်ဝဲဒၣ်တၢ်ပိာ်မုၣ်ဖိတဂၤလီၤ. ဆိကမိၣ်ဝဲ, ဆိကမိၣ်မံတန့ၢ်လီၤန့ၣ်, အလါမုၢ်ဆ့ၣ်ထီၣ်မုၢ်ဝါဝါတဝါဝါန့ၣ် အဝဲကတီၤထီၣ်ဒီးကသ့ၣ်လီၤန့ၣ်, ကွဲထီၣ်ဒီးအခ့ဒီးပှၤန့ၣ် လဲၤဒီးလီၤနၤ. ဟဲဆူပှၢ်တဘ့ၣ်န့ၣ်အပူၤဒီးလီၤနၤ, ဟဲ တုၤဒီးဖဲန့ၣ်လီၤန့ၣ် ထံၣ်ဒီးလံနီၤ, ထံၣ်ဒီးလၢတၢ်ပိာ်မုၣ်ဖိတဂၤဒီးလံနၤ, စံၣ်ထီၣ်စံၣ်လီၤဂဲၤလိာ်ကွဲဒီးကၠီၤကပ့ၤဒီးဖီသ့ၣ်တဖၣ်န့ၣ်, ဂဲၤလိာ်ကွဲဘျီဒီး က့ၤဝဲနုာ်ဖဲလ့ပူၤတပူၤန့ၣ်, အလါတၢ်နံၤညါန့ၣ်ဒုး သးသယုၢ်လဲၤဒံးအတုၤလီၤလဲၤ, လဲၤလဲၤလဲၤတုၤဝဲဒၣ်လ့တဘ့ၣ်န့ၣ်ဘျီဒီး ကွၢ်ဒီးအၢ ဒီးလ့တဘ့ၣ်ဒီး တီအိးထီၣ်သးလၢကလဲၣ် အဝဲလဲၤဖူလဲၤလ့တဘ့ၣ်န့ၣ်ကပၤန့ၣ် ဖူလဲၤဖူသူဝဲနီၤ, ကွၢ်ဝဲဃဲဃဲန့ၣ် အဝဲဆ့ၣ်နီၤအိၣ်ဖဲန့ၣ်, ဆ့ၣ်နီၤအိၣ်ဃဲ အိၣ်အိၣ်နီၤ, ဘျီဒီးပှၢ်မုၢ်ဟါနၤ, မုၢ်ဟါလီၤဒီးအဝဲမံတ့ၢ်ဖဲလီၤ, မံတ့ၢ်မုၢ်ဆ့ၣ်ထီၣ်ဘျီန့ၣ် ခိးတၢ်ပိာ်မုၣ်တဂၤလၢကဟဲထီၣ်န့ၣ်နီၤ တၢ်ပိာ်မုၣ်တဂၤန့ၣ် ဟဲထီၣ်လၢၤဘၣ်နၤ. ဖဲလီၤန့ၣ် အဝဲဟဲက့ၤအိၣ်လၢအယံၤဘျီန့ၣ် ဟဲက့ၤမုၢ်ဟဲထီၣ်ကယီကယီ, ဒီးတၢ်ပိာ်မုၣ်ဖိတဂၤန့ၣ် ဟဲထီၣ်လိလီၤသးဒီးလံနီၤ. တုၤမ့ၢ်လၢတၢ်ပိာ်မုၣ်ဖိတဂၤန့ၣ် ဟဲထီၣ်လိလီၤအသးကဒီးဘျီန့ၣ် သးသယုၢ်ဒုးပှၢ်တဘျီညါဒုး အဝဲလဲၤစံၣ်လီၤနၤ, အိၣ်ဝဲတန့ၢ်လၢၤဘၣ် တူၢ်ဝဲတန့ၢ်လၢၤဘၣ်လီၤန့ၣ် အဝဲလဲၤစံၣ်လီၤ, လဲၤစံၣ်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 ဖီၣ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ်နီၤ. ဖီၣ်ဝဲဒၣ်ဆ့ကၤချုးတစဲးနီၤ. ဖီၣ်ဝဲဒၣ်ဆ့ကၤချုးတစဲးဘျီန့ၣ် တၢ်မုၣ်ဖိန့ၣ် ကရီက့ၤစံၣ်နုာ်လၢလၢပူၤလီၤဒီး အက့ၤလီၤမၢ်န့ၣ် ဆ့ကၤအက့ၤန့ၢ်ဝဲဒၣ်တက့ၢ်န့ၣ်လၢသးသယုၢ်န့ၣ်, တဘျီန့ၣ် သးသယုၢ်ဖီၣ်ထီၣ်ဆ့ကၤတက့ၢ်န့ၣ် နၢထီၣ်စါကွၢ်ဝဲနီၤ. နၢမူဒၣ်ဒုး တဲဝဲနၢမူကဖဲ နၢမူကဖီ နၢတၢ်ခါန့ၣ်ဒုး သူၣ်လီၤဘဲသးလီၤဘဲနီၤ. သးသယုၢ်ဟဲက့ၤဒီးလံ တဘျီန့ၣ် ဟဲက့ၤတဲဘၣ်ခံဂၤပှၤန့ၣ် တဘျီညါဒုး ပကဟဲဖီၣ်ဒီးအန့ၢ်လီၤတဲဝဲ, ပဖီၣ်မ့ၢ်န့ၢ်ဘၣ်ဒုး ယၤဒုး ယကမၤသံလီၤသးအံၤလီၤ, တၢ်သယုၢ်ဘၣ်ယၤတခါဒုး ယအိၣ်တမုာ်လၢၤဘၣ်နၤ. အဝဲဟဲက့ၤတဲယၤပၢ်လီၤဒီး အပၢ်ဖိၣ်ဃဲန့ၣ်ဒုး တဲဝဲဒီးဖိခွါဒီး နလဲၤထံၣ်ဖဲလဲၣ် နတဲ တၢ်ဝဲန့ၣ်မတၤလဲၣ် တၢ်လီၢ်တၢ်ကျဲဖဲလဲၣ် တဲယၤပၢ်တဘျီနီၤ. အဝဲတဲယၤပၢ်ဖိၣ်ဃဲလီၤ ဖိၣ်ဃဲန့ၣ်ဆိကမိၣ်လံ, အါ တၢ်ဝဲန့ၣ်ဒုး တမ့ၢ်တၢ်ဂုၤတၢ်ဂၤမးလဲၣ်, ကဘၣ်မ့ၢ်ဝဲဒၣ်ဖဲတၢ်လီၢ်ဖဲ ဒီးတကးမုၣ်ပှၢ်လၢယလဲၤတၢ်လီၢ်တတီၤန့ၣ်လီၤ. ကၠီဖိၣ်ဃဲဆိကမိၣ်ဝဲလံတဘျီ ကၠီဖိၣ်ဃဲလဲၤဘျီဒီး မ့ၢ်ဘၣ်တဲ ကၠီဖိၣ်ဃဲန့ၣ်လဲၤကဒါအံၤလီၤတဘျီန့ၣ်, လဲၤကွၢ်ဒီးအၢဒီးမ့ၢ်နၤ တၢ်ပိာ်မုၣ်ဖိဒီးနီၢ်ကီၢ်န့ၣ် ကၠီဖိၣ်ဃဲတသ့ၣ်ညါလီၤသးလံ. အဝဲန့ၣ်တမ့ၢ်ပှၤဂုၤပှၤဂၤ တၢ်ဝဲန့ၣ်ကမ့ၢ်ဒၣ်ယဖိမုၣ်လီၤ. တဘျီန့ၣ်ဒုး ကၠီဖိၣ်ဃဲန့ၣ်ဒုး ဆိကမိၣ်လီၤသးဃဲဃဲ ဒ်လဲၣ်ဂ့ၤဒ်လဲၣ်ဂ့ၤဒုး မၤတဘၣ်လၢၤဘၣ်နၤ. ကၠီဖိၣ်ဃဲဆိကမိၣ်တၢ်နၤဂ့ၤ ကၠီဖိၣ်ဃဲခိၣ်နူာ်စိးအံၤလီၤ. နာ်က့လၢကလဲၤဖီၣ်တၢ်ပိာ်မုၣ်ဖိန့ၣ် ကချုးအဂီၢ်န့ၣ် ကဘၣ်မၤဒ်လဲၣ်န့ၣ် ကၠီဖိၣ်ဃဲန့ၣ်ဒုး အဝဲတဲဘၣ်ဖိခွါန့ၣ် ဖိခွါဧၢနီၤ, လဲၤဟီပာ်တဲ, လဲၤမုၢ်ဆူၣ်န့ၣ်, တဘၣ်လဲၤအါအါတဂ့ၤ နကဘၣ်လဲၤတဂၤလီၤပာ်တဲ, လဲၤက့ၤတဂၤန့ၣ်ဘၣ်လီၤ လီၢ်ခံတဘျီန့ၣ် ပာ်ဟ့ၣ်ကူၣ်နၤဒံး, ဘၣ်သ့ၣ်န့ၣ်လဲၤတဂၤန့ၣ်ဒုး ကဟဲဆ့ၣ်နီၤတဲထီၣ်ဒီးနၤသ့လီၤနီၤ. ဖဲလီၤန့ၣ် သးသယုၢ်ဒုးမံတန့ၢ်လၢၤဘၣ် တုၤမ့ၢ်လၢအပၢ်တဲအီၤလၢလဲၤတဂၤဘျီန့ၣ်, ဘျီန့ၣ် သးမုၢ်ဆ့ၣ်ထီၣ်နံၤလီၤ သးသယုၢ်လဲၤတဂၤ လဲၤလဲၤလဲၤဒီးကသံၣ်ဒုးန့ၣ် ကဲတ့ၢ်ဃာ်ကသံၣ်ဘျီန့ၣ် လဲၤဆ့ၣ်နီၤခိးဝဲဒၣ် တၢ်ပိာ်မုၣ်ဖိတဂၤန့ၣ်နီၤ. လဲၤဆ့ၣ်နီၤခိးလၢတၢ်မုၣ်ဖိန့ၣ် ဟဲထီၣ်လၢအအိၣ်လီၤတဘျီန့ၣ်, ဟဲထီၣ်တၢ်တဲအီၤဒီးကၠီဒီး နဟဲကိးဘျီကိးဘျီန့ၣ် ဟဲဒီးပှၤကညီဒီဒူၣ်ဒီထၢ ယပျံၤတၢ်ဖုးတၢ်, အဃိန့ၣ်န့ၣ် နဟဲတဂၤယဲဒုး ယဟဲထီၣ်လၢနအိၣ်ဘူးနီၤ. ယကွၢ်နၤဒုး နတမ့ၢ်ပှၤအၢပှၤသီထဲန့ၣ်ဘၣ် အဃိန့ၣ် ယကွၢ်နၤဒီး နာ်က့နမ့ၢ်ပၢ်ဒီးနခ့နပှၤဒုးအဖျါလီၤပျံၤမး, အဃိန့ၣ်ဒုးဒီး ယမိၢ်လၢ ယမိၢ်န့ၣ်လၢတချုးအသံတဘၣ်န့ၣ်တဲယၤလၢ ပှၤမ့ၢ်ဟဲဒီဒူၣ်န့ၣ် တဘၣ်လဲၤထီၣ်တဂ့ၤ အဃိန့ၣ်ဒီး ခီဖျိလၢနဟဲက့ၤတဂၤယၤအဃိဒီး ယဟဲထီၣ်လီၤနီၤ. လၢကၠီဖိၣ်ဃဲအဖိခွါ သးသယုၢ်န့ၣ်ဒုး ဒီးတၢ်ပိာ်မုၣ်ဖိတဂၤန့ၣ်ဒုး ဒီးဒီးတကးဖိမုၣ်လၢ ကၠီဖိၣ်ဃဲအဖိမုၣ်အံၤလီၤတဂၤန့ၣ်, ခံဂၤန့ၣ်ဒုး တဲသကိးတၢ်န့ၣ်ဘျီတနံၤတနံၤတနံၤန့ၣ် တၢ်အဲၣ်တၢ်ကွံနုာ်လီၤလၢသးပူၤခံဂၤလၢာ်လံနၤဧၢ. ဖဲန့ၣ်ဘျီန့ၣ် သးသယုၢ်နာ်က့ အတၢ်အဲၣ်တၢ်ကွံ အဲၣ်ဘၣ်ဝဲဒၣ်ဒီးတကးဖိမုၣ်တဂၤလံ. ဒီးဖဲန့ၣ်ဘျီန့ၣ်နီၤ သးသယုၢ်န့ၣ် သံကွၢ်ဝဲဒၣ်တၢ်ပိာ်မုၣ်တဂၤန့ၣ် အမံၤနၤဧၢနီၤ. တဲဝဲဒ့မုၣ်ဧၢ နမံၤဂီၤကလဲၣ်နီၤ. ဒ့မုၣ်တဂၤန့ၣ်ဒုး ကတဲယိာ်ဝဲဒၣ် သးသယုၢ်လၢအမံၤန့ၣ် တဲယိာ်ဝဲတဘၣ်ဘၣ်နီၤ. အမံၤတအိၣ်, အမိၢ်တကိးယၤအမံၤ, အမိၢ်ကိးလီၤလၢဖိမုၣ်, ဖိမုၣ်ယၤလီၤနီၤ. ဘျီဒုးတဲဝဲသးမံၤတအိၣ်ဘၣ်, သးမံၤလၢဖိမုၣ်လီၤနီၤ. သးမိၢ်ကိးသးလၢဖိမုၣ်, သးဝဲသးပၢ်တအိၣ်ယံၤဘၣ်နီၤ, သးပၢ်တအိၣ်ဘၣ်. အဃိန့ၣ် သးအိၣ်သးမိၢ်တဂၤနီၤ, သးမိၢ်တဂၤန့ၣ် အိၣ်ဝဲအနံၣ် 700 ဝံၤလီၤန့ၣ်, တဲဝဲသးအိၣ်မူဘျဲလံ ဟီၣ်ခိၣ်တဘ့ၣ်ချၢဃံဒီး နဝဲတၢ်သံဝဲန့ၣ်, ဒီးယမိၢ်န့ၣ်ကိးယၤလၢဖိမုၣ်လီၤနီၤ. ဖဲန့ၣ်ဘျီ သးသယုၢ် ကန့ၣ် သးသယုၢ်ကိးလၢဖိမုၣ်န့ၣ် မ့ၢ်တဲ, သးသယုၢ်အဲၣ်ဘၣ်အီၤဒိၣ်မး, သးသယုၢ်အဲၣ်ဘၣ်လံ အဝဲအဲၣ်ဘၣ်ဖိမုၣ်ဒီး နာ်က့အဲၣ်ဘၣ်သးသယုၢ်လံနီၤ. ဘျီန့ၣ် တၢ်တဲဝဲဒၣ်လၢကၠီဖီၣ်ဃဲန့ၣ်နီၤ, သ့ၣ်ညါဝဲဒၣ်လၢအဖိမုၣ်လီၤ. ဘၣ်ဆၣ်သနာ်က့န့ၣ် တတဲစၢၤဝဲဒၣ်အဖိခွါသးသယုၢ်လၢအဖိမုၣ်လၢတၢ်တဂၤန့ၣ်ဘၣ်နီၤ. ဘၣ်ဆၣ်နာ်က့န့ၣ် ကၠီဖီၣ်ဃဲန့ၣ် ပာ်တၢ်လၢအသးပူၤဃဲလီၤနီၤ. ပာ်ဝဲဒၣ်လၢအသးပူၤဃဲလီၤ. ကၠီဖီၣ်ဃဲန့ၣ် ပာ်လၢအသးပူၤဒ်လဲၣ်န့ၣ် အဖိခံဂၤလၢာ်လီၤနီၤ. သးသယုၢ်ဒီးအဖိယ့ၤ, လၢဖိမုၣ်တဂၤအံၤဒီးအဖိယ့ၤလီၤနီၤ. ဖဲမ့ၢ်န့ၣ် သးသယုၢ်န့ၣ် ကွၢ်ဝဲဒၣ် အဝဲတၢ်ပိာ်မုၣ်ဖိတဂၤန့ၣ် မ့ၢ်ကိးလၢဖိမုၣ်တဂၤန့ၣ်, တမ့ၢ်ဘၣ်နီၤ, ဒ့မုၣ်, ကၠီကကိးန့ၢ်နမံၤလၢအသီတမံၤနီၤ, ဖိမုၣ်ဒုးအမံၤအမုာ်လီၤမး, ဘၣ်ဆၣ်န့ၣ် ကၠီကကိးန့ၢ်နမံၤလၢအသီတတိၤနီၤ. ဒီးကွၢ်ဒီးကၠီဖီၣ် အဝဲသးသယုၢ်မ့ၢ်တဲဝဲဒၣ်ဒီး ကၠီနမ့ၢ်ကိးန့ၢ်ယၤဒီးကိးနီၤ, နကိးမ့ၢ်ဘၣ်န့ၣ်ကိးန့ၢ်ယၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢ သးသယုၢ်န့ၣ် ကိးတဲအီၤနီၤ. ဒ့မုၣ်ဧၢ, တချုးလၢကၠီကိးန့ၢ်နမံၤတတိၤတဘၣ်န့ၣ် ကၠီကအဲၣ်ဒိး ရှဲယနၤဂ့ၢ်အကျိၤ ဘၣ်ဃးလၢမံၤတတိၤအံၤတကဲးနီၤ. ဘၣ်ဃးလၢကၠီကိးနၤတတိၤအံၤန့ၣ် ဘၣ်ဃးလၢတၢ်နၢမူနီၤ. နၢမူတခါန့ၣ်ဒုး နၢမူလၢအလီၤသယုၢ်သညိ တကးဒံးဘၣ်န့ၣ် နၢမူမုာ်သူၣ်နၢမူမုာ်သးနီၤ. နၢမူလၢန့ၢ်ဂံၢ်နၢမူလၢန့ၢ်ဘါ တကးဒံးဘၣ် လၢကဆှီတတိၢ်န့ၣ်နီၤ, အိၣ်ကဆှဲကဆှီ နအိၣ်မးကဆှီ ဒီဖိတကးဒံးဘၣ်န့ၣ်, နအိၣ်မူယိယိတီတီ, နတအိၣ်ဘူးဘၣ်ဒီး ပှၤအါဒံအါဂၤ, နတအိၣ်ဘူးဘၣ်လၢတၢ်အၢတၢ်သီအကျါဘၣ်, နအိၣ်ဘၣ် နအိၣ်ကဆှဲကဆှီန့ၣ်ဒၣ်န့ၣ်, အဃိန့ၣ်န့ၣ် ကၠီကိးနၤလၢနၢမူကဆှီ ပှၤတဘျီန့ၣ် အဝဲကနၣ်ဝဲဒၣ်မံၤန့ၣ် သးခုသးမုာ်ဒၣ်ဒုး, တဘျီန့ၣ် ကွဲနုာ်ဝဲဒၣ်သးသယုၢ်လၢလၢၢ်ပူၤန့ၣ် အိးထီၣ်တြဲၤလီၤန့ၣ် ကွဲနုာ်ဝဲဒၣ်လၢၢ်ပူၤ, မ့ၢ်တဘျီသးသယုၢ်န့ၣ်နီၤ တူၢ်ဘၣ်ဝဲဒုး လ့ၣ်ပူၤတခါဒုးနီၤ လီၤတိၢ်လီၤဆီလၢဖျၢၣ် အိးထီၣ်ညါသး လ့ဖးလဲၢ်တဘ့ၣ် အိးထီၣ်ညါသးကျိနီၤ. ဖဲန့ၣ်ခံဂၤန့ၣ်ဒုး လၢတၢ်အဲၣ်တၢ်ကွံလီၤ တဘျီန့ၣ် လၢတၢ်သူၣ်အိၣ်သးအိၣ်လိာ်သး တၢ်အဲၣ်တၢ်ကွံလိာ်သး မ့ၢ်လီၤဖးလိာ်သးဒုးသံဝဲန့ၣ် ခံဂၤန့ၣ်အဲၣ်လိာ်သးလံ တဘျီန့ၣ် ပိာ်သကိးတဲသကိးတၢ်ခံဂၤန့ၣ် လၢတၢ်အဲၣ်တၢ်ကွံအဂ့ၢ်အကျိၤဃဲဃဲဘျီန့ၣ် အဝဲန့ၣ်ထုးထီၣ်ပၠးဝဲဒၣ် သးသယုၢ်လၢအမိၢ်အမဲဖးဒိၣ်တဘ့ၣ်နီၤ. တဲမဲတဘ့ၣ်န့ၣ်ဒုးတပြဲဘၣ်တဲဝဲ, န့ၢ်သိးဝဲဒၣ်ဒီး ဘီဖျး ပိာ်တူဘီဖျးဖးဒိၣ်တဘ့ၣ်န့ၣ် တဲဝဲ. ဖဲလီၤန့ၣ် အဝဲကွၢ်ထီၣ်သးသယုၢ်မဲတဲဝဲဒၣ်, ကၠီဧၢ, အဝဲန့ၣ်မ့ၢ်ဒၣ်ယမိၢ်အမဲာ်န့ၣ်လီၤ. ဒီးခံဂၤန့ၣ် ပိာ်သကိးတဲသကိးတၢ်လီၤနီၤ. ဖဲလဲၣ်န့ၣ် တဲဝဲနၢမူကဆှီန့ၣ်နီၤ, ဒုးအီၣ်ဝဲဒၣ်သးသယုၢ်တၢ်အီၣ်လၢတၢ်သူတၢ်သၣ်သ့ၣ်တဖၣ်နီၤ. အါ, သးသယုၢ်ဒုးအီၣ်ဖးညါန့ၣ် အီၣ်ဝံၣ်အီၣ်ဆၢနီၤ. တဘျီန့ၣ်ဒုးခံဂၤန့ၣ် အဲၣ်ဘၣ်လိာ်သးလံ, အဲၣ်ဘၣ်လိာ်သးယံာ်ထီၣ်ယံာ်ထီၣ်လီၤဒီး ပှၢ်သးသယုၢ်န့ၣ်ဒုးတအဲၣ်ဒိးဟဲက့ၤဆူအပၢ်အိၣ်လၢၤဘၣ်နီၤ, အအဲၣ်ဒိးအိၣ်တ့ၢ်ဖဲန့ၣ်လီၤနီၤ. ဘၣ်ဆၣ်နာ်က့နၢမူကဆှီတဲအီၤနီၤ, နမိၢ်ဒီးနမိၢ်နပၢ်ဒီးနပုၢ်နဝဲၢ်န့ၣ်က့ၤနီၤ, ဟဲဟးလၢယအိၣ်တဘျီတဘျီ, မ့တမ့ၢ်န့ၣ် တနွံန့ၣ်ဟဲတဘျီနီၤ, ဟဲလၢယအိၣ်နီၤ. ဖဲဘျီမ့ၢ်ဘၣ်တဲန့ၣ်နီၤ, တၢ်လၢသးသယုၢ်ဒီးနၢမူကဆှီခံဂၤန့ၣ် အဲၣ်လိာ်သးခါန့ၣ် အဲၣ်လိာ်သးဒိၣ်တလၢလံနီၤ. အဲၣ်လိာ်သးဒိၣ်တလၢဘျီန့ၣ် တဲသးသယုၢ်န့ၣ် တဲဘၣ်နၢမူကဆှီန့ၣ်, ဒ့မုၣ်ဧၢနီၤ, လဲၤပိာ်ကၠီခံလၢ ကၠီအပၢ်အတၢ်လီၢ်တၢ်ကျဲနီၤ, လဲၤနီၤ. နမ့ၢ်လဲၤဒီး နကထံၣ်ဘၣ်ဝဲဒၣ်ကၠီအပၢ်အတၢ်လီၢ်တၢ်ကျဲအခူအဝ့ၢ်ဒီး ကမုာ်ဘၣ်နၤလီၤနီၤ. မ့ၢ်ဘၣ်တဲလၢခံဂၤန့ၣ် အဲၣ်ဘၣ်လိာ်သးယံာ်ထီၣ်ယံာ်ထီၣ်ဘျီန့ၣ် မ့ၢ်ဘၣ်တဲလီၤကမူၤလီၤကမၣ်လိာ်သးယံာ်လီၤ, တဲဝဲသးသယုၢ်ဒီးနၢမူကဆှီခံဂၤန့ၣ် လီၤကမူၤလီၤကမၣ်လိာ်သးဘျီန့ၣ်နီၤ, နာ်က့န့ၣ် တဲဝဲနၢမူကဆှီန့ၣ် သ့ၣ်နီၣ်ဘၣ်ဝဲနီၤ. အါနၤ ဘၣ်လူၤဃုယပၢ်တဂၤယဲနီၤ. ယမိၢ်တဲဝဲဒၣ် ယမ့ၢ်ပျးထီၣ် ယမ့ၢ်လူၤဃုယပၢ်န့ၣ်နီၤ, ယမ့ၢ်ပျးလၢယမဲာ်တဘ့ၣ်ဒီး ယပၢ်န့ၣ် ကသ့ၣ်ညါယၤလီၤနီၤ. တဘျီန့ၣ်ဒုး နၢမူကဆှီန့ၣ် တဲဝဲသးသယုၢ်ဟဲကွဲအီၤနီၤ, တဘျီန့ၣ် ဟဲလၢကသ့ၣ်ဖးသူတဒုနီၤ, ကသ့ၣ်ဖးဒိၣ်တဒုတပြဲဘၣ်. ဖဲန့ၣ်ဘျီန့ၣ် သးသယုၢ်န့ၣ် ဟဲကွဲနၢမူကဆှီတၢ်နံၤညါလီၤ, နၢမူကဆှီန့ၣ် ဒိးထီၣ်ပီၢ်ဝဲဒၣ်သးသယုၢ်ခံဘျီန့ၣ် ကၠီဝဲဒၣ်ဒီးအမိၢ်အမဲာ်တဘ့ၣ်နီၤ. ကၠီဝဲဒၣ်ဒီးအမိၢ်အမဲာ်ဖးဒိၣ်တဘ့ၣ်ဘျီန့ၣ် ဖျီလီၤနီၤ. လဲၤလဲၤလဲၤ ဟဲဝဲဒၣ်တုၤလၢ တဲဝဲဒၣ်သးသယုၢ်အတၢ်လီၢ်တၢ်ကျဲအခူအဝ့ၢ်ဘျီမး ပှၢ်နၢမူကဆှီကွၢ်ထံၣ်ဃီဒီး မုာ်သူၣ်မုာ်သးတၢ်လီၢ်တဖၣ်ညါဒုး ပှၤကူပှၤကညီရၤလံနၤ, ထံၣ်ဒီးပှၤကညီ ပှၤကညီဂီၢ်လီၤတၢ်ဘၣ်မုာ်နၤဧၢနီၤ. အဝဲစဲးလံ, တဘျီန့ၣ်ဒုး ပီၢ်သးသယုၢ်ခံမုာ်လံနီၤ. ဝဲလၢလၢလၢ သးသယုၢ်ဟးဆှၣ်ယီၤခူ ဆှၣ်ယီၤဝ့ၢ် ဆှၣ်ယီၤပၢ်ခူ ဆှၣ်ယီၤပၢ်ဝ့ၢ်ဘျီန့ၣ် သးသယုၢ်အီၤန့ၣ် ဟးဒီးအပၢ်ခ့ပှၤဒီဒူၣ်ဝဲ ဟးဒီးခ့ဒီးပှၤဒီးပျဲၢ်ဒီးဘီၣ်ဒီဒူၣ်. ဖဲန့ၣ်ဘျီန့ၣ်နီၤ, အပၢ်န့ၣ်တဘျီန့ၣ် ကိးဝဲဒၣ်အဖိခွါန့ၣ် တဲဖိခွါနီၤ, တမံၤတမံၤန့ၣ်နီၤ, ဒီးတၢ်ပိာ်မုၣ်ဖိတဂၤလၢနဟးဒီးရၤန့ၣ်န့ၣ် ဟဲက့ၤထီၣ်ဆူပၢ်အိၣ်နီၤ, ဒ်လဲၣ်ဒ်လဲၣ်ဒီး ပၢ်မၤတဘၣ်လၢၤဘၣ်. ပၢ်မ့ၢ်ဘၣ်တ့ ပၢ်မ့ၢ်ဘၣ်ဖျီသုဒီး ပၢ်ကတ့ပၢ်ကဖျီသုလီၤနီၤ. ဖဲန့ၣ်ဘျီဒုန့ၣ် တဲဝဲဒၣ် ကၠီဖှိၣ်ဃဲန့ၣ် ကိးလၢအဖိခွါလၢအဖိခွါ ဟဲက့ၤထီၣ်ကွၢ်ညီတဲဝဲ, ဟဲက့ၤထီၣ်လၢအပၢ်အိၣ်လီၤန့ၣ် တဲဘၣ်ပၢ်န့ၣ် အံၤပၢ်ဧၢနီၤ, ဘျီညါဒုးမၤတဘၣ်လၢၤဘၣ်. ဘၣ်ဃးလၢတၢ်ဂၤဒုး ပၢ်တ့ၢ်မးလၢနဒဲၣ်မုၣ်လီၤဝဲဒုး, အဃိန့ၣ်မ့ၢ်ဒၣ်နဒဲၣ်မုၣ်လီၤဝဲဒၣ်အံၤဒုး, မၤတဘၣ်လၢၤဘၣ်. ဒီးကၠီဖှိၣ်ဃဲဒီးဆိကမိၣ်တဘၣ်လၢၤ, မၤတဘၣ်လၢၤယဘၣ် တၢ်အံၤဒုးဒီး တၢ်အိၣ်တဂၤဒီးပူၤ, အဒီပုၢ်ဝဲၢ်န့ၣ် တမ့ၢ်လၢဒီပုၢ်ဝဲၢ်စံးစံးဘၣ် ဒီပုၢ်ဝဲၢ်ခိၣ်ချၢလီၤကါအံၤဒုး, အဲၣ်ဒၣ်ဝဲနၤ, ကၠီဖှိၣ်ဃဲဆိကမိၣ်တၢ်တဘၣ်လၢၤဘၣ်တဘျီန့ၣ်, ဒီးခံဂၤန့ၣ် အဲၣ်ဘၣ်လိာ်သးဒၣ်မ့ၢ်ဘၣ်တဲလၢနၢမူကဆှီတဂၤန့ၣ်နီၤ အိၣ်ထီၣ်ဒီးဟုးဒီးသးယ့ၢ်လံဧဲတဘျီညါအံၤ, သးသယုၢ်ယါဒ်န့ၣ် လၢနဂၤ ပူၤလူၤထီၣ်ယ့ၢ်လံဒီး, ဖဲဘျီဒုး တၢ်လၢနၢမူကဆှီတဂၤန့ၣ်န့ၣ် အဝဲဟးကၠီဒီး တၢ်မဲဖးဒိၣ်တဘ့ၣ်နီၤ, ဟးကၠီဒီးတၢ်မဲဖးဒိၣ်တဘ့ၣ်ဘျီန့ၣ်, မၤတဘၣ်လၢၤဘၣ်တဘျီန့ၣ်, ကၠီဖှိၣ်ဃဲဒွးနၤ, ကၠီဖှိၣ်ဃဲဒွးမ့ၢ်အဲၣ်ဝဲဒီးသးသယုၢ်ဒီး, ကၠီဖှိၣ်ဃဲန့ၣ်ဒွးနီၤ နၢမူကဆှီန့ၣ် မ့ၢ်အဲၣ်ဒီးသးသယုၢ်ဒီး, အကဲထီၣ်ယဖိမုၣ်လီၤ. အမ့ၢ်တအဲၣ်ဒီး သးသယုၢ်ယဖိခွါသးသယုၢ်ဘၣ်ဒီး, အကဲယဖိမုၣ်လီၤ, တလီၤဆီလၢၤဘၣ်. ဒီပုၢ်ဝဲၢ်ခိၣ်ချၢန့ၣ် အဲၣ်လိာ်သးဒၣ်ဝဲ, မၤတဘၣ်လၢၤဘၣ်တၢ်တဘျီညါဒုး, မၤဒံးအဂၤဒုး မၤတဘၣ်လၢၤဘၣ် ပှၤခံဂၤဒုး တၢ်အဲၣ်ဒိၣ်လံ. မ့ၢ်ပျဲလီၤဖးဒီးဒုး ကလီၤသံဒ်သိးအမိၢ်ဒီးလီၤ, အတၢ်အံၤဒုးမၤတပ့ၢ်လၢၤဘၣ်. ကၠီဖှိၣ်ဃဲဆိကမိၣ်ညါဘျီဒီး မ့ၢ်ဘၣ်တဲ ကၠီဖှိၣ်ဃဲန့ၣ် တတဲဖျါဒ်သိးလၢ နၢမူကဆှီလၢအပၢ်လၢဟီဒံးဘၣ်. ကၠီဖှိၣ်ဃဲတဲဝဲဒၣ်မ့ၢ်ကန့ၣ် ဟဲကၠီန့ၣ် ဟဲဟ့ၣ်ယၤတၢ်မဲဖးဒိၣ်တဘ့ၣ်န့ၣ်, ဟ့ၣ်ယၤတၢ်မဲဖးဒိၣ်တဘ့ၣ်န့ၣ်, ဘျီန့ၣ်မ့ၢ်ဘၣ်တဲလၢ တဲနၢမူကဆှီတဲဝဲဒၣ်ဒီး ယမ့ၢ်ဟ့ၣ်နၤန့ၣ်နီၤ, ဃုစၢၤက့ၤယၤယပၢ်နီၤ, ဃုစၢၤယၤယပၢ်. မ့ၢ်ကၠီဖှိၣ်ဃဲတဲဝဲဒၣ်နၤတလိၣ်ဘၣ်ဖိဒိၣ်မုၣ်နီၤ, ယၤအံၤယကဲကစီၤပၤဝဲခူဝ့ၢ်တဖျၢၣ်အပူၤလီၤ. ယမ့ၢ်ဘိးဘၣ်သ့ၣ်ညါလီၤတထံၣ်ဃီန့ၣ်, ယထံဖိယကီၢ်ဖိဒီတဝ့ၢ်န့ၣ် ဟဲပၢၢ်ထီၣ်လီၤလီၤ မတၤကဲနပၢ်လဲၣ် မတၤကဲနပၢ်လဲၣ်န့ၣ် အဟဲပၢၢ်ထီၣ်ဒၣ်ဝဲလီၤတဲဝဲ. ဖဲန့ၣ်ဝံၤဘျီဒုဒီး မ့ၢ်ဘၣ်တဲကၠီဖှိၣ်ဃဲန့ၣ်နီၤ, ပာ်ဝဲဒၣ်လၢအနီပူၤန့ၣ်, လၢအဒၢးဖးဒိၣ်တဖျၢၣ်န့ၣ် ဖဲအမံလီၢ်ဖီခိၣ်ကပၤန့ၣ်နီၤ, အဝဲမၢဝဲဒၣ်ခံဂၤပှၤသ့ၣ်တဖၣ်န့ၣ် ထီထီၣ်ဝဲဒၣ် အဝဲအမါလၢဒီးကးအမဲတဘ့ၣ်န့ၣ် ဆီထီၣ်ဝဲဒၣ်လၢအလီၢ်မံဖီခိၣ်နီၤ. ဆီထီၣ်ဝဲဖဲန့ၣ်ဃဲ, မၢပှၤဖှူန့ၢ်ဝဲလၢကျၢၤကျၢၤ ပှၤထီထီၣ်ဝဲလၢကျၢၤကျၢၤဒ်သိးလၢ ပှၤအါဒံအါဂၤမ့ၢ်ဟဲနုာ်လီၤဘၣ်လၢ ကစီၤပၤနူၢ်ပူၤစီၤပူၤန့ၣ် ကထံၣ်ဘၣ်တၢ်မဲဖးဒိၣ်တဘ့ၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ, တုၤမ့ၢ်ကန့ၣ်ဘျီဒီး မ့ၢ်ဘၣ်တဲလၢနမူကဆီန့ၣ်ဒုး သ့ၣ်နီၣ်ဘၣ်ဝဲလၢအကစၢ်ဟံၣ်ယဲလီၤ လၢအလၢၢ်ပူၤယဲလီၤ. တဲဘၣ်ဝၤန့ၣ် တဲဘၣ်ဝဲဒၣ်တၢ်အဲၣ်တီသးသယုၢ်န့ၣ် တဲဝဲဒၣ်ကၠီနီၤ, ပက့ၤဟးလၢယတၢ်လီၢ်တၢ်ကျဲယါတဲဝဲ, က့ၤဟးမး. ဖဲန့ၣ်န့ၢ်ဂၤဒုးဒၣ်တဲဝဲ မ့ၢ်က့ၤဟးဒီး ပက့ၤဟးဝဲန့ၣ် က့ၤဝဲန့ၣ်တဲဝဲ. က့ၤဘျီဒီး က့ၤတုၤဝဲဒၣ်လၢအတၢ်လီၢ်တၢ်ကျဲနၤဧၢနီၤ. က့ၤတုၤကဒါလၢအတၢ်လီၢ်ဘျီန့ၣ် က့ၤအိးထီၣ်က့ၤလၢၢ်ဖျၢၣ်န့ၣ် လၢၢ်ဖျၢၣ်န့ၣ် တအိးထီၣ်သးချ့ချ့လၢၤဘၣ်နၤ တဘျီညါန့ၣ်ဒုး အိးထီၣ်က့ၤသးကယီ ကယီ ကယီ ကယီလီၤနီၤ. ဖဲလၢနမူကဆီဆိကမိၣ်လံ တဘျီညါဒုး ယမ့ၢ်လဲၤလီၤလၢပှၤသဝီဖိသ့ၣ်တဖၣ်အကျါအါဒုး တၢ်သူတၢ်ဖိခဲကၢတအိၣ်လၢၤတယၤဘၣ်. ဘၣ်ဆၣ်နာ်က့ဒုး လၢယမိၢ်ပၢ်တ့ၢ်န့ၢ်ယၤ တၢ်သ့တၢ်ဘၣ်တၢ်ဂ့ၤတၢ်ဝါတၢ်လၢအဂ့ၤ တၢ်လၢအသူအပှၤဒုးအိၣ်နီၤ. ဖဲန့ၣ်ဘျီန့ၣ် နမူကဆီန့ၣ် နီၣ်ထီၣ်ဘၣ်ဝဲနီၤ. ယမိၢ်ဒုးအဟ့ၣ်လီၤယၤဝဲဒၣ်ဒီး တၢ်ဒ်သိး နီၣ်ယိၤတခါနီၤ. နီၣ်ယိၤတခါန့ၣ် နမ့ၢ်သးပှၢ်ဖျဲၣ် သးပှၢ်န့ၣ် နထီလီၤနသးန့ၣ် နညါဘီၣ်လီၤဒၣ်ရဲလီၤနီၤ. အဃိန့ၣ် အဝဲနီၣ်ထီၣ်ဝဲဒၣ်တခါန့ၣ်နီၤ. နမူကဆီနီၣ်ထီၣ်ဝဲဒၣ်တခါန့ၣ်ဘျီန့ၣ် ဘၣ်ဃးလၢထူၣ်စ့တၢ်ထူးတၢ်တီၤဒုး တဲဘၣ်ဝဲဒၣ်အတၢ်ဟဲတီလၢသးသယုၢ်န့ၣ်, ကၠီဧၢနီၤ, ဘၣ်သ့ၣ်ပဟးထီၣ်က့ၤတၢ်တဝီဒီး ယဟဲက့ၤနုာ်က့ၤတန့ၢ်လၢၤဘၣ်. နလီၤကီဘၣ်သးတၢ်ထူးတၢ်တီၤ လၢလ့တၢ်ထူးတၢ်တီၤရဲၣ် နလီၤကီဘၣ်သး, နမ့ၢ်လီၤကီဘၣ်သးန့ၣ် က့ၤတီကွၢ်လၢနဲၣ်ဒီးတီန့ၣ်တီနီၤ. မ့မ့ၢ်လၢသးသယုၢ်န့ၣ်ဒုး ကွၢ်ဝဲဒၣ်အၢ ဒီးအပၢ်ခူဝ့ၢ်ဒီးတၢ်အိၣ်တၢ်ယၢၤလံ, ဒီးအပၢ်ထံဖိကီၢ်ဖိန့ၣ် ကဘၣ်ဖှီၣ်ဘၣ်နးညါဒိၣ်ဒိၣ်မုၢ်မုၢ်ဒီးတအိၣ်က့ဘၣ်. အဃိန့ၣ်ဒုးဒီး အဝဲန့ၣ်ဟံးထီၣ်ဝဲဒၣ် တၢ်ထူးတၢ်တီၤတစဲးန့ၣ်မ့ၢ်လီၤ ဟဲက့ၤကၠီဝဲ. မ့ၢ်လၢနမူကဆီန့ၣ်နီၤ, အကၠီထီၣ်လီၤနီၣ်ယိၤခံဘိတဝဲ, နီၣ်ယိၤတဘိန့ၣ်ဒုး နီၣ်ယိၤအဝဲတဘိန့ၣ်ဒုး ဘၣ်ဃးလၢနီၣ်ယိၤသံနီၣ်ယိၤမူနီၤ. နယိၤတထံၣ်န့ၣ်သံ, နယိၤထီၣ်ဒီး နဲၣ်ဒီးသီတထံၣ်ဒီးပှၤမူထီၣ်လီၤ. မ့မ့ၢ်လၢနီၣ်ယိၤလၢအဝဲတဘိန့ၣ်ဒုး ပှၤသးပှၢ်န့ၣ်နီၤ, နလဲၤယိၤဃီထံၣ်ဂီၤန့ၣ် ပှၤညါဘီၣ်ထီၣ်ဒၣ်ရဲလီၤ. အဃိန့ၣ်ဒုး အဝဲန့ၣ် ကၠီနီၣ်ယိၤခံဘိန့ၣ်လီၤန့ၣ် ဟဲက့ၤလီၤ. ပိာ်ထီၣ်ဝဲဒၣ်တၢ်ဟဲတီသးသယုၢ်ခံဘျီဒီး ဟဲက့ၤလီၤန့ၣ်, ဟဲက့ၤတုၤဝဲဒၣ်လၢခူဝ့ၢ်ဖးဒိၣ်ဘျီန့ၣ်မး တဘျီန့ၣ်နီၤ, ပှၤတဲဝဲဒၣ်ကၠီဖိၣ်ဃဲဒုး တဲဝဲဒၣ်သးကဖျီဝဲဒၣ်သးဖိမုၣ်ဒီးသးဖိခွါလီၤ. အဃိန့ၣ် ပှၤလၢအအိၣ်ဖဲလဲၣ် ပှၤလၢအအိၣ်ဖဲလဲၣ်, ပှၤလၢအဟဲဒုး ကိးဒံနီၢ်ဒဲးဒုး ကန့ၢ်ဘၣ်တၢ်ကိးမံၤဒဲးလီၤတဲဝဲ ကၠီဖိၣ်ဃဲတဲ. ပှၤသးပှၢ်ဟဲ ပှၤဖိသၣ်ဟဲ, ဖဲန့ၣ်ဆၢကတီၢ်န့ၣ် တၢ်လၢနမူကဆီန့ၣ် တဲဘၣ်ဝဲဒၣ် အဝဲ ကၠီဖိၣ်ဃဲန့ၣ် တဲဝဲဒၣ်မၢဒီးပှၤသူၣ်က့သးပှၢ်ဟဲမၢနၢၤတဲဝဲ, ပှၤလၢအသးပှၢ်သးပှၢ်တကဲလၢၤဘၣ်ကျါ နာ်က့မၢအဟဲခဲလၢာ်တဲဝဲ, ဒ်နမ့ၢ် ဒ်နတဲလီၤနသးလၢနမ့ၢ်ကစီၤပၤအသိးအဃိန့ၣ်န့ၣ် မၢပှၤသးပှၢ်န့ၣ် ဟဲကိးဒံနီၢ်ဒဲး, ပှၤဒူဖိသဝီဖိဟဲကိးဒံနီၢ်ဒဲးတဲဝဲ. စးထီၣ်လီၤပှၤဟဲပှီၤပှီၤနီၤ, တၢ် ကစီၤပၤဧၢ, ကၠီဖိၣ်ဃဲကစီၤပၤ ပှၤတဲဖိၣ်ဃဲကစီၤပၤတၢ်ဒုး, တၢ်ဖိခွါသးသယုၢ်တဂၤန့ၣ်ဒုး ပှၤအဲၣ်ဒိးထံၣ်ဝဲဖျီဝဲဒၣ်ဒီး တၢ်ပိာ်မုၣ်တဂၤန့ၣ် ဝဲသ့ၣ်ပှၤတဲတၢ်ပိာ်မုၣ်တဂၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါညါဆံးဒိၣ်လဲၣ်နၤ. မ့မ့ၢ်လၢအဖိခွါသးသယုၢ်တဂၤန့ၣ်ဒုး ဒိၣ်တၢ်ဂ့ၤခါန့ၣ်ဒုး တလိၣ်တဲလၢၤဘၣ် ပှၤတဲဝဲပှၤပိာ်မုၣ်ကျါန့ၣ်ဒုး ဟီၣ်သံယၢၤသံတဲဝဲဒၣ်. ပှၤပိာ်မုၣ်န့ၣ်ဒီဒူၣ်ဟီၣ်ညါန့ၣ်တဲဝဲဒၣ် အဲၣ်ဒိးန့ၢ်ဘၣ်သးလၢသးသယုၢ်, တကးဒံးဘၣ် အဟီၣ်န့ၣ်နီၤ အမဲာ်ထံလီၤသးဘၣ်ဒိဝဲဒၣ်ခီဖျိလၢသးသယုၢ်ကဖျီသးဒီးပှၤပိာ်မုၣ်အဃိန့ၣ်, ပှၤအဲၣ်ဒိးအဲၣ်ဘၣ်ဝဲဒၣ် ကၠီဖိၣ်ဃဲအဖိခွါသးသယုၢ်တဂၤကိးဒံနီၢ်ဒဲးလီၤ ပှၤပိာ်မုၣ်ဖိန့ၣ်နီၤ. တကးန့ၣ်ဒုး တကးဒံးဘၣ်န့ၣ်နီၤ တၢ်တဘျီညါန့ၣ်ဒုး တၢ်ဆၢကတီၢ်ဘၣ်လၢပှၤကဖျီလံ. ပှၤဟဲညါဒီဒူၣ် ပှၤသးပှၢ်သ့ၣ်တဖၣ် ပှၤဆိးက့ဆါဘီသ့ၣ်တဖၣ်နာ်က့ ပှၤဟဲတကဲဘၣ်ကျါန့ၣ် ပှၤပုၢ်တဲဝဲ, ပှၤဟဲပုၢ်နၤ, ပှၤသူၣ်က့သးပှၢ်ကျါန့ၣ် ပှၤဟဲပုၢ် ပှၤတဲဝဲဒၣ် ကစီၤပၤဖိမုၣ်န့ၣ်တဲဝဲဒၣ် ကစီၤပၤအဖိမုၣ်လၢနမူကဆီန့ၣ် တဲဝဲဒၣ် ပှၤလၢအသးပှၢ်လၢအမၤတပ့ၢ်အကျါန့ၣ် မၢဆ့ၣ်နီၤအိၣ်ဆၢထၢၣ်အိၣ်လၢတၢ်မဲာ်ညါတဲဝဲ. ပှၤဟဲရဲၣ်လီၤပှၤသးပှၢ်လဲၤလဲၤ ပှၤဆိးက့ဆါဘီ ပှၤဂဲၤတကဲအီတကဲ ပှၤသူၣ်ပှၢ်သးပှၢ် ကျိတကူဆဲးတကူရဲၣ်န့ၣ် ဟဲတၢ်မဲာ်ညါပှီၤပှီၤနီၤ. တုၤမ့ၢ်လၢကစီၤပၤဖိၣ်ဃဲဖျီဖိမုၣ်ဒီးဖိခွါဒ်န့ၣ် နကွၢ်မး တဲဝဲဒၣ်ပှၤခူဒီခူဒီဝ့ၢ်န့ၣ် နကွၢ်ကတၢၢ်နၤ, ပှၤဟဲကတၢၢ်မ့ၢ်ကတၢၢ်နၤတၢ်အီၣ်ဒုးန့ၣ် လိၣ်နတဲဝဲလၢဒီဒူၣ်ဒီထၢန့ၣ် ဖဲန့ၣ်ဆၢကတီၢ်န့ၣ်နီၤ, ကၠီဖှိၣ်ဃဲန့ၣ်နီၤ, ကစီၤပၤဖှိၣ်ဃဲန့ၣ် အဖိမုၣ်လၢနၢမူကဆီန့ၣ်, တုၤမ့ၢ်လၢတၢ်ဖျီဝံၤဘျီန့ၣ် တၢ်ဖျီဘိဝံၤဘျီန့ၣ် အဝဲန့ၣ်ဆၢထၢၣ်ဃဲနီၤ, တဲဝဲဒၣ်ပှၤဒူဖိသဝီဖိနီၤ, ပှၤသူၣ်ပှၢ်သးပှၢ်သ့ၣ်တဖၣ်ဒီး မ်အညါကဘီၣ်လီၤက့ၤနီၤ, သုကသူၣ်ဖှံသးညီထီၣ်က့ၤ, တဘျီန့ၣ် တဲဝဲဒၣ်နၢမူကဆီနဲၣ်လီၤနီၣ်ယိတဘိန့ၣ်, ဝ့ၢ်ပှၤညါဘီၣ်က့ၤလီၤကၠီဒီးဝဲပှၤသးပှၢ်ဒူၣ်န့ၣ် ပျိၢ်တကူဆဲတကူဒူၣ်န့ၣ် ဟဲဒီးအဖိအလံၤဒူၣ်န့ၣ်, ဝ့ၢ် အဖိအလံၤဒူၣ်န့ၣ် ပှၤသူၣ်ပှံထီၣ်သးပှံထီၣ်ပၠးပၢ်နီၤနီၤ, တဲဝဲဒၣ်ပၢ်န့ၣ် နညါဘီၣ်ဒိးန့ၢ်က့ၤပှၤကၢ်လီၤ. ပှၤပၢ်တဂၤဒုးသးခုတၢ်ဒုး ဆၢထၢၣ်စံၣ်တခွ့စံၣ်တခွီၣ်တဲဝဲ ပှၤဆိးက့ဆါဘီဒၣ်နၤဂဲၤဆၢထၢၣ်န့ၢ်လၢကၠီနီၤ. ဖဲန့ၣ်ဘျီန့ၣ် ကၠီဖှိၣ်ဃဲတဲဝဲက့ၤတန့ၢ်နီတဂၤဒံးဘၣ်, ယအဲၣ်ဒိးပျးသုတၢ်တမံၤ. ဖဲန့ၣ်ပှၤအါတံၢ်အဂ့ၤကွၢ်ဝဲဒၣ်, ကၠီဖှိၣ်ဃဲတဲဝဲဒၣ်အံၤ, တၢ်မဲတဘ့ၣ်န့ၣ်သုသ့ၣ်ညါ, ပှၤတဲပှၤတသ့ၣ်ညါဘၣ်. ပှၤတဲအၢ ပှၤတဲဒၣ်ဒုး ဘၣ်မ့ၢ်ဒိးတကးမ့ၢ်ယၤသု. အၢ ကၠီဖှိၣ်ဃဲတဲမ့ၢ်, အဝဲန့ၣ်မ့ၢ်ဒၣ်ယမါအမဲန့ၣ်လီၤ. နၢမူကဆီန့ၣ်ကွၢ်ထီၣ်ဝဲဒၣ်ပၢ်ဖှိၣ်ဃဲန့ၣ်, အိ နၤအံၤမ့ၢ်ဒၣ်ယပၢ်လီၤမးလဲၣ်. နၢမူကဆီမဲာ်ထံလီၤနီၤ, သးသယုၢ်နာ်က့ဒုးသးခုဝဲဒိၣ်မးနီၤ. သးသယုၢ်န့ၣ် အဲၣ်ဘၣ်ဒီးနၢမူကဆီနာ်က့ အဝဲန့ၣ် ခီဖျိလၢ အမိၢ်တဂၤတမိၢ်လီၤနီၤ, ဒီပုၢ်ဝဲၢ်ခိၣ်ချၢအဃိန့ၣ် အပၢ်ဖျီနာ်က့နီၤ ပှၤတြီတသ့ဘၣ်နီၤ. အပၢ်ဒၣ်လဲာ်အပၢ်တတြီဘၣ်. ဖဲန့ၣ်ဘျီဒီးခံဂၤန့ၣ်နီၤ သးသယုၢ်ဒီးနၢမူကဆီန့ၣ်ခံဂၤန့ၣ် သ့ၣ်ညါဝဲဒၣ်လၢ အပၢ်တံၢ်နီၢ်န့ၣ်မ့ၢ်ဒၣ် ကၠီဖှိၣ်ဃဲကစီၤပၤဖှိၣ်ဃဲန့ၣ်လီၤ. ဖဲကၠီဖှိၣ်ဃဲဖျီဝဲခံအဖိမုၣ်ဒီးအဖိခွါခံဂၤဒီး ဒုးအဲၣ်လိာ်သးဘျီဒုန့ၣ် နကွၢ်မး ပှၤသးပှၢ်ထီၣ်မိၢ်န့ၣ် ပှၤဟဲ ဘၣ်ဃးလၢနၢမူကဆီယိာ်လီၤထံၣ်န့ၣ် တဲဝဲ ပှၤညါဘီၣ်လီၤဒါရဲၣ်, ကၠီဖှိၣ်ဃဲသးပှၢ်ထီၣ်နာ်က့ အဖိမုၣ်ယိာ်လီၤဒီးနီၣ်ယိ ညါဘီၣ်တဘိန့ၣ် ညါဘီၣ်ထီၣ်မးမးတဲဝဲ. အဃိန့ၣ် တဲဝဲဒၣ် အိၣ်မုာ်ဆိးပီၤ အီၣ်ဘၣ်အီဘၣ် အိၣ်ဘၣ်ဆိးဘၣ်, မ့ၢ်ဘၣ်တဲနီၤ အီၣ်မုာ်အီပၢၤလီၤဒီး တၢ်တဲတၢ်လၢပျၢၤတယုၢ်ကတၢၢ်ဝဲဒၣ်ဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီ ဒ့မုၣ်ဒ့ခွါမုၢ်အဖါတံၢ်လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနၢဒုၣ်နဒါတၢ်သုဝဲကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.